တဂီၤညါပကမၤလိရၤဘၣ်ဃးလၢ truly rich and great, ဒီး being truly rich and great in God's kingdom. ပှၤကွဲးတၢ်န့ၣ်မ့ၢ်ဝဲဒၣ် Lynn Cole. မ့ၢ်တၢ်သးခုဒိၣ်မးလၢပကထံၣ်လိာ်သကိးပသးဒီးပကမၤလိသကိးဝဲဒၣ် တဂီၤညါအံၤတၢ်မၤလိအသီတခါဒီး ခီပညီ ပမ့ၢ်ပှၤပက တၢ် မုၢ်ဆါတနံၤပှၤဆှၢကဲဒိၣ်နၤ, ဒီးပှၤဆှၢမံၤဟူသၣ်ဖျါ, နာ်က့ဒီးတၢ်မံၤဟူသၣ်ဖျါလၢအဂ့ၤ ဒီးတၢ်ကဲဒိၣ်လၢအဘၣ်အီၤဒ်န့ၣ် အါစုအါဘျီဒ်န့ၣ် တလဲၤသးဝဲဘၣ်. ပှၤကညီဃုဝဲဒၣ် shortcut သ့ၣ်တဖၣ်အါတလၢနၤ, အဃိဒီး တနီၤမ့ၢ်န့ၣ်အိၣ်လၢနီၢ်ခိ နာ်က့လၢယွၤအမဲာ်ညါအီၤဒ်န့ၣ် လၢမူခိၣ်ဘီမုၢ်အီၤဒ်န့ၣ် တမ့ၢ်တၢ်နီတမံၤအိၣ်စ့ၢ်ကီးလီၤ. အဃိဒီးတဂီၤညါအံၤမ့ၢ်ဒၣ်ပကမၤလိ ပကတဲသကိးအဂ့ၢ်ဖိန့ၣ်လီၤ. တၢ်လၢတၢ်ကဲဒိၣ် တၢ်မံၤဟူသၣ်ဖျါ, ဒီးအိၣ်ဒီးတၢ်မၤနၢၤ, ဒီးပအိၣ်ဒီးတၢ်ဂံၢ်ဆူၣ်ဘါဆူၣ်မ့ၢ်ဂ့ၤ, ပအိၣ်ဒီးတၢ်စိတၢ်ကမီၤမ့ၢ်ဂ့ၤန့ၣ်, တၢ်သ့ၣ်တဖၣ်အံၤန့ၣ် ဘၣ်ထွဲဒီးဟီၣ်ခိၣ်, ဒီးမ့ၢ်ဝဲဒၣ်ဟီၣ်ခိၣ်အတၢ်သးစဲနၤ. ပှၤလၢအိၣ်ဒီးဟီၣ်ခိၣ်သ့ၣ်တဖၣ်န့ၣ်န့ၣ် အဲၣ်ဒိးကဲဒိၣ်, အဲၣ်ဒိးမံၤဟူသၣ်ဖျါ, အဲၣ်ဒိးအိၣ်ဒီးတၢ်မၤနၢၤထီဘိ, အဲၣ်ဒိးန့ၢ်နီၣ်ဂံၢ်တၢ, ဒီးအမ့ၢ်သ့ၣ်အဲၣ်ဒိး အိၣ်ဒီးတၢ်စိတၢ်ကမီၤ, ခီပညီဂုၢ်တၢ်စိတၢ်ကမီၤ, ဒီးအဲၣ်ဒိးပာ်ဖျါထီၣ်အတၢ်ဂံၢ်ဆူၣ်ဘါဆူၣ်လီၤ. အသးစဲဝဲဒၣ်လၢဟီၣ်ခိၣ်တကပၤ, ဒီးအတၢ်သူၣ်မံသးမံန့ၣ် ဆိကမိၣ်ဝဲဒၣ်လၢမ့ၢ်အိၣ်ဒီး ဖိမုၣ်ကတၢၢ်လၢယွၤသ့ၣ်တဖၣ်န့ၣ်န့ၣ် ကဟ့ၣ်အီၤတၢ်သးမံတၢ်သးမုာ်တၢ်သးခုလီၤ. သနာ်က့ဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဟီၣ်ခိၣ်အတၢ်ပာ်ပနီၣ်, ဒီးတၢ်အရ့ဒိၣ်ကတၢၢ်အီၤဒ်န့ၣ် အမ့ၢ်သ့ၣ်န့ၣ်န့ၣ် မ့ၢ်ဝဲဒၣ်တၢ်တခါအံၤအဃိသတးဒီး ဂုာ်ကျဲးစၢးမၤန့ၢ်ဝဲသပှၢ်ပှၢ်လီၤ. ထံၣ်ဝဲဒၣ်လၢတၢ်လၢအရ့ဒိၣ်ကတၢၢ်လီၤ. ဒီးထံၣ်ဝဲဒၣ်တၢ်လၢအကဲဘျုးကတၢၢ်လီၤ. ထံၣ်ဝဲဒၣ်တၢ်လၢကဟ့ၣ်အီၤတၢ်ဘံၣ်တၢ်ဘၢလီၤ. အဃိဒီးအမ့ၢ်သ့ၣ်န့ၣ်ဂုာ်ကျဲးစၢးလီၤ. သနာ်က့ဒီးပမ့ၢ်ကွၢ်န့ၣ် တၢ်သ့ၣ်တဖၣ်မ့ၢ်ဝဲဒၣ်ဟီၣ်ခိၣ်အတၢ်ပာ်ပနီၣ်, ဒီးဟီၣ်ခိၣ်ထံၣ်ဝဲဒၣ်လၢ ပမ့မ့ၢ်ပှၤလၢအိၣ်ဒီးထူစ့အိၣ်ကျိၤအိၣ်လွဲအိၣ်မး, ပတၢ်အိၣ်မူန့ၣ်န့ၣ် ကလၢပှဲၤ, ဒီးမုၢ်မဆါတနံၤဟီၣ်ခိၣ်ပာ်ပနီၣ်ဝဲဒၣ်လၢ ခီပညီ တၢ်သ့ၣ်တဖၣ်အံၤ အဒိလဲၤလၢပှဲၤအိၣ်လွဲအိၣ် မ့ၢ်လံၣ်ဘၣ်ဝဲဒၣ်ထူဖးဒိၣ်တကွီၤ ဖဲဖးဒိၣ်တကွီၤ, အနၢ်ဒံးပသံသ့ၣ်တဖၣ်မး ခီပညီအမဲာ်သၣ်အိၣ်, ဒီးကဘၣ်ကၤဆ့ကၤလၢ brand သ့ၣ်တဖၣ်မး, အဃိဒီးဒ်သိးအမ့ၢ်သ့ၣ်ကအိၣ်ဒီးဟီၣ်ခိၣ်အနီၣ်ထိၣ် ကထီၣ်ဘးလၢဟီၣ်ခိၣ်အ standard အဂီၢ်န့ၣ်န့ၣ် ထံၣ်ဘၣ်လၢပှၤလၢအိၣ်ဒီးဟီၣ်ခိၣ်အတၢ်သးစဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လီၤ. အဃိဒီးပထံၣ်ဘၣ်ဒၣ်လၢမ့မ့ၢ်လၢကီၢ်ပယီၤန့ၣ်န့ၣ် တနီၤမူန့ၣ် စူးကါဝဲဒၣ်ဖဲအတူၢ်သ့ၣ်တဖၣ် နၢ်ဒံးအတူၢ် ပသံအတူၢ်သ့ၣ်တဖၣ် ဒ်သိးဒီးဟးလၢပှၤအမဲာ်ညါဒီးကအိၣ်ဝဲဒၣ်ဒီး အဝဲ တၢ်နာ်န့ၢ်လိာ်သး confidence ကအိၣ်အဂီၢ် မၤဝဲဒၣ်ဒ်န့ၣ်စ့ၢ်ကီးလီၤ. ဘၣ်မနုၤလဲၣ် အိၣ်မူလၢဟီၣ်ခိၣ် အိၣ်ဒီးဟီၣ်ခိၣ်အနီၣ်ထိၣ် ဒီးလဲၤဝဲဒ်ဟီၣ်ခိၣ်အတၢ်ပာ်ပနီၣ် ဒီးဘၣ်ကျဲးစၢးဝဲဒၣ်ဒ်သိးကထီၣ်ဘးဝဲဒၣ်ဟီၣ်ခိၣ် စံၣ်ကၠ့ၣ်သ့ၣ်တဖၣ်န့ၣ်လီၤ. ကဲ မ့မ့ၢ်ဒ်န့ၣ်အဃိသတးဒီး မ့မ့ၢ်ပှၤခရံာ်ဖိတဖၣ်အီၤဒ်န့ၣ် မ့ၢ်တပာ်သူၣ်ပာ်သးဝဲဃဲးဃဲး, မ့ၢ်တပာ်သူၣ်ပာ်သးဝဲဒၣ်လီၤတံၢ်လီၤဆဲးန့ၣ်န့ၣ် တၢ်ထံၣ်သ့ၣ်တဖၣ်န့ၣ် ဒိၣ်ဘၢက့ၤဝဲဒၣ်ဆူပှၤခရံာ်ဖိအိၣ်ဝဲဒၣ်သ့ဝဲဒၣ်န့ၣ်လီၤ. ဒီးတၢ်ထံၣ်ဟီၣ်ခိၣ်အနီၣ်ထိၣ်အံၤန့ၣ်န့ၣ် ကဲထီၣ်က့ၤဝဲဒၣ်ပှၤခရံာ်ဖိအတၢ်ဝံဃၢသ့ဝဲဒၣ်စ့ၢ်ကီးလီၤ. အဃိဒီး တၢ်ထံၣ်သ့ၣ်တဖၣ်အံၤ မ့ၢ်ဒိၣ်ဘၢအဃိသတးဒီး မ့ၢ်ပၢအီၤမ့ၢ်န့ၢ်အဃိသတးဒီး ပှၤခရံာ်ဖိတဂၤအတၢ်အိၣ်မူန့ၣ် တမ့ၢ်ကကဲဘျုးလၢဒၣ်လဲာ်လၢၤဘၣ်န့ၣ်လီၤ. အဃိဒီးလီၤပျံၤကစီဒီလီၤ. ပအိၣ်လၢဟီၣ်ခိၣ်အါ ပှၤတဲဝဲဒၣ်လၢပအိၣ်လၢဟီၣ်ခိၣ်ဘၣ်မၤဒ်သိးဟီၣ်ခိၣ်လီၤ. သနာ်က့ဒီး ဟီၣ်ခိၣ်အတၢ်ထံၣ်မ့ၢ်ဒိၣ်ဘၢဘၣ်ဃုာ်ပှၤခရံာ်ဖိတဂၤအံၤန့ၣ် ပှၤခရံာ်ဖိတဂၤအတၢ်အိၣ်မူန့ၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မး တကဲဘျုးဒၣ်လဲာ်န့ၣ်လီၤ. အဃိဒီး တၢ်ကဲဒိၣ်, တၢ်မံၤဟူသၣ်ဖျါ, အိၣ်ဒီးတၢ်မၤနၢၤ, တၢ်ဂံၢ်ဆူၣ်ဘါဆူၣ်, အိၣ်ဒီးတၢ်စိတၢ်ကမီၤ, မ့မ့ၢ်လၢယွၤအဘီအမုၢ်တခီန့ၣ်န့ၣ် မ့ၢ်ကစၢ်ယွၤကထံၣ်ဝဲဒ်လဲၣ်. မ့မ့ၢ်လၢကစၢ်ယ့ၣ်ၡူးခရံာ်အီၤန့ၣ်န့ၣ် ကထံၣ်ဝဲဒ်လဲၣ်. လံာ်စီဆှံအီၤသိၣ်လိပှၤလၢကျဲအိၣ်ဝဲဒၣ်အါမး ဘၣ်ထွဲဒီးတၢ်အိၣ်ဆူၣ်အိၣ်ချ့, ဒီးဘၣ်ထွဲဒီးပှၤခရံာ်ဖိအတၢ်အိၣ်မူလၢအကဲဘျုးစရီ. ဒီးပကဘၣ်သ့ပဲာ်ထံနီၤဖးဟီၣ်ခိၣ်မူခိၣ်အတၢ်ထံၣ် ဘၣ်ဃးလၢ တၢ်ကဲဒိၣ် တၢ်မံၤဟူသၣ်ဖျါ အိၣ်ဒီးတၢ်မၤနၢၤ အိၣ်ဒီးတၢ်ဂံၢ်ဆူၣ်ဘါဆူၣ် အိၣ်ဒီးတၢ်စိတၢ်ကမီၤအံၤန့ၣ်န့ၣ် ဟီၣ်ခိၣ်ထံၣ်ဝဲဒ်လဲၣ်. မ့မ့ၢ်လၢမူခိၣ်အီၤန့ၣ်ထံၣ်ဝဲဒ်လဲၣ်. ဒ်ပမ့ၢ်ဝဲဒၣ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပကြၢးနီၤဖးဝဲဒၣ်အဆၢသ့သ့ဘၣ်ဘၣ်, လၢတၢ်ကူၣ်သ့အပူၤန့ၣ် ပကြၢးနီၤဖးဝဲဒၣ်အဆၢစ့ၢ်ကီးန့ၣ်လီၤ. ကဲ မ့မ့ၢ်ဒ်န့ၣ်အဃိသတးဒီး မုၢ်မဆါတနံၤန့ၣ် ပှၤဟီၣ်ခိၣ်ဖိတဖၣ်န့ၣ်န့ၣ် အဝဲသ့ၣ်ကွၢ်လီၤက့ၤအတၢ်အိၣ်မူလၢဟီၣ်ခိၣ် ဒီးအဝဲသ့ၣ်န့ၣ် ကွၢ်လီၤက့ၤအတၢ်အိၣ်မူလၢဟီၣ်ခိၣ်အနီၣ်ထိၣ်, ဒီးလၢဟီၣ်ခိၣ်လၢအလီၤကမၣ်တဘ့ၣ်အတၢ်ထံၣ်, ဒီးအဝဲသ့ၣ်အကတၢၢ်လံန့ၣ် အိၣ်ဝဲဒၣ်ဒီးတၢ်သးတံာ်တာ်နၤ. မ့ၢ်လၢကွၢ်လီၤက့ၤအတၢ်အိၣ်မူလၢဟီၣ်ခိၣ်, ကွၢ်လီၤက့ၤအတၢ်အိၣ်မူလၢဟီၣ်ခိၣ်အမဲာ်ချံ, ဒီးထိၣ်လီၤက့ၤအသးလၢဟီၣ်ခိၣ်အနီၣ်ထိၣ်အဃိသတးဒီး တအိၣ်ဝဲဒၣ်ဒီးဟီၣ်ခိၣ်အ standard ဘၣ်. အဃိသတးဒီးအဝဲသ့ၣ်န့ၣ် အကတၢၢ်န့ၣ် အတၢ်အိၣ်မူန့ၣ် အိၣ်ဝဲဒၣ်ဒီးတၢ်သးဘၣ်တံာ်တာ်, ဒီးတၢ်ထံၣ်ဆံးလီၤက့ၤအသး, ဒီးအဲၣ်ဒိးဟ့ၣ်က့ၤအရှုံး, ဒီးအဲၣ်ဒိးမၤကတၢၢ်, အဲၣ်ဒိးမၤပတုာ်ကွံာ်အတၢ်သးဒၣ်က့ၤန့ၣ်လီၤ. ဒီးအလီၢ်အိၣ်လၢကဘၣ်ထံၣ်လီၤက့ၤအသးလၢ ကစၢ်ယ့ၣ်ၡူးခရံာ်အတၢ်မၤအပူၤန့ၣ်, ဒီးအလီၢ်အိၣ်လၢကဘၣ်ထိၣ်လီၤက့ၤအသးလၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီအပူၤလီၤ. အဝဲန့ၣ်မးန့ၣ် ကဃုထံၣ်န့ၢ်က့ၤဝဲဒၣ်တၢ်သးမံလီၤ. ဒီးပှၤဟီၣ်ခိၣ်ဖိလၢမ့ၢ်အိၣ်မူဒ်ဟီၣ်ခိၣ် standard ဒီး အတၢ်အိၣ်မူန့ၣ်ကကတၢၢ်န့ၣ်န့ၣ် ကကတၢၢ်လၢတၢ်သးတံာ်တာ်လီၤ. နာ်က့ဒီးပှၤခရံာ်ဖိတဂၤလၢ်လၢ် မ့ၢ်အိၣ်ဝဲဒၣ်လၢခရံာ်အတၢ်မၤအပူၤ, မ့ၢ်အိၣ်ဝဲဒၣ်လၢခရံာ်အတၢ်သိၣ်တၢ်သီအပူၤန့ၣ်န့ၣ် ကဃုထံၣ်ဝဲဒၣ်တၢ်သးမံလီၤ. မ့ၢ်ဒ်မ့ၢ်လီၤ. ပမ့ၢ်အဝဲ busy လၢကစၢ်ယွၤအဂီၢ်အါအါအဃိသတးဒီး ပတၢ်ဆၢကတီၢ်လၢတၢ်အၢတၢ်သီတချုးဝဲ တအိၣ်နၤ. နာ်က့ဒီးပမ့ၢ်ချုးဝဲဒၣ်အါတလၢဒ်န့ၣ် တၢ်န့ၣ်တၢ်သ့လီၤပျံၤလီၤ. ဘၣ်ဆၣ်တၢ်လ့ပစီနုာ်လီၤညီနၤ. ဒီးဂ့ၤလၢပကဘၣ် busy ထီဘိလီၤ. ဒ်သိးနီၢ်ခိ exercise အဃိသတးဒီးပ body fit ပသိသ့ၣ်တဖၣ်ဟးထီၣ်ကွံာ်အသိးန့ၣ်န့ၣ် လၢသူၣ်ဂ့ၢ်သးကျိၤလၢယွၤအတၢ်ဖံးတၢ်မၤအပူၤန့ၣ် ပဒ် busy န့ၣ်န့ၣ် မ့ၢ်စ့ၢ်ကီးကျဲတဘိလၢ ပပဲာ်ဃာ်ဝဲဒၣ် temptation တၢ်လ့ပစီအကျဲသ့ၣ်တဖၣ်စ့ၢ်ကီးလီၤ. အဒိၣ်ကတၢၢ်န့ၣ် က့ၤပှၤသးအတၢ်သးမံနၤ. ဒီးမိၢ်မိၢ်ထူ အိၣ်ဖဲအံၤခါန့ၣ်န့ၣ် အခဲအံၤလဲၤအိၣ်လၢကီၢ်ချၢ အိၣ်ဖဲအံၤခါန့ၣ် တဲဝဲဒၣ်လၢ ပှၤမၤယွၤအတၢ်မၤနီၢ်နီၢ်န့ၣ် အိၣ်ဘှံးတချုးဘၣ်, ဆါတချုးဘၣ်, သံမးတချုးဘၣ်, ကဘၣ် busy ဝဲဒၣ်လၢကစၢ်ယွၤအဂီၢ်လီၤ. ဒီးတဲဝဲဒၣ်လၢ ကစၢ်ယွၤတၢ်ပဒ်မၤန့ၣ် ပဒ်ဆူၣ်ထီၣ်, ပဒ်ချ့ထီၣ်, ပဒ်ကျၢၤထီၣ်, ပဒ်ပှံၤထီၣ်လီၤ. မ့ၢ်လီၤ. အန့ၣ်မ့ၢ်စ့ၢ်ကီး ပပဲာ်ဃာ်ဝဲဒၣ်မုၣ်ကီၤလံၢ် ပမုၣ်ကီၤဟီၣ်ခိၣ်အနီၣ်ထိၣ် ဟီၣ်ခိၣ်တၢ်ထံၣ်အကျိၤအကျဲသ့ၣ်တဖၣ်လီၤ. ဒီးဖဲပနၢ်ပၢၢ်ကစၢ်ယ့ၣ်ၡူးခရံာ်အတၢ်လိၣ်ဘၣ် လၢအမ့ၢ်ဝဲဒၣ်မူခိၣ်ဘီမုၢ်, မ့ၢ်လၢကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အံၤန့ၣ်န့ၣ် ဟဲစံၣ်တဲၤတဲလီၤမူခိၣ်ဘီမုၢ်, ဃ့ဘါထုကဖၣ်ဒၣ်က့ၤ ဃ့န့ၢ်ပှၤမူခိၣ်ဘီမုၢ်, ဒီးဒ်သိးဒီးပကအိၣ်ဘၣ်လၢမူခိၣ်ဘီမုၢ်ဃုာ်ဒီးအီၤလီၤ. ဒီးကစၢ်ယ့ၣ်ၡူးခရံာ်အတၢ်လိၣ်ဘၣ်လၢအမ့ၢ်ဝဲဒၣ်မူခိၣ်ဘီမုၢ်, ဖဲပမၤလိန့ၢ်ကစၢ်ယွၤအဘီအမုၢ်အတၢ်ထံၣ် ပအိၣ်ဒီးတၢ်ထံၣ်လၢအဆှံ, ဒီးသ့ၣ်နီၣ်ဖးမူခိၣ်ဒီးဟီၣ်ခိၣ်အဆၢ, ဘၣ်ထွဲဒီးဖဲမုၢ်တၢ်ကဲဒိၣ်တၢ်မံသးဖျါ, ဒီးဟီၣ်ခိၣ်အတၢ်ဘၢၣ်စၢၤသ့ၣ်တဖၣ်န့ၣ်လီၤ. မ့ၢ်လီၤ. ပမ့ၢ်အိၣ်ဒီးကစၢ်ယွၤအတၢ်မၤလိာ်, ပမ့ၢ်အိၣ်ဒီးကစၢ်ယွၤအတၢ်ထံၣ်မးန့ၣ်န့ၣ်, ပအိၣ်မူလၢဟီၣ်ခိၣ်တဘ့ၣ်န့ၣ်ကမုာ်, ဒီးပကထံၣ်ဝဲဒၣ်တၢ်ထံၣ်လၢအဆှံ, ဒီးဖဲမုၢ်ကဟီၣ်ခိၣ်အတၢ်ထံၣ်ကဒုကယီၢ်သ့ၣ်တဖၣ်န့ၣ် ကလီၤမၢ်, ဝံၤသဒၢန့ၣ်န့ၣ် ပကသ့ၣ်နီၣ်ဖးဝဲဒၣ် တၢ်ဘၣ်ထွဲခံမံၤလၢဟီၣ်ခိၣ်ဒီးမူခိၣ် လၢမ့ၢ်ဝဲဒၣ်တၢ်မံသးဖျါမ့ၢ် တၢ်ထူးတၢ်တီၤမ့ၢ် တၢ်လီၢ်တၢ်လၤ တၢ်စိတၢ်ကမီၤမ့ၢ် အဘၢၣ်စၢၤသ့သ့ဝဲဒၣ်န့ၣ်လီၤ. အဃိဒီး ထံၣ်တၢ်လၢကစၢ်ခရံာ်အတၢ်ထံၣ် အန့ၣ်မ့ၢ်တၢ်လၢအရ့ဒိၣ်မး, အန့ၣ်မးပကအိၣ်ဒီးတၢ်ထံၣ်လၢအဆှံစ့ၢ်ကီးန့ၣ်လီၤ. အဃိဒီးဖဲန့ၣ်အိၣ်ဒီးတၢ်သံကွၢ်ဖိတနီၤ ဘၣ်မနုၤပှၤအါတက့ၢ်အသးစဲဟီၣ်ခိၣ် တၢ်ကဲဒိၣ်တၢ်မံသးဖျါသ့ၣ်တဖၣ်န့ၣ်လဲၣ်. အါတက့ၢ်န့ၣ် ပဂုာ်ကျဲးစၢး ဒီးပဘၣ်အိၣ်လၢတၢ်သ့ၣ်တဖၣ်အဘၢၣ်စၢၤနၤ. ပှၤအါတက့ၢ်န့ၣ် အသးစဲဒီးဟ့ၣ်လီၤအဂံၢ်ဘါ, ဟ့ၣ်လီၤအတၢ်ကူၣ်တၢ်ဆး အတၢ်ဆၢကတီၢ်, ဒီးအတၢ်ခွဲးတၢ်ယာ် တုၤဒၣ်လဲာ်လၢခီလဲကွံာ်အတၢ်ဘၣ်ဘျုးလၢကစၢ်ယွၤဒီး သးစဲဝဲဒၣ်လၢဖဲမုၢ်ဟီၣ်ခိၣ်အတၢ်ကဲဒိၣ်တၢ်မံသးဖျါနၤ, ဘၣ်မနုၤအဃိလဲၣ်. အတၢ်သံကွၢ်ခီတထံၣ်, တၢ်သံကွၢ်ခံထံၣ်တထံၣ်န့ၣ်န့ၣ်, တၢ်ကဲဒိၣ်နီၢ်နီၢ်ဒီးတၢ်မံသးဖျါ အခီပညီမ့ၢ်တၢ်မနုၤလဲၣ်. တၢ်ကဲဒိၣ်နီၢ်နီၢ်, တၢ်ကဲဒိၣ် ပတဲလၢအိၣ်ဒီးတၢ်ထူးတၢ်တီၤဒီဒူၣ်န့ၣ်, နာ်က့တၢ်ထူးတၢ်တီၤ ပှၤလၢကဲဒိၣ်နီၢ်နီၢ်, ဒီးပှၤလၢအိၣ်ဒီးတၢ်မံသးဖျါနီၢ်နီၢ်စံးတၢ်န့ၣ်မနုၤလဲၣ်. အခီပညီန့ၣ်ဒ်လဲၣ်. ဒီးပလဲၤထိၣ်အီၤလၢမနုၤလဲၣ်. မ့ၢ်လၢဖဲမုၢ်ကကျိၣ်စ့ဧါ ထူလွဲဧါ, မ့မ့ၢ်န့ၣ် အကျင့်သိက္ခာဧါ ပလဲၤထိၣ်အီၤလၢမနုၤလဲၣ်. ပထံၣ်ဘၣ်လၢ အန့ၣ်န့ၣ်မ့ၢ်တၢ်သံကွၢ်ခံဖျၢၣ်တဖျၢၣ်, တၢ်သံကွၢ်သၢဖျၢၣ်တဖျၢၣ်, ကစၢ်ယ့ၣ်ၡူးခရံာ် အိၣ်မူဝဲအဒိအတဲာ်ဘၣ်ထွဲဒီး တၢ်ကဲဒိၣ် တၢ်မံသးဖျါန့ၣ်ဒ်လဲၣ်. ပကကွၢ်က့ၤလၢပကစၢ်ယ့ၣ်ၡူးခရံာ်တကပၤ, အဝဲတဲဝဲဒ်လဲၣ် လၢတၢ်မၤတၢ်သးခုကစီၣ်သၢနံၣ်တီၢ်ပူၤ, လၢအတၢ်လဲၤဝဲဒၣ်လၢတၢ်လီၢ်သၢတီတီၢ်ပူၤ, အဝဲတဲဝဲဒ်လဲၣ်, အိၣ်မူဝဲဒ်လဲၣ်, ဘၣ်ဃးဒီး ပမုၢ်ကတၢ်ကဲထီၣ်ဒီးတၢ်မုာ်သးဖျါ, အန့ၣ်မ့ၢ်စ့ၢ်ကီးယအဲၣ်ဒိးတဲလၢ ခီပညီပတၢ်ထံၣ်သ့ၣ်တဖၣ် ပကဘၣ်က့ၤ scope ကက့ၤပာ်ဖှိၣ်ကဒါက့ၤဆူ ကစၢ်ယ့ၣ်ၡူးခရံာ်အတၢ်ထံၣ်နၤ, တၢ်သူၣ်ကၢ်ဆူမဲာ်ညါတဖျၢၣ်, ဘၣ်မနုၤအဃိ ဖဲပှၤတဂၤကဲဒိၣ်, ပှၤအဂၤတဂၤ ဘၣ်အိၣ်ဖှီၣ်အိၣ်ယာ်န့ၣ်လဲၣ်. ခီပညီဒ်သိးဒီးမတၤ, အဝဲလၢတကပၤမ့ၢ်ထီၣ် လၢတကပၤလီၢ်ဒ်သိးချံန့ၣ်, ပမ့ၢ်ယီၢ်ချံနၢၤလၢတပၤဒီးလၢနပၤထီၣ်, အဃိဒီး ဘၣ်မနုၤအဃိပှၤခံဂၤလီၤကဲဒိၣ်တဘျီဃီတသ့ဧါ. ဘၣ်မနုၤအဃိလၢပှၤတဂၤန့ၣ်န့ၣ် မ့ၢ်ကဲဒိၣ်အဃိဒီး ပှၤအဂၤတဂၤ ဘၣ်တူၢ်ဆါသးဘၣ်ဖှီၣ်လီၤလဲၣ်. အဃိဒီးမ့မ့ၢ်ဒ်န့ၣ် တၢ်ကဲဒိၣ်ဝဲန့ၣ်မ့ၢ်ဒၣ် တၢ်ဟံးန့ၢ်က့ၤလၢပမုၢ်ကပှၤအဂၤတဂၤအတၢ်, အဃိဒီးအဝဲကဲဒိၣ်က့ၤ, ဒီးပှၤတဂၤအတၢ်တအိၣ်လၢၤဘၣ်ဒီး ကဲလီၤက့ၤပှၤဖှီၣ်ဖိယာ်ဖိလီၤ. အဃိဒီးတၢ်သံကွၢ် ဘၣ်မနုၤအဃိလၢပှၤတဂၤမ့ၢ်ကဲဒိၣ် ဒီးပှၤအဂၤတဂၤဘၣ်ဖှီၣ်လဲၣ်. အမ့ၢ်စ့ၢ်ကီးတၢ်သံကွၢ် အဂၤတခါန့ၣ်, ပကဲထီၣ်ပှၤကဲဒိၣ်နီၢ်နီၢ်, ပှၤမံၤဟူသၣ်ဖျါကသ့လၢကျဲဒ်လဲၣ်. တမ့ၢ် ပကကဲထီၣ်ပှၤကဲဒိၣ်နီၢ်နီၢ်, တဘျီဃီပကကဲစ့ၢ်ကီးပှၤမံၤဟူသၣ်ဖျါ, တဘျီဃီ ပှၤတဂၤအံၤ ကအိၣ်ဒီးတၢ်တဘျီဃီခံခါ, ကသ့လၢကျဲအိၣ်ဧါ, ကျဲကအိၣ်ဒ်လဲၣ်. ကျဲဒုးကအိၣ်ဝဲနီၤ, မ့မ့ၢ်န့ၣ်ခဲဒုးပှၤမၤဝဲဒၣ် shortcut သ့ၣ်တဖၣ် ဖြတ်လမ်းနည်းသ့ၣ်တဖၣ်အိၣ်ဒီဒူၣ်လီၤ. နာ်က့တၢ်သ့ၣ်တဖၣ်မ့ၢ်ဂၢၢ်ကျၢၤကစီဒီး, မ့ၢ်ဂၢၢ်ကျၢၤလၢပှၤတဂၤကကဲဒိၣ်နီၢ်နီၢ်, မ့ၢ်ဂၢၢ်ကျၢၤလၢပှၤတဂၤအမံၤဟူသၣ်ဖျါနီၢ်နီၢ်, ဒီးမ့ၢ်စ့ၢ်ကီးတၢ်သံကွၢ်လီၤ. ဆူမဲာ်ညါတဖျၢၣ်, ပကဘၣ်အိၣ်ဒီးတၢ်ပာ်သးလၢ ပကဲဒိၣ်ထူးတီၤလၢဟီၣ်ခိၣ်, တဘျီဃီလၢမူခိၣ်ကသ့ဒ်လဲၣ်. ဘၣ်မနုၤလဲၣ် ပမ့ၢ်ကွၢ်လံာ်စီဆှံပူၤန့ၣ်န့ၣ်, စီၤယိၤၡူန့ၣ် ကစၢ်ယွၤဆိၣ်ဂ့ၤအီၤလၢ prosperity, ပမ့ၢ်တဲတၢ်အီၣ်ကုၢ်အီပှဲၤ တၢ်ကဲဒိၣ်ထူးတီၤ. အဃိဒီး ပှၤကညီတဂၤအံၤန့ၣ် ကကဲဒိၣ်လၢဟီၣ်ခိၣ်, ကထူးတီၤလၢဟီၣ်ခိၣ်, တဘျီဃီန့ၣ် ကကဲဒိၣ်စ့ၢ်ကီးလၢမူခိၣ်, ကထူးတီၤလၢမူခိၣ်စ့ၢ်ကီး, တဘျီဃီန့ၣ်န့ၣ် သ့ယၤ, မ့ၢ်သ့အီၤသ့လၢကျဲဒ်လဲၣ်. အဃိဒီးအန့ၣ်မ့ၢ်စ့ၢ်ကီးတၢ်သံကွၢ် လၢတဘျီဃီလၢခဲအံၤန့ၣ်လီၤ. ပှၤတနီၤမူန့ၣ်န့ၣ် လၢမူခိၣ်ဒီးကဲဒိၣ်ကစီဒီလီၤ. နာ်က့လၢဟီၣ်ခိၣ်အဖီၣ်ယၢ်ဒိၣ်မးလီၤ. ပှၤတနီၤမူလၢဟီၣ်ခိၣ်န့ၣ်န့ၣ် အိၣ်ဒီးဟီၣ်ခိၣ်အတၢ်ပာ်ပနီၣ်ကဲဒိၣ်ကစီဒီလီၤ. နာ်က့လၢသူၣ်လၢသးလီၤဆီလၢမူခိၣ်တပၤန့ၣ်န့ၣ် ပကွၢ်တဖျါဘၣ်, ဒီးတဖျါလၢအသးစဲစ့ၢ်ကီးဘၣ်အိၣ်စ့ၢ်ကီး, ခီပညီဖီၣ်လၢမူခိၣ်အိၣ်စ့ၢ်ကီးလီၤ. အဃိဒီး ပက balance က့ၤဝဲဒၣ်ပှၤတဂၤအံၤန့ၣ်န့ၣ် ကကဲဒိၣ်တဘျီဃီခံခါလီၤ. လၢဟီၣ်ခိၣ်မ့ၢ်ဂ့ၤ လၢမူခိၣ်အံၤန့ၣ်န့ၣ် ကသ့ဒ်လဲၣ်, မ့ၢ်ကျဲကအိၣ်ဒ်လဲၣ်, မ့ၢ်စ့ၢ်ကီး တၢ်သံကွၢ်လၢတဂီၤညါအံၤ အဲၣ်ဒိးဟ့ၣ်ဒီးတၢ်ဆိကမိၣ်လီၤ. ဆူမဲာ်တကါ, မ့ၢ်ပှၤတဂၤဃီထူးတီၤလၢဟီၣ်ခိၣ်, ဒီးဖီၣ်ယၢ်လၢသး, မ့တမ့ၢ်အီၤဒ်န့ၣ် ဖီၣ်ယၢ်လၢဟီၣ်ခိၣ်, ထူးတီၤလၢသး, သ့ဧါ. ခီပညီပှၤတဂၤအံၤန့ၣ်န့ၣ် တဂၤဃီလီၤ. ပှၤတဂၤအံၤန့ၣ်န့ၣ် ဖီၣ်လၢနီၢ်ခိ ဒီးကဲဒိၣ်လၢတၢ်စူၢ်တၢ်နာ်လၢသူၣ်လၢသး, မ့တမ့ၢ်အီၤဒ်န့ၣ် ကဲဒိၣ်လၢနီၢ်ခိ ဒီးဖီၣ်ယၢ်လၢသူၣ်လၢသး, ကန့ၣ်န့ၣ် သ့ဧါ. အိၣ်သ့ဧါ. မ့ၢ်အိၣ်သ့ဧါဘၣ်မနုၤအဃိလဲၣ်. အန့ၣ်မ့ၢ်စ့ၢ်ကီးတၢ်သံကွၢ်တဖျၢၣ်လီၤ. ဒီးဆိကမိၣ်ဒီးတၢ်သံကွၢ်သ့ၣ်တဖၣ် အဂၤတမံၤ, မ့ၢ်ဂ့ၤလၢပအိၣ်ဒီးဟီၣ်ခိၣ်အတၢ်ထူးတၢ်တီၤတဖၣ်န့ၣ်ဧါ. ဘၣ်မနုၤပှၤအါဂၤသးစဲလၢဟီၣ်ခိၣ်အသးဒီး, ခီပညီ ပမ့ၢ်အိၣ်ဒီးဟီၣ်ခိၣ်အတၢ်ထူးတၢ်တီၤမးန့ၣ် ဂ့ၤလီၤ, မ့ၢ်ဧါ. ပမ့ၢ်အိၣ်ဒီးဟီၣ်ခိၣ်အတၢ်ထူးတၢ်တီၤမးန့ၣ် ပအိၣ်ဒီးတၢ်ပာ်ပနီၣ်လၢဟီၣ်ခိၣ်လီၤ, မ့ၢ်ဧါ. အန့ၣ်မ့ၢ်စ့ၢ်ကီးတၢ်သံကွၢ်လီၤ. အဂၤတမံၤန့ၣ်, ကျဲအဂ့ၤကတၢၢ်လၢပသ့ပၢဃာ်တၢ်ဆူလီၢ်ခီၣ်ခိၣ်ဒီး, ကျဲလၢပကမၤအီၤလၢကျဲလၢအဘၣ်ဘၣ်အိၣ်စ့ၢ်ကီးဧါ. ခီပညီ ပကပာ်ဖှိၣ်တၢ်ဆူလီၢ်ခီၣ်ခိၣ် ပကကဲဒိၣ်လၢဟီၣ်ခိၣ်ကဆီလီၤ. နာ်က့ဒီးပတၢ်ကဲဒိၣ်ပတၢ်ထူးတၢ်တီၤ တၢ်သ့ပၢဃာ်တၢ်ဆူလီၢ်ခီၣ်ခိၣ်န့ၣ်န့ၣ်, ကျဲလၢအတမ့ၢ်တၢ်လံၣ်တၢ်လီဘၣ်, တမ့ၢ် scammer ဘၣ်, တမ့ၢ်စ့ၢ်ကီးတၢ်လီတၢ်ဝ့ၤဘၣ်, ကျဲလၢအဂ့ၤအဘၣ်, ကျဲလၢကမၤစၢၤပှၤမ့ၢ်အိၣ်တဘိဘိဧါ. တၢ်လၢအိၣ်ဒီးပှၤပကပၢဃာ်အီၤ, တၢ်လၢအိၣ်ဒီးပှၤပကမၤအါထီၣ်, တၢ်လၢအိၣ်ဒီးပှၤန့ၣ်န့ၣ် ပကစူးဃာ်အီၤလၢကျဲလၢအဘၣ်န့ၣ်န့ၣ် ကျဲအိၣ်တဘိဘိစ့ၢ်ကီးဧါ. အမ့ၢ်စ့ၢ်ကီးတၢ်သံကွၢ်လီၤ. ပလဲၤပာ်လၢဘဏ်ပူၤန့ၣ် ပစိတ်ချခြင်း, ပပာ်လၢပဟံၣ်စ့ၢ်ကီး ပစိတ်ချခြင်းဧါ. ပနာ်န့ၢ်အီၤသ့ဧါ, မ့ၢ်တၢ်ဘျၣ်တၢ်ဟဲဘျၢၣ်ဖျိကသ့ဧါ, တၢ်သ့ၣ်တဖၣ်မ့ၢ်နီၤ. တၢ်သံကွၢ်ဒီးတဲဝဲဒ်န့ၣ်, တၢ်သံကွၢ်ဆူမဲာ်တဖျၢၣ်, တၢ်ထံၣ်ကမၣ်ဘၣ်ဃးတၢ်မံၤဟူသၣ်ဖျါ, ပကမၤဘၣ်လိာ်က့ၤလၢတၢ်ဘၣ်ယွၤအသးဒ်လဲၣ်. ပမ့ၢ်တၢ်မံၤဟူသၣ်ဖျါမ့ၢ်တၢ်ကဲဒိၣ်မ့ၢ်န့ၣ်န့ၣ် ပထံၣ်ကမၣ်အီၤသ့လီၤ. ဒီးပထံၣ်အီၤလၢ တၢ်နၢ်တပၢၢ်ပူၤသ့လီၤ. နာ်က့ တၢ်မံၤဟူသၣ်ဖျါတၢ်ကဲဒိၣ်အံၤန့ၣ် ပကမၤဘၣ်လိာ်က့ၤဒီးကစၢ်ယွၤအတၢ်ဘၣ်သးကသ့ကိးဂၤ အခီပညီ မ့မ့ၢ်ဒ်သိးဒီးပှၤကဲဒိၣ်သ့ၣ်တဖၣ် အစ့သူန့ၣ်န့ၣ် မၤဝါထီၣ်က့ၤဝဲသ့နၤ. အဝဲ စီၤယမ့ၢ်တဲ ယနာ်လၢယမိၢ်ပၢ်ခိၣ်နၢ်သ့ၣ်တဖၣ်ဖီၣ်န့ၣ်လီၤ. ခီပညီပှၤတနီၤမ့ၢ်အစ့သူဒီဒူၣ်လီၤ ဒီးကျဲးစၢးမၤဝါထီၣ်က့ၤဝဲ လၢကျဲအိၣ်တဘျုးဘိ နာ်က့ဒီးမ့မ့ၢ်လၢပှၤလၢအတၢ်အိၣ်မူလၢလီၤနာ်တသ့လၢၤဘၣ်, ဒီးအတၢ်အိၣ်မူန့ၣ် မံၤဟူသၣ်ဖျါလၢတၢ်ကလီကလီလီၤ. နာ်က့ဒီးဟဲက့ၤမၤဝါထီၣ်က့ၤအတၢ်အိၣ်မူ ဟဲက့ၤမၤဂ့ၤထီၣ်က့ၤအတၢ်အိၣ်မူလၢတၢ်ဘၣ်ယွၤအသးအီၤန့ၣ် မ့ၢ်ကျဲအိၣ်စ့ၢ်ကီး, မၤဝဲသ့စ့ၢ်ကီး, မၤဝဲန့ၢ်ယၤ, အမ့ၢ်တၢ်သံကွၢ်ဒီးတၢ်ဒ်န့ၣ် အကတၢၢ်တပျံၤ အကတၢၢ်တမံၤန့ၣ် တၢ်မံၤဟူသၣ်ဖျါလၢအဘၣ်ဘျးစဲလိာ်သးဒီး သးလၢအအဲၣ်မၤတၢ်ခ့တၢ်ပှၤအသးန့ၣ်ဒ်လဲၣ်. ပှၤတဂၤလၢအိၣ်ဒီးတၢ်မံၤဟူသၣ်ဖျါလီၤ. နာ်က့အတၢ်မံၤဟူသၣ်ဖျါအံၤန့ၣ်န့ၣ် တမ့ၢ်လၢနီၢ်ကစၢ်အဂီၢ်ဘၣ်. မ့မ့ၢ်တခီလၢတၢ်အဲၣ်တၢ်မၤတၢ်ခ့တၢ်ပှၤ ပကိးလၢ servant leadership, တၢ်အဲၣ်တၢ်မၤတၢ်ခ့တၢ်ပှၤ အသးစဲလၢတၢ်လၢ ကစၢ်ယွၤအလၤကပီၤအဂီၢ်, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်အိၣ်ဒ်သးအိၣ်သးဒ်လဲၣ်, မ့ၢ်မၤဝဲဒ်လဲၣ်. အန့ၣ်မ့ၢ်ဝဲဒၣ်တၢ်သံကွၢ်လၢ ပတၢ်မၤလိ ဒီတကတီၢ် အတၢ်ဆိကမိၣ်လၢယအဲၣ်ဒိးတြီနုာ်ဆိပာ်စၢၤနၤန့ၣ်လီၤ. ဒီးမ်ပဃုထံၣ်န့ၢ်က့ၤတၢ်ထူးတၢ်တီၤ တၢ်မံၤဟူသၣ်ဖျါလၢကစၢ်ယွၤအပူၤန့ၣ်တက့ၢ်. အန့ၣ်မ့ၢ်ဝဲဒၣ်အဆိလီၤ. အဆိလီၤ. တၢ်ထူးတၢ်တီၤဒုကအိၣ်အါမံၤ ဒီးကျဲကအိၣ်အါဘိလီၤ. တၢ်မံၤဟူသၣ်ဖျါစ့ၢ်ကီးန့ၣ် ကအိၣ်ဝဲဒၣ်လၢကျဲအါမံၤစ့ၢ်ကီးလီၤ. နာ်က့ဒီးကျဲလၢအဂ့ၤကတၢၢ်န့ၣ်န့ၣ် ထူးတီၤလၢကစၢ်ယွၤအပူၤ မံၤဟူသၣ်ဖျါလၢကစၢ်ယွၤအပူၤန့ၣ်န့ၣ် မ့ၢ်တၢ်လၢအဂ့ၤကတၢၢ်, ဂ့ၤလၢအခဲအံၤမ့ၢ်ဂ့ၤဒီးဆူ န့ၣ် မူခိၣ်ဘီမုၢ်အပူၤမ့ၢ်ဂ့ၤန့ၣ်လီၤ. ကဲ အဝဲန့ၣ်မ့ၢ်ဝဲဒၣ် န့ၣ် message အိၣ်ဝဲဒၣ်ဃိးခါ, အန့ၣ် ပကမၤဝဲဒၣ် တနွံန့ၣ်တခါ တနွံတခါ, အန့ၣ်မ့ၢ်ဝဲဒၣ်တၢ်ဟ့ၣ်ခိၣ်ဒီးသ့ၣ်တဖၣ်. ကဲ ခဲပကစးလၢ message number 1, ပကစးလၢ တၢ်မၤလိ န့ၣ်တၢ်ကစီၣ်ခီၣ်ထံးတခါ တၢ်ဂ့ၢ်မိၢ်ပှၢ်တဲဝဲဒၣ်လၢ ယွၤအသးအိၣ်လၢ ပကထူးထီၣ်လၢအပူၤ, ကစၢ်ယွၤအသးအိၣ်လၢပကထူးထီၣ်လၢအပူၤ. ဖုမုၢ်ပတဲလံ တၢ်ထူးတၢ်တီၤ, တၢ်မံၤဟူသၣ်ဖျါ, တၢ်မၤနၢၤ, ဒီးတၢ်လၢယယၢထီၣ်သ့ၣ်တဖၣ်တဘျုးကလုာ်ညါ, နာ်က့ဒီးတၢ်သ့ၣ်တဖၣ်ကအိၣ်ဒၣ်ဝဲဒ်လဲၣ်ဒ်လဲၣ်န့ၣ်န့ၣ် ကစၢ်ယွၤအသးအိၣ်လၢပကဘၣ်ထူးထီၣ်လၢအပူၤန့ၣ်, မ်တမ့ၢ်ပကထူးထီၣ်လၢဟီၣ်ခိၣ်အပူၤဘၣ်, မ်တမ့ၢ်ပကထူးထီၣ်လၢဟီၣ်ခိၣ်အတၢ်ပာ်ပနီၣ်ဘၣ်, မ်တမ့ၢ်ပကထူးထီၣ်လၢဟီၣ်ခိၣ်အတၢ်သးစဲအဂီၢ်ဘၣ်. ကစၢ်ယွၤအသးအိၣ်လၢပကကဲပှၤထူးပှၤတီၤ, ပကကဲပှၤမံၤဟူသၣ်ဖျါ, ပကကဲဝဲဒၣ်ပှၤလီၤဘီလီၤမုၢ်န့ၣ်လီၤ. နာ်က့ဒီးယွၤအသးအိၣ်လၢပကဘၣ်မ့ၢ်တၢ်ဝဲန့ၣ်လၢအပူၤန့ၣ်ဒ်လဲၣ်, ပကမၤလိသကိးဒၣ်တၢ်ဂ့ၢ်န့ၣ်လီၤ. ထံၣ်ဘၣ်လၢခဲအံၤန့ၣ် ပှၤဟီၣ်ခိၣ်ဖိကိးဂၤန့ၣ် စးထီၣ်လၢနီၢ်တဂၤ, ဒီးတုၤလၢဟံၣ်ဖိဃီဖိတဒူၣ်, ဒီးတုၤဝဲဒၣ်လၢသဝီတဖျၢၣ်, ဒီးတုၤဝဲဒၣ်လၢအန့ၣ်န့ၣ် ကီၢ်ရ့ၣ်ကီၢ်ဆၣ်, ဒီးတုၤလၢထံကီၢ်အပတီၢ်ဒၣ်က့ၤ ဒီးတုၤလၢပှၤဒီတကလုာ်ညါအဂီၢ်ဒၣ်က့ၤန့ၣ်န့ၣ်, ပထံၣ်ဘၣ်လၢကျဲးစၢးလၢကထူးထီၣ်လၢတၢ်ပီးတၢ်လီန့ၣ်, ဒီးခဲပှၤမၤ World Cup န့ၣ်, ပှၤမ့ၢ်ဝဲဒၣ်တၢ်ခွဲးတၢ်ယာ်လၢထံကီၢ်တဘ့ၣ်ကပာ်ဖျါထီၣ်အတၢ်ဂံၢ်ဆူၣ်, ကပာ်ဖျါထီၣ်ဝဲဒၣ်အတၢ်ဂ့ၢ်တၢ်ဝါ, ကပာ်ဖျါထီၣ်အပှၤလိာ်ကွဲလၢအမံၤဟူသၣ်ဖျါ, ဒီးကပာ်ဖျါထီၣ်ဝဲဒၣ်ပကိးလၢတၢ်မံၤဟူသၣ်ဖျါတၢ်ထူးတၢ်တီၤလီၤ. ပှၤအါဂၤန့ၣ်ကျဲးစၢးဝဲဒၣ်လၢတၢ်သ့ၣ်တဖၣ်အံၤလီၤ. ဒီး နာ်က့ဒီးတၢ်ကျဲးစၢးသ့ၣ်တဖၣ်အံၤန့ၣ်န့ၣ်, မ့ၢ်ဘၣ်မၤသံပှၤတဂၤဂၤမ့ၢ်ဂ့ၤ, မ့ၢ်ဘၣ်ထီၣ်ယၢၤပှၤတဂၤဂၤမ့ၢ်ဂ့ၤ, ပာ်ဒ်မ့ၢ်ဝဲဒၣ်ပှၤလၢအဖျဲး, ပာ်ဝဲဒၣ်ပှၤလၢအကူၣ်တၢ်သ့, ဒီးမ့ၢ်ဘၣ်မၤဟးဂီၤပှၤတဒူၣ်ဒူၣ်မ့ၢ်ဂ့ၤန့ၣ်န့ၣ်, အမ့ၢ်သ့ၣ်န့ၣ် တပာ်လၢတၢ်နီတမံၤဘၣ်. တၢ်အကါဒိၣ်ကတၢၢ်န့ၣ် မ့ၢ်အိၣ်ဒီးတၢ်ထူးတၢ်တီၤတၢ်ပီးတၢ်လီန့ၣ်န့ၣ်, ထံၣ်လိာ်အသးလၢမ့ၢ်ဝဲဒၣ် ပှၤဝဲန့ၣ်ပှၤဖျဲးလီၤ. ဒီးပှၤလၢအကျဲးစၢးထူးထီၣ်တဖၣ်န့ၣ် အါတက့ၢ်န့ၣ်န့ၣ်, လၢခံကတၢၢ်န့ၣ်န့ၣ်, လဲၤလီၤဝဲဒၣ်ဆူတၢ်လ့ပစီအပူၤန့ၣ်, လီၤတဲာ်ဝဲဒၣ်ဆူတၢ်လ့ပစီအပူၤလီၤ. အမ့ၢ်သ့ၣ်န့ၣ် အဲၣ်ဒိးအိၣ်ထီၣ်လၢတၢ်ဖီခိၣ် လီၤလၢတၢ်ဖီလာ်, အဲၣ်ဒိးမၤနၢၤတၢ် ဘၣ်တၢ်မၤနၢၤက့ၤအီၤ. ခီဖျိအတၢ်ကျဲးစၢးဝဲန့ၣ်န့ၣ်, ပိာ်ထွဲလီၤအခံလၢမ့ၢ်ဝဲဒၣ်တၢ်လၢအမ့ၢ်ဝဲဒၣ်တၢ်လ့ပစီ. အဃိဒီး ဖဲန့ၣ်န့ၣ် ကဖးနၤဖဲ 1 တံၤမသ့း အဆၢဒိၣ် 6 အဆၢဖိ 9 န့ၣ်န့ၣ် တဲဝဲဒ်အံၤ, မ့မ့ၢ် ပှၤလၢအသးကကဲပှၤထူးပှၤတီၤတဖၣ်န့ၣ်, လီၤဘၣ်လၢတၢ်လ့ပစီ, ဒီးတၢ်အပျံၤသကွီၤ, ဒီးသးကွံတၢ်အါမံၤလၢအတဂ့ၤဘၣ်ဒီး, မၤတၢ်မၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ, ဒီးတၢ်ဟးမူးဟးမၢ်အပူၤလီၤ. ခီဖျိဒ်ကျဲးစၢး အတၢ်န့ၣ်ဒ်လီၤပှဲၤ, ဒ် ကျဲပာ်ထီၣ်ထီ ဒ်ဘၣ်တၢ်ထုးလီၤ. အဃိဒီးဖဲန့ၣ်န့ၣ် တၢ်ကျဲးစၢးလၢဟီၣ်ခိၣ်အံၤန့ၣ်န့ၣ် မ့ၢ်ဝဲဒၣ်ကျဲတဘိလၢ တြီနုာ်လီၤအသး မ့တမ့ၢ်ထိၣ်လီၤထွံအသးလၢတၢ်လ့ပစီအပူၤန့ၣ်လီၤ. အဃိဒီး ပှၤဖီၣ်ဆၢထူးတီၤ စးဒ်နီၤ ပှၤလၢဖီၣ်န့ၣ်ဆၢထူးတီၤ, ပှၤလၢဟးလၢအခီၣ်န့ၣ် အဲၣ်ဒိးဟးလၢစဲးဘီး, ပှၤလၢဟးလၢစဲးဘီး အဲၣ်ဒိးဟးလၢ cycle, ပှၤလၢဟးလၢ cycle အဲၣ်ဒိးဟးလၢကါ, ပှၤလၢဟးလၢကါ အဲၣ်ဒိးဟးလၢကဘီယူၤ, ပှၤလၢပှၤကညီန့ၣ် အတၢ်မုၢ်လၢ်န့ၣ် တကတၢၢ်နီတဘျီဘၣ်. အဃိဒီးပှၤလၢဖီၣ်န့ၣ်ဆၢထူးတီၤ, မ့မ့ၢ်ပှၤလၢထူးတီၤန့ၣ်န့ၣ် မုၢ်လၢ်လၢကထူးတီၤဒိၣ်န့ၢ်ဒံးအလီၢ်. အဃိဒီးအမ့ၢ်သ့ၣ်န့ၣ် သူဝဲဒၣ်ကျဲ ဖးဒ့သ့ၣ်တဖၣ်, ပကိးဝဲဒၣ်လၢ ဖြတ်လမ်း သ့ၣ်တဖၣ်အါမးလီၤ. အဃိဒီး ဖြတ်လမ်း သ့ၣ်တဖၣ်န့ၣ် မ့ၢ်ဒၣ်ကျဲလၢတတီတလိၤဘၣ်, ကျဲလၢတၢ်လံၣ်တၢ်လီ ဒီးမုၣ်ကီၤလံၢ်အကျဲသ့ၣ်တဖၣ်လီၤ. တလိၣ်ဘၣ်, မ့ၢ်ကဲဒိၣ်ဝံၤလီၤ, တလိၣ်ဘၣ်, မ့ၢ်ထူးတီၤဝံၤလီၤ. အဃိဒီးအမ့ၢ်သ့ၣ်န့ၣ် သူဝဲဒၣ်လၢ ဖြတ်လမ်း. အဃိဒီး အန့ၣ်န့ၣ် တဲဝဲဒၣ်လၢ နလီတၢ်မ့ၢ်သ့န့ၣ် မ့ၢ်ပှၤလၢကူၣ်တၢ်သ့နၤ, အမ့ၢ် လိမ်နိုင်ပညာရှိ. အဃိဒီး မုၢ်ဆါတနံၤန့ၣ် ပဒိၣ်ထီၣ်ဘၣ်လၢတၢ်အိၣ်သးဒ်န့ၣ်, ပဘၣ်လီတၢ်, ဒီးပဘၣ်တၢ်လီပှၤ, ဒီးပမၤလိသးလၢပကသ့လီတၢ်လီၤ. အဃိဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကျဲဖးဒ့သ့ၣ်တဖၣ်, ဖြတ်လမ်းနည်း သ့ၣ်တဖၣ်လၢ ပှၤဃုဒၣ်လၢကထူးထီၣ်တီၤထီၣ်လီၤ. အဃိဒီး ယဆိကမိၣ်ပတဲထဲပနၢ်ပၢၢ်လီၤ. ဒ်လဲၣ် ဖြတ်လမ်း အတၢ်န့ၣ် ဘၣ်ဝဲဒၣ်လၢကျဲလၢအယုၢ်စ့ၢ်ကီးသ့ဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ဝဲဖဲ 2025 အလၢာ်ဖိန့ၣ်န့ၣ် ယဘၣ်တၢ်ကွဲမုာ်ယၤလၢအူကွဲၤ လၢ အမ့ၢ်သ့ၣ်ခိးဝဲဒၣ်နံၣ်ထီၣ်သီ, အဃိဒီး အဝဲကွဲမုာ်ယၤလၢကဘၣ်လဲၤတၢ်ကစီၣ် ဒီးဆှၢလီၤန့ၢ်ယၤအ location လၢတၢ်လီၢ်လၢယကဘၣ်လဲၤအဃိသတး, ဒီးဖဲန့ၣ်န့ၣ် ယကွၢ်ဝဲဒၣ်ကျဲန့ၣ်န့ၣ် မ့ၢ်လဲၤဝဲဒၣ်လၢ အဝဲ မဲဆီးတကပၤန့ၣ်န့ၣ် ကယူၢ်ဝဲဒၣ် ဟါယုၢ်ညါ, ဒီးယမ့ၢ်လဲၤလၢမဲၢ်တရံးတကပၤန့ၣ်န့ၣ် ကယူၢ်ဝဲဒၣ် 6 နၣ်ရံၣ်, ဒီးယမ့ၢ်လဲၤဝဲဒၣ်လၢ အဝဲမဲၢ်တီၣ်တကပၤန့ၣ်န့ၣ် ကယူၢ်ဝဲဒၣ် အဝဲ 3 နၣ်ရံၣ်. အဃိဒီး ယဃုထၢလၢကျဲလၢအဘူး လၢအဖုၣ်တဘိ, ဘၣ်ဆၣ်ယကွၢ်လၢ location ယတလဲၤတုၤနီတဘျီဘၣ်. နာ်က့ဒီး တုၤလၢပလဲၤဒီးယသကိးသရၣ်တဂၤ ပလဲၤပလဲၤပလဲၤဝဲဒီး ကျဲန့ၣ်အခီၣ်ထံးန့ၣ်မုာ်မး, တၢ်ယိၤကီၢ်ကျဲဒ်ပသ့ၣ်ညါလီၤမုာ်ဒိၣ်မး. နာ်က့ဒီးလၢခံန့ၣ်ဘၣ်ထီၣ်ကစၢၢ်ဖိ, ဒီးကျဲဖိန့ၣ်လီၤဖျိတစဲးစဲးတစဲးစဲး, လၢခံန့ၣ် ဘံလးမံၤအကျဲန့ၣ်လၢာ်အိၣ်ထီၣ်ဝဲဒၣ်လၢ ကျဲလၢ အန့ၣ် မံၤနံၤလၢ ပလဲၤနၤ လဲၤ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  ယံာ်လီၤတဘျီဒီး ပ internet န့ၣ် တအိၣ်လၢၤဘၣ်. တဘျီဒီး နာ်က့ဂ့ၤလၢပမၤဃာ်ဝဲဒၣ် ပဘျးဃာ်ဝဲဒၣ်လၢ Google အန့ၣ် map အဃိသတးဒီး ပလဲၤ ဘၣ်လဲၤန့ၣ် ဒ်ယုၢ်ကျဲဒ်နးဒီး ဘၣ်လဲၤခီထံဖဲန့ၣ် ဘၣ်လဲၤခီဝဲဒၣ် အဝဲန့ၣ်န့ၣ် အဝဲမဲးမုၢ်ခိၣ် ဘၣ်လဲၤခီဝဲဒၣ် ဘီၣ်က့ၣ်အကျဲ ဘုခ့အကျဲသ့ၣ်တဖၣ် လဲၤလဲၤလဲၤ ကျဲဒၣ်လီၤမၢ်လီၤမၢ်လၢာ်စီ မ့ၣ်အူတဲၣ်လၢပလဲၤန့ၣ် မ့ၣ်အူတဲၣ်တအိၣ်လၢၤဘၣ်, စဲးယဲတဲၣ်တအိၣ်လၢၤဘၣ်, စ့ဆဲးတအိၣ်နီတတီၤလၢၤဘၣ်, တၢ်အိၣ်ကဒုမးတအိၣ်ဘၣ် ဘၣ်လဲၤခီလၢပှၢ်လီၤ. တဘျီဒုဒီး တၢ်အံၤမၤယၤလဲၣ်, ပဟးထီၣ်လၢဂီၤခီအနၣ်ရံၣ် 10 ပလဲၤတုၤလၢဟါမနၤခီအနၣ်ရံၣ် 10, ပကဲလီၤက့ၤဝဲဒၣ် 12 နၣ်ရံၣ်ကျဲဖဲန့ၣ် ဖဲန့ၣ်န့ၣ် ယမၤလိန့ၢ်ဝဲဒၣ်လၢ ပဃုလၢ shortcut ကျဲလၢကတုၤဆိကတၢၢ်တဘိ, နာ်က့ဒီးဘၣ်လၢပလဲၤဘၣ်လၢဘီၣ်က့ၣ်အကျဲ ဘုခ့အကျဲ, ပလဲၤဘၣ်ဝဲဒၣ်လၢကျဲလၢပှၢ်ပူၤလၢကစၢၢ်ခိၣ်လၢစဲးယဲတအိၣ်တၢ်တအိၣ်, ပမၤပလဲၤပကျဲကမၣ်ဒံးသၢဘျီဒံး, အဃိဒီးယမၤလိန့ၢ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိန့ၣ် ပအဲၣ်ဒိးတၢ်အညီ ပအဲၣ်ဒိးတၢ်အချ့ ပအဲၣ်ဒိးတၢ်လၢအဘီၣ်ကတၢၢ်လီၤ. နာ်က့ဒီးတၢ်သ့ၣ်တဖၣ်မ့ၢ်ဝဲဒၣ်တၢ်လ့ပစီအကျဲဖးဒိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်ဒ်န့ၣ်အသိးလီၤ ပှၤအါဒံအါဂၤန့ၣ်န့ၣ် အဲၣ်ဒိးထူးထီၣ်လီၤ. အဃိဒီးဃုဒၣ်လၢကျဲလၢအဖုၣ် နာ်က့ဒီးမ့ၢ်ဝဲဒၣ် တၢ်ခွဲးတၢ်ယာ်လၢမုၣ်ကီၤလံၢ်အဂီၢ်န့ၣ်လီၤ. အဃိဒီးဖဲန့ၣ်န့ၣ် တၢ်ထူးတၢ်တီၤအံၤန့ၣ် တၢ်ထူးတီၤ ဘၣ်တၢ်ထိၣ်အီၤလၢစ့နၤ မုၢ်မဆါတနံၤန့ၣ် ပှၤတဂၤလၢကဲဒိၣ်လီၤ တကဲဒိၣ်န့ၣ် အစ့အိၣ်ထဲလဲၣ်. မ့မ့ၢ်လၢ ပှၤရိမ့ၤအစိၤန့ၣ်န့ၣ် ပှၤတဂၤန့ၣ်န့ၣ် ကဲဒိၣ်တကဲဒိၣ် ပှၤကွၢ်လၢအဟံၣ်န့ၣ် အံသၣ်အိၣ်တအိၣ်, အံသၣ်မ့ၢ်အိၣ်န့ၣ် ပှၤပာ်လၢပှၤကဲဒိၣ်, အံသၣ်မ့ၢ်တအိၣ်န့ၣ် ပှၤဖှီၣ်ဖိ. နာ်က့ဒီးအခဲအံၤဒ်န့ၣ် မုၢ်မဆါတနံၤပအိၣ်လၢခဲအံၤန့ၣ် ပှၤသူလၢစ့, စ့ဒၣ်ကဲန့ၣ်န့ၣ် လၢပမိၢ်ပၢ်အစိၤဒီးတုၤလၢပစိၤန့ၣ် ပှၤသူဝဲဒၣ်လၢစ့ စးခိအက့ဖိ, တုၤလၢအခဲအံၤန့ၣ် ပှၤသူက့ၤဝဲဒၣ်လၢ Bitcoin သ့ၣ်တဖၣ်, ခီမ့ၢ်ပှၤပာ်လၢစ့အလီၢ်န့ၣ် ပှၤသူဝဲန့ၣ်, ပှၤတနီၤမူဒ်န့ၣ် အတၢ်ထူးတၢ်တီၤန့ၣ်န့ၣ် ပာ်ပှ့ၤပာ်ဃာ်ဝဲဒၣ်ထူ တဲဝဲဒၣ်လၢ စ့အပှ့ၤန့ၣ်ထီၣ်လီၤသ့, မ့မ့ၢ်ထူန့ၣ်အိၣ်ဂၢၢ်ကျၢၤ. အဃိဒီး အမ့ၢ်သ့ၣ်ပာ်ဖှိၣ်တနီၤမူန့ၣ် စ့အဘ့ၣ်, တနီၤမူန့ၣ်ပာ်ဖှိၣ်ဝဲဒၣ်ထူအကိၢ်လိာ်, တနီၤမူပာ်ဖှိၣ်ဝဲဒၣ်တၢ်ပီးတၢ်လီသ့ၣ်တဖၣ်, ပှၤတနီၤမူန့ၣ် စ့အါတလၢန့ၣ် ဟးပှ့ၤတၢ် ဟးပှ့ၤတၢ်ဆူန့ၣ်, အပှ့ၤဟီၣ်ခိၣ်ပှ့ၤကဘီယူၤသ့ၣ်တဖၣ်, တၢ်ထူးတၢ်တီၤန့ၣ်န့ၣ် မုၢ်မဆါတနံၤပှၤတိုင်းတာလၢထူ, ပှၤတဂၤကဲဒိၣ်လီၤန့ၣ် အစ့အိၣ်ထဲလဲၣ်, ပှၤတိုင်းတာလၢစ့န့ၣ်လီၤ. ပထံၣ်ဘၣ်လၢပှၤအါတက့ၢ်န့ၣ် ပာ်အတၢ်အိၣ်ဆူၣ်အိၣ်ချ့ အတၢ်ကူၣ်သ့ အခါဆူညါ အတၢ်စိတၢ်ကမီၤခဲလၢာ်ခဲဆ့န့ၣ် ပာ်ဝဲဒၣ်လၢစ့လီၤ. ပာ်ဝဲဒၣ်စ့န့ၣ် အာမခံချက်လၢ တၢ်အိၣ်ဆူၣ်အိၣ်ချ့အဂီၢ်, စ့အာမခံချက်လၢအတၢ်ကူၣ်ဘၣ်ကူၣ်သ့အဂီၢ်, စ့အာမခံချက်လၢအတၢ်အိၣ်မူအဂီၢ် ခါဆူညါအဂီၢ်, ဒီးစ့မ့ၢ်အိၣ်န့ၣ် အတၢ်စိတၢ်ကမီၤအိၣ်အဃိဒီး စ့န့ၣ်ပာ်ဝဲဒၣ်လၢမ့ၢ်ဝဲဒၣ် အာမခံချက်လီၤ. အသးအံၤန့ၣ် တပာ်ဃာ် အာမခံချက်လၢတၢ်ဂၤဘၣ်, ပာ်ဝဲဒၣ်လၢစ့, အဃိဒီးမ့ၢ်မၤန့ၢ်စ့န့ၣ်ဝံၤလီၤ. မ့ၢ်မၤန့ၢ်စ့န့ၣ် ဆိကမိၣ်လၢလၢပှဲၤန့ၣ်လီၤ. ဒီးတူၢ်ဘၣ်ဝဲလၢစ့န့ၣ်ဟ့ၣ်အီၤ တၢ်အုၣ်ကီၤ, တၢ်ဘံၣ်တၢ်ဘၢ, တၢ်လၢတၢ်ပှဲၤ, တၢ်သူၣ်မံသးမံ, ဒီးတၢ်သးခုနၤ. ကမ့ၢ်စ့တအိၣ်အဃိတသးခုဘၣ်, စ့မ့ၢ်အိၣ်မးအသးခုဘၣ်, စ့မ့ၢ်အိၣ်မးအသးမံ, စ့မ့ၢ်အိၣ်မးအတၢ်မူန့ၣ်လၢပှဲၤ, အိၣ်ဒီးတၢ်ဘံၣ်တၢ်ဘၢ, အိၣ်ဒီးတၢ်အုၣ်ကီၤ အာမခံချက်သ့ၣ်တဖၣ်လီၤ. ဒီးတၢ်အိၣ်မူလၢအမုာ်အခုၣ်, တၢ်အိၣ်မူတၢ်မၤနၢၤန့ၣ် ဟဲလၢတၢ်ထူးတၢ်တီၤလီၤ. ဘၣ်ဆၣ်သးပ့ၤနီၣ်ဝဲတမံၤန့ၣ် တၢ်အံၤတမ့ၢ်လၢအနီၢ်သးအဂီၢ်ဘၣ်. ခီပညီဆိကမိၣ်လၢစ့သ့ၣ်တဖၣ်မ့ၢ်အိၣ်န့ၣ်န့ၣ် တၢ်အိၣ်မူန့ၣ်ထံဆးလၢပှဲၤလံ. နာ်က့ဒီးအီမသ့ၣ်သးပ့ၤနီၣ်ဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် မ့ၢ်အိၣ်ဒၣ်က့ၤန့ၣ် ကမၤစၢၤနၤလၢနီၢ်ခိလီၤ. လၢသူၣ်လၢသးန့ၣ် တန့ၢ်ဘၣ်န့ၣ် တၢ်သ့ၣ်တဖၣ်အံၤသးပ့ၤနီၣ်ဝဲဒၣ်န့ၣ်လီၤ. ဒီးပှၤအါဂၤကျဲးစၢးလၢကထူးထီၣ်အါထီၣ် ဘၣ်ဆၣ်ဖီၣ်ယၢ်လီၤအါထီၣ်လီၤ. ဒီး ထံၣ်ဘၣ်လၢပှၤခရံာ်ဖိတဖၣ်, တမ့ၢ်ခရံာ်ဘၣ်နီၤ, ယ spelling ကမး, ဒီးခရံာ်ဖိတဖၣ်န့ၣ် တုၤလၢအသမၢကွံာ်အတၢ်နာ် ဒီးပီၣ်လီၤက့ၤဟီၣ်ခိၣ်ချၢ, ပှၤခရံာ်ဖိသ့ၣ်တဖၣ်န့ၣ် တုၤလၢအသမၢကွံာ်အတၢ်မ့ၢ်တၢ်ဒီး ယီၢ်လီၤက့ၤဝဲဒၣ်, ဒိးလီၤသကိးဝဲဒၣ်ချံလၢဟီၣ်ခိၣ်ဖိအတၢ်လဲၤကျဲ, ဒီးတၢကွံာ်အတၢ်စူၢ်တၢ်နာ်ဒၣ်က့ၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပကဘၣ်သ့ၣ်ညါလီၤ. တၢ်ထူးတၢ်တီၤဒုးပှၤအါဂၤလိၣ်ဘၣ်, ပှၤခဲလၢာ်လိၣ်ဘၣ်, ပမ့ၢ်ဟ့ၣ်စ့န့ၣ် ပှၤဟံးန့ၢ်ခဲလၢာ်လီၤ. ပှၤတတဲလၢဟၢအၢနီတဂၤဘၣ်. ကဲမ့မ့ၢ်ဒ်န့ၣ်အဃိသတးဒီး ပှၤအါဂၤလၢကျဲးစၢးထူးထီၣ်ထီၣ်န့ၣ်န့ၣ် တၢ်လၢအသးပ့ၤနီၣ်ဝဲတမံၤန့ၣ်န့ၣ် သူၣ်လၢသးတကပၤန့ၣ် သးပ့ၤနီၣ်ဝဲဒၣ်န့ၣ်လီၤ. ကဲမ့မ့ၢ်ဒ်န့ၣ်အဃိသတးဒီး ကစၢ်ယ့ၣ်ၡူးခရံာ်န့ၣ်န့ၣ် ဖီၣ်ဘၣ်ဆၣ်ထူးထီၣ်လီၤ. ပကွၢ်လၢကစၢ်ယ့ၣ်ၡူးခရံာ် ထံၣ်ဘၣ်လၢစးထီၣ်လၢကစၢ်ဟံးထီၣ်ဟီၣ်ခိၣ်ဖိအက့ၢ်အဂီၤ, အဝဲပာ်ထီၣ်ကွံာ်မူခိၣ်ဘီမုၢ်ခဲလၢာ်လီၤ. လၢကစၢ်ယ့ၣ်ၡူးခရံာ်န့ၣ် ဝံၤဒီးအလီၢ်ပစိာ်န့ၣ် ပာ်ထီၣ်ဝဲ, အလီၢ်လၤပာ်ထီၣ်ဝဲဒၣ်, အစိကမီၤပာ်ထီၣ်ဝဲဒၣ်, ဟဲလီၤဝဲဒၣ်လၢဟီၣ်ခိၣ်, အိၣ်တၢ်လီၢ်တအိၣ်ဘၣ်, ဘၣ်လဲၤအိၣ်ဝဲဒၣ်လၢကျီစၢ်တဲာ်ကွံာ်ပူၤ ဖှီၣ်ဖှီၣ်ယာ်ယာ်လီၤ. ပထံၣ်ဘၣ်လၢအတၢ်အိၣ်မူန့ၣ်ဖှီၣ်ဖှီၣ်ယာ်ယာ်လီၤ. အတၢ်မၤတၢ်သးခုကစီၣ်န့ၣ် ဖှီၣ်ဖှီၣ်ယာ်ယာ်လီၤ. တုၤဒၣ်လဲာ်လၢအသံဒၣ်က့ၤ ဘၣ်သံလၢတၢ်သံလၢအဖှီၣ်ယာ်လီၤ. ထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ် ပမ့ၢ်ကွၢ်လၢဟီၣ်ခိၣ်အနီၣ်ထိၣ်ဒီး မ့ၢ်ဖှီၣ်ယာ်လၢတၢ်ပီးတၢ်လီ, ကျိၣ်စ့တအိၣ်ဘၣ်, တၢ်ထူးတၢ်တီၤတအိၣ်ဘၣ်, တၢ်လီၢ်တၢ်လၤတအိၣ်ဘၣ်, တၢ်ခွဲးတၢ်ယာ်တအိၣ်ဘၣ်, အါဖှီၣ်ယာ်ဒိၣ်မးလီၤ. ပကွၢ်ဒၣ်ဖဲပှၤယူဒၤဖိအလုၢ်အလၢ်န့ၣ်န့ၣ် ဃိးသီမ့ၢ်ပှဲၤလီၤ ပိာ်ခွါဖိန့ၣ်န့ၣ် ဘၣ်ဟံးန့ၢ်တၢ်ဒိးတၢ်ကူၣ်တရံး, ဒီးစီၤမိၤၡ့တၢ်သိၣ်တၢ်သီတဲဝဲဒၣ်လၢ ပှၤလၢကဒိးတၢ်ကူၣ်တရံးန့ၣ်န့ၣ် ကမ့ၢ်ပှၤလၢမၤဘူၣ်ရၤဆၣ်ဖိကီၢ်ဖိ, မၤမ့တန့ၢ်အမၤလၢထိၣ်ကါက့ၢ်ဖိ. လူၤကၣ်အဆၢဒိၣ် 2 အဆၢဖိ 22 တုၤလၢ 24 န့ၣ် ပာ်ဖျါထီၣ်ကစၢ်ယ့ၣ်ၡူးခရံာ် အမိၢ်ပၢ်ဖှီၣ်တဖှီၣ်န့ၣ်န့ၣ် အဖိဝဲၢ်ကိာ်ဖိတဂၤလၢကဘၣ်ဟ့ၣ်ဝဲတၢ်ကူၣ်တရံးန့ၣ်န့ၣ် မၤဝဲန့ၢ်ဒၣ်ထဲထိၣ်ဖိလီၤ. ဒီးကစၢ်ယ့ၣ်ၡူးခရံာ်ဖှီၣ်ဒိၣ်မးလီၤ. လၢဟီၣ်ခိၣ်တဖၣ် ဟံးန့ၢ်ဝဲဒၣ်တၢ်ဖှီၣ်တၢ်ယာ်ဒီးဖှီၣ်ယာ်ဒိၣ်မးလီၤ. ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်စ့ၢ်ကီးလၢတၢ်မၤတၢ်သးခုကစီၣ်ပူၤန့ၣ် လူၤကၣ်အဆၢဒိၣ် 9 58 န့ၣ် တဲဝဲဒၣ်လၢ ကပာ်လီၤအခိၣ်ဒၣ်က့ၤအလီၢ်တအိၣ်ဘၣ်. ခီဖျိအတၢ်အိၣ်တၢ်ဆိး အတၢ်မံတၢ်ဂဲၤအလီၢ်တအိၣ်လီၤတံၢ်လီၤဆဲးဘၣ်. ဖှီၣ်ယာ်ဒိၣ်မးလီၤ. မ့မ့ၢ်လၢ သူၣ်ဂ့ၢ်သးကျိၤမ့ၢ်ပှၤလၢအထူးတီၤနီၢ်နီၢ်လီၤ. တၢ်လၢပကစၢ်ယ့ၣ်ၡူးခရံာ်န့ၣ် ကိးဆၢကတီၢ်ဒဲး တၢ်လီၢ်ကိးတီၤဒဲးန့ၣ်န့ၣ် ပထိၣ်သတြီၤတန့ၢ်ဘၣ်. ခီဖျိဖဲန့ၣ်ပာ်ဖျါဝဲဒၣ်တၢ်ခံခါ ကစၢ်ယ့ၣ်ၡူးခရံာ်လၢဟီၣ်ခိၣ်မ့ၢ်ပှၤလၢအဖှီၣ်ဒိၣ်မးလီၤ. နာ်က့မ့မ့ၢ်လၢသူၣ်ဂ့ၢ်သးကျိၤန့ၣ်န့ၣ် တဖှီၣ်ဘၣ်, တဖှီၣ်နီတစဲးဘၣ်, ပကထိၣ်သတြီၤဒၣ်က့ၤတအိၣ်ဘၣ်. အဃိဒီးအန့ၣ်မ့ၢ်ဝဲဒၣ် ပမဲာ်ထံကလၤ ဒ်ပမ့ၢ်ဝဲဒၣ် ကစၢ်အဖိမုၣ်ဖိခွါ ဒ်ပမ့ၢ်ပှၤမၤယွၤအတၢ်ဖံးတၢ်မၤလီၤ. ပဖှီၣ်သ့ ပကဲဒိၣ်သ့. နာ်က့ဒီးမ့မ့ၢ်လၢသူၣ်ဂ့ၢ်သးကျိၤတပၤဒီး ပတဘၣ်ဟ့ၣ်ဆူၣ်ဘၣ်, ပကမ့ၢ်ပှၤလၢအထူးထီၣ်လီၤ. ဘၣ်ဆၣ်ခရံာ်နီၢ်ကစၢ်န့ၣ် မ့ၢ်ဖှီၣ်လၢဟီၣ်ခိၣ်သနာ်က့ဒီး လၢသူၣ်လၢသးန့ၣ် တၢ်ထိၣ်သတြီၤဒၣ်လဲာ်တအိၣ်ဘၣ်. ဒီးခရံာ်အတၢ်ထူးထီၣ်တဖၣ် တမ့ၢ်လၢအဂီၢ်ဘၣ်. မ့ၢ်တၢ်လၢပဂီၢ်, မ့ၢ်တၢ်လၢပဝဲပှၤတၢ်ဒဲးဘးဖိ ပှၤဟီၣ်ခိၣ်ဖိ ပှၤလၢအဟးကမၣ်ကျဲ စီၤအၤဒၣ်နၢၤအုအဆၢသ့ၣ်တဖၣ်အဂီၢ်လီၤ. ဒီးပကမ့ၢ်ထူးထီၣ်လၢ ပကမ့ၢ်ထူးထီၣ်လၢအပူၤ ဆူပှၤလၢပဃၢၤ အခီပညီန့ၣ်န့ၣ် တဲဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ်ဖှီၣ် ဟံးန့ၢ်ပတၢ်ဖှီၣ် ဒီးကဲဒိၣ်လၢသူၣ်လၢသး, ဒီးကစၢ်ယ့ၣ်ၡူးခရံာ်အတၢ်ထူးတၢ်တီၤန့ၣ်မ့ၢ်ဒၣ်လၢပဝဲပကအိၣ်ဒီးတၢ်လီၤထူလီၤယိာ်လီၤ. ဒီးပမ့ၢ် ကဲဒိၣ်လၢကစၢ်အပူၤအဃိသတးဒီး, မ်ပက့ၤခီဟ့ၣ်နီၤပတၢ်ကဲဒိၣ်ဆူပှၤလၢပဃၢၤ. ခီပညီန့ၣ် ခီဖျိခရံာ်အဃိန့ၣ် ပအိၣ်ဒီးတၢ်အုၣ်က့ၤခီၣ်က့ၤ, ဒီးတၢ်အုၣ်က့ၤခီၣ်က့ၤလၢအိၣ်ဒီးပှၤအံၤန့ၣ် မ့ၢ်တၢ်ထူးတၢ်တီၤအဒိၣ်ကတၢၢ်လီၤ. တၢ်ထူးတၢ်တီၤအဒိၣ်ကတၢၢ် လၢပတဲလၢကျိၣ်စ့သ့ၣ်တဖၣ်လၢက့ၤ နပှ့ၤဝဲဒၣ်တၢ်အုၣ်က့ၤခီၣ်က့ၤတန့ၢ်ဘၣ်. အဃိဒီးတၢ်အုၣ်က့ၤခီၣ်က့ၤလၢခရံာ်အပှၤန့ၣ် မ့ၢ်တၢ်ထူးတၢ်တီၤအဒိၣ်ကတၢၢ်လၢဟီၣ်ခိၣ်ပှ့ၤတန့ၢ်ဘၣ်. Okay, တၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်အဒိၣ်ကတၢၢ်အံၤန့ၣ် ပမ့ၢ်ပှၤကဲဒိၣ်လၢသူၣ်ဂ့ၢ်သးကျိၤလၢကစၢ်ယွၤအမဲာ်ညါလီၤ. ကဲမ့မ့ၢ်ဒ်န့ၣ်အဃိသတးဒီး လံာ်ဖိတကျိၤတဲပှၤလၢ ဒ်ပထူးတီၤတ့ၢ်လံအသိးန့ၣ်န့ၣ်, ပှၤဂၤစ့ၢ်ကီး ပတအဲၣ်ဒိးဒုးထူးထီၣ်အီၤ, ပတအဲၣ်ဒိးဒုးသးခုအီၤ, ပတအဲၣ်ဒိးဒုးသးမံအီၤ, မ့မ့ၢ်ဒ်န့ၣ် ပကဘၣ်ဟ့ၣ်ခီဟ့ၣ်နီၤစ့ၢ်ကီး ပတၢ်ထူးတၢ်တီၤဆူပှၤလၢပဃၢၤလီၤ. တၢ်ထူးတၢ်တီၤတခါအံၤ ပပှ့ၤတန့ၢ်ဘၣ်. ကစၢ်ဟ့ၣ်ပှၤလီၤ. တၢ်ထူးတၢ်တီၤတခါန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်စ့ၢ်ကီးလီၤ. Sorry. Okay. မ့မ့ၢ်ဒ်န့ၣ်အဃိသတးဒီး ကစၢ်ယ့ၣ်ၡူးခရံာ် လၢဟီၣ်ခိၣ်မ့ၢ်ဖီၣ်သနာ်က့ဒီး လၢသူၣ်လၢသးမ့ၢ်ပှၤလၢအထူးထီၣ်လီၤ. လၢခရံာ်အပူၤန့ၣ် ပမ့ၢ်ပှၤကဲဒိၣ်, ဒီးပတၢ်ထူးတၢ်တီၤလၢအိၣ်ဒီးပှၤစ့ၢ်ကီး လၢမ့ၢ် gospel တၢ်သးခုကစီၣ်န့ၣ် ပကြၢးဟ့ၣ်ခီဟ့ၣ်နီၤဆူပှၤလၢပခိၣ်ပဃၢၤစ့ၢ်ကီးလီၤ. ကဲ ပတဲလၢတၢ်ထူးတၢ်တီၤဒီးတၢ်ဖှီၣ်တၢ်ယာ် ပကကွၢ်လၢကစၢ်ယ့ၣ်ၡူးခရံာ်စ့ၢ်ကီးသိၣ်လိဝဲဒ်လဲၣ်နၤ. ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်ဖဲမးသဲအဆၢဒိၣ် 6, ယကဖးန့ၢ်နၤဖဲအံၤ, မးသဲအဆၢဒိၣ် 6 အဆၢဖိ 19 နီၤ တုၤလၢ 21 န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒ်အံၤ, ဒီးနီၢ်ဟ့ရိာ်ဒ်ပာ်အသးဒီး, sorry, မးသဲ, okay, ယကဖးနၤဖဲအံၤ မးသဲအဆၢဒိၣ် 6 အဆၢဖိ 19 တုၤလၢ 21 န့ၣ် ကစၢ်ယ့ၣ်ၡူးခရံာ်ဘၣ်ဃးလၢတၢ်ထူးတၢ်တီၤန့ၣ် သိၣ်လိပှၤလၢပကဘၣ်ပာ်ဖှိၣ်တၢ်, နာ်က့ဒီးပတဘၣ်ပာ်ဖှိၣ်လၢဟီၣ်ခိၣ်ဘၣ် တဲဝဲဒၣ် မၢပပာ်ဖှိၣ်လၢမူခိၣ်နၤ. ဖဲအံၤန့ၣ်တဲဝဲဒ်အံၤ, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘၢၣ်ဖျိတၢ်, ဒီးဃုာ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တၢ်မၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဃုာ်န့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဖဲန့ၣ်စ့ၢ်ကီးလီၤ. အန့ၣ်ဘၣ်ဃးလၢတၢ်ထူးတၢ်တီၤ ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်လၢ ပကဘၣ်ပာ်ဖှိၣ်တၢ်, မ့ၢ်ပာ်ဖှိၣ်တၢ်လၢဟီၣ်ခိၣ်န့ၣ် ထီၣ်အ့ၣ်သ့, ဃၣ်အီၤသ့, တၢ်ဘၢၣ်ဖျိအီၤသ့, တမျၢ်တၢ်အီၤသ့, scammer scam ဃုာ်ဝဲသ့လီၤနၤ. ဟဲက့ၤဒီးကစၢ်ယ့ၣ်ၡူးခရံာ်တဲလၢ ပကဘၣ်ပာ်ဖှိၣ်တၢ်လၢမူခိၣ်နၤ. အဃိဒီးမ့ၢ်ပာ်ဖှိၣ်လၢမူခိၣ်န့ၣ် တၢ်ဘျၣ်ဘျၢၣ်တသ့ဘၣ်, scammer scam တန့ၢ်ဘၣ်, ဝံၤဒီး အဝဲန့ၣ် တၢ်ထီၣ်အ့ၣ်တသ့ဘၣ်, အဃၣ်အီၤတသ့စ့ၢ်ကီးဘၣ်. ဒီးတနံၤညါအံၤ မ့ၢ်ပပာ်ဖှိၣ်တၢ်ထဲလဲၣ်လံလဲၣ်. ပပာ်ဖှိၣ်တၢ်ဒ်ပာ်ဖှိၣ်ဒီဒူၣ်နီၤ လၢပဟံၣ်ဖိဃီဖိဂီၢ် ဖိမါဂီၢ် ပဖိပလံၤဂီၢ်, yes ဂ့ၤလီၤ. နာ်က့ဒီး တၢ်အဂ့ၤကတၢၢ်န့ၣ်န့ၣ် ပဘၣ်ပာ်ဖှိၣ်လၢမူခိၣ်နၤ. ဖဲကစၢ်ယ့ၣ်ၡူးခရံာ်တတဲနၤလၢပာ်ဖှိၣ်လၢဟီၣ်ခိၣ်တဂ့ၤဘၣ်. အတဲနၤလၢနမ့ၢ်ပာ်ဖှိၣ်လၢဟီၣ်ခိၣ်န့ၣ် တၢ်ကအီၣ်အီၤ, တၢ်ကဘျၣ်အီၤ, တၢ်ကဃုာ်အီၤနၤ. ဒီးကစၢ်ယ့ၣ်ၡူးခရံာ်တထီဒါလၢနပာ်ဖှိၣ်တၢ်ဘၣ်. နာ်က့လၢနပာ်ဖှိၣ်တၢ်အလီၢ်ဒီးဟ့ၣ်ကူၣ်ပှၤလၢ မ်ပပာ်ဖှိၣ်ပပာ်ဃာ်လၢမူခိၣ်နၤ. တဲဝဲဒၣ်ဖဲန့ၣ်န့ၣ် တၢ်ဂၢၢ်တၢ်ကျၢၤကအိၣ်နၤ. အဒိၣ်ကတၢၢ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ဝဲဒၣ်လၢ ဖဲပသးအိၣ်တၢ်အလီၢ်, ဖဲပတၢ်ထူးတၢ်တီၤအိၣ်တၢ်လီၢ် ပသးကအိၣ်ဖဲန့ၣ်. ပတၢ်ထူးတၢ်တီၤလီၢ်မ့ၢ်အိၣ်လၢဘၣ်ပူၤဒီး ပသးကအိၣ်ဖဲဘၣ်ပူၤ, ပတၢ်ထူးတၢ်တီၤမ့ၢ်အိၣ်လၢမူခိၣ်ဒီး ပသးကအိၣ်ဖဲန့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်အကတၢၢ်ဝဲတထံၣ်တဲဝဲဒၣ်သ့လီၤသးစဲဒိၣ်မးလီၤ. ဖဲပတၢ်ထူးတၢ်တီၤအိၣ်ဖဲန့ၣ် ပသးကအိၣ်ဖဲန့ၣ်လီၤ. ဒီးခဲပပာ်ပတၢ်ထူးတၢ်တီၤဖဲလဲၣ်. Mother Teresa ပာ်တၢ်ထူးတၢ်တီၤလၢ ပှၤကိၢ်လၢ်သုးဖိလၢဖီၣ်ယၣ်အပူၤလီၤ. ဒီးအဝဲလဲၤဃုထံၣ်န့ၢ်ကစၢ်ယ့ၣ်ၡူးခရံာ်ဖဲန့ၣ်လီၤ. ဒီးအဝဲမ့ၢ်ပှၤလၢအမၤတၢ်သးခုကစီၣ်ဖဲန့ၣ်လီၤ. ဒီးအသးန့ၣ်ဆဲးဝဲဒၣ်ပှၤဖီၣ်ဖိယာ်ဖိသ့ၣ်တဖၣ်ဒိၣ်ဒိၣ်မုၢ်လီၤ. မ့မ့ၢ်ဒ်န့ၣ်အဃိသတးဒီး ပာ်ဖှိၣ်တၢ်ထူးတၢ်တီၤလၢမူခိၣ်နၤ. ဒ်သိးန့ၣ်န့ၣ် ကစၢ်ယ့ၣ်ၡူးခရံာ်တဲစ့ၢ်ကီးဝဲဒၣ်လၢ ဘၣ်ဃးလၢတၢ်ထူးတၢ်တီၤန့ၣ် ပကဘၣ်အိၣ်ဒီးတၢ်ထံၣ်လၢအဆှံနၤ. အဃိဒီးဖဲအံၤန့ၣ် မးသဲ 6:22, 23 တဲဝဲဒ်အံၤ, ပနီၢ်ခိအမ့ၢ်မ့ၣ်အူဒၢ, အံၤမ့ၢ်ပမဲာ်လီၤ. မၤသးဒ်န့ၣ်ဒီး နမဲာ်မ့ၢ်ဆးဒီး နနီၢ်ခိကအိၣ်ဒီးအတၢ်ကပီၤဒီတဂၤလီၤ. မ့မ့ၢ်နမဲာ်မ့ၢ်ယုၢ်ဒီး နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီး တၢ်ကပီၤအိၣ်လၢနပူၤန့ၣ် မ့မ့ၢ်တၢ်ခံးဒီး တၢ်လၢအခံးန့ၣ်ဆံးဒိၣ်လဲၣ်. ခီပညီပကဘၣ်အိၣ်ဒီးတၢ်ထံၣ်လၢအဆှံ ပကဘၣ်သ့ၣ်နီၣ်ဖးတၢ်အဆၢနၤ. ဖဲန့ၣ်ကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်လၢ ပ ပတၢ်ထံၣ်တၢ်ပာ်သူၣ်ပာ်သးန့ၣ် သ့ၣ်ရ့ဒိၣ်လီၤ. ပတၢ်ထံၣ်တၢ်ပာ်သူၣ်ပာ်သး မ့မ့ၢ်လၢပမ့ၢ်က အဝဲတၢ်ခံး တၢ်ထူးတၢ်တီၤလၢဟီၣ်ခိၣ် ဒီးအိၣ်ဒီးဟီၣ်ခိၣ်အနီၣ်ထိၣ်န့ၣ်န့ၣ် ပသးန့ၣ်ကခံးလီၤ. ဒီးပသးန့ၣ်န့ၣ် ကဘှံးလီၤ. ဒီးပသးန့ၣ်န့ၣ် ကလီၤဘှါစ့ၢ်ကီးလီၤ. ဒီးပှၤလၢအသးခံး ပှၤလၢအသးဘှံး ပှၤလၢအသးလီၤဘှါသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အတၢ်အိၣ်မူန့ၣ်န့ၣ် ကတၢၢ်ဝဲဒၣ်လၢ တၢ်တမ့ၢ်တၢ်နီတမံၤ meaningless လီၤ. အဃိဒီးဖဲန့ၣ် ပတၢ်ထံၣ် perception န့ၣ် သ့ၣ်ရ့ဒိၣ်လီၤ. ပတၢ်ထံၣ်တၢ်ပာ်သူၣ်ပာ်သးလၢဘၣ်ဃးလၢဖဲမုၢ်က တၢ်ထူးတၢ်တီၤလၢမူခိၣ်ဒီးဟီၣ်ခိၣ်န့ၣ် ကဘၣ်ဝဲဒၣ်ဆှံဆှံနၤ ကစၢ်ယ့ၣ်ၡူးခရံာ်သိၣ်လိပှၤန့ၣ်လီၤ. တဘျီဃီန့ၣ်န့ၣ် ကစၢ်ယ့ၣ်ၡူးခရံာ်တဲစ့ၢ်ကီးဝဲဒၣ်လၢ ဟ့ၣ်ပလီၢ်ပှၤလၢဘၣ်ဃးလၢတၢ်ထူးတၢ်တီၤန့ၣ်န့ၣ် သးတဘၣ်အိၣ်ခံဖျၢၣ်ဘၣ်. မၤသးရှဲရှဲန့ၣ် သးကဘၣ်အိၣ်တဖျၢၣ်လီၤ. မးသဲ 6:24 တဲဝဲဒ်အံၤ, ကစၢ်ခံဂၤအတၢ်မၤန့ၣ် ပှၤမၤတသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ကသးဟ့ဝဲတဂၤဒီး ကအဲၣ်ဝဲအဂၤတဂၤလီၤ. မ့တမ့ၢ်ဘၣ်ဒီး ကဘျုးအသးလၢအဝဲတဂၤဒီး ကမၤတရီတပါအဝဲတဂၤလီၤ. ယွၤအတၢ်မၤ ဒီးမၤမိၣ်အတၢ်မၤန့ၣ် သုမၤတသ့ဘၣ်. Wow. ကစၢ်ယ့ၣ်ၡူးခရံာ်တၢ်တခါပျးလီၤ. ပှၤတဂၤလၢအသးအိၣ်ခံဖျၢၣ်န့ၣ် တဂၢၢ်တကျၢၤဘၣ်. ဒ်ယၤကိာ်စ့ၢ်ကီး တဲဝဲဒၣ်လၢအဒ်သိးဒီးအဝဲန့ၣ် ပီၣ်လဲၣ်လပီန့ၣ် တဂၢၢ်ဘၣ် ထီၣ်လီၤထီၣ်လီၤ တဂၢၢ်တကျၢၤဘၣ်. ဒီးကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပမၤယွၤအတၢ်မၤ ဒီးပမၤဃုာ်မၤမိၣ်အတၢ်မၤတသ့ဘၣ်. ပအဲၣ်ကစၢ်ယွၤတဘျီဃီ ပအဲၣ်စ့ၢ်ကီးမၤမိၣ်တသ့ဘၣ်. ပအဲၣ်ဟီၣ်ခိၣ်တဘျီဃီ ပအဲၣ်ကစၢ်ယွၤတသ့ဘၣ်. ဒီးပမၤကစၢ်ယွၤအတၢ်မၤတဘျီဃီ ပမၤဟီၣ်ခိၣ်တၢ်မၤတသ့ဘၣ်. အဆၢတလီၤကဘၣ်အိၣ်ဝဲဒၣ်လီၤ. ဖဲကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ပှၤလၢ ပမ့ၢ်အဲၣ်တဂၤဒီး ပကထီဒါတဂၤလီၤ. ပမ့ၢ်သးတီတဂၤဒီး ပကဆါလီၤကွံာ်တဂၤလီၤ. အဃိဒီးဖဲန့ၣ်န့ၣ် တၢ်လၢအလီၤပျံၤကတၢၢ်န့ၣ်န့ၣ် သးခံဖျၢၣ်ဒုတသ့ဘၣ်, ယီၢ်ချံခံဘ့ၣ်တဂၤတသ့စ့ၢ်ကီးဘၣ်. အန့ၣ် ပဆိကမိၣ်လၢချံလ့တဘ့ၣ်မ့ၢ်တဂ့ၤဒီး ပကခီလ့တဂ့ၤ ခီခီတသ့စ့ၢ်ကီးဘၣ်. ဒီးဘၣ်ဃးလၢတၢ်ထူးတၢ်တီၤစ့ၢ်ကီး ကစၢ်သိၣ်လိပှၤလၢ ပမၤခံခါတဘျီဃီတသ့ဘၣ်. ပမၤကစၢ်ခံဂၤအတၢ်မၤတဘျီဃီတသ့ဘၣ်. ပမၤဟီၣ်ခိၣ်ဒီးလၢမူခိၣ်အတၢ်မၤတဘျီဃီတသ့ဘၣ်. ပကဘၣ်ပာ်သူၣ်ပာ်သး ဘၣ်ဒီးမ့ၢ်တၢ်လီၤပျံၤလၢ တၢ်လီၤဘၣ်ယိၣ်လၢပနီၢ်သးမ့ၢ်ဂ့ၤ, လၢပနီၢ်ခိမ့ၢ်ဂ့ၤအဂီၢ်န့ၣ်လီၤ. ဒ်သိးန့ၣ် ကစၢ်ယ့ၣ်ၡူးခရံာ်အတၢ်သိၣ်လိပူၤန့ၣ် တဲဘၣ်ဃးလၢ ဖဲမုၢ်ကတၢ်ထူးတၢ်တီၤန့ၣ်, တၢ်လၢတၢ်ထူးတၢ်တီၤန့ၣ် မ့ၢ်စ့ၢ်ကီးတၢ်လီတၢ်ဝ့ၤတခါစ့ၢ်ကီးလီၤ. ဖဲန့ၣ် မးသဲ 13 အဆၢဖိ 22 န့ၣ်န့ၣ် တဲဝဲဒ်အံၤ, ဒီးတၢ်ဖှံအသးလၢတၢ်ဆူၣ်တၢ်မဲအကျါန့ၣ် မ့ၢ်ပှၤလၢအနၢ်ဟူတၢ်အကလုၢ်, ဒီးတၢ်ဘၣ်ယိၣ်ဘၣ်ဃးဒီးအအံတဃၣ်, ဒီးတၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤတဖၣ်န့ၣ် ခဲးဘၢကွံာ်တၢ်အကလုၢ်န့ၣ်, ဒီးတသးထီၣ်ဘၣ်ဝဲဘၣ်. ဖဲန့ၣ် တၢ်လီတၢ်ဝ့ၤအတၢ်ထူးတၢ်တီၤ, ခီပညီပှၤလၢထူးတီၤလၢဟီၣ်ခိၣ်, သနာ်က့ဒီးပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ် သူၣ်ထီၣ်သးထီၣ်တန့ၢ်ဘၣ်. အတၢ်အိၣ်မူန့ၣ်န့ၣ် ကဲဘျုးကဲဖှိၣ်တန့ၢ်ဘၣ်. အတၢ်အိၣ်မူန့ၣ်န့ၣ် ဖီထီၣ်သးထီၣ် အါထီၣ်ဂီၢ်ထီၣ်တန့ၢ်ဘၣ်. ဒီးပှၤလၢထူးတီၤလၢဟီၣ်ခိၣ်ဒီး ကထူးတီၤလၢဟီၣ်ခိၣ်, လၢဟီၣ်ခိၣ်ဒီးအတၢ်န့ၣ် အ branch ကိးဒီဒူၣ်လီၤ. သနာ်က့ဒီးလၢသူၣ်ဝံၣ်သးကျိၤန့ၣ်မ့ၢ်ပှၤလၢအသံလီၤ. အဃိဒီး ပတဲလၢစ့ပမၤဝါဒီးမ့ၢ်န့ၢ်ဒၣ်ကယဲၢ်, သနာ်က့လၢကစၢ်ယွၤအမဲာ်ညါဒီး ပမၤကစၢ်ယွၤဒ်န့ၣ်တသ့ဘၣ်. ဒီးပှၤလၢအထူးတီၤသ့ၣ်တဖၣ်, ဒီးမ့ၢ်တပာ်သူၣ်ပာ်သးန့ၣ်န့ၣ် လၢသူၣ်လၢသးန့ၣ်န့ၣ် ကမ့ၢ်ပှၤလၢအသံလီၤ. ဒီးပှၤလၢ တပာ်သူၣ်ပာ်သးလၢသူၣ်လၢသးသ့ၣ်တဖၣ်န့ၣ် လၢသူၣ်လၢသးန့ၣ် မ့ၢ်ပှၤလၢအဟးဂီၤသ့ၣ်တဖၣ်, ဒီးမ့ၢ်ပှၤလၢအဘၣ်တၢ်ခဲးဘၢအီၤလၢတၢ်ဆူၣ်တၢ်မဲ, ဘၣ်တၢ်ခဲးဘၢလၢတၢ်တတီတလိၤ, ဘၣ်တၢ်ခဲးဘၢအီၤလၢ တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး, အဃိဒီးပှၤသ့ၣ်တဖၣ်အတၢ်အိၣ်မူန့ၣ် သူၣ်ထီၣ်သးထီၣ်တန့ၢ်ဘၣ်, တအိၣ်ဒီး peace of mind ဘၣ်, တအိၣ်ဒီးသးအတၢ်ဃူတၢ်ဖိးဘၣ်န့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်ကိးစ့ၢ်ကီးဒၣ်တၢ်လၢပှၤထူးပှၤတီၤန့ၣ်န့ၣ် မ့ၢ်ဒၣ်ပှၤဟးဂီၤဖိလီၤ, a foolish man. ဖဲန့ၣ်န့ၣ် လူၤကၣ်အဆၢဒိၣ် 12 အဆၢဖိ 13 တုၤလၢ 23 န့ၣ် ကစၢ်ယ့ၣ်ၡူးခရံာ်တဲဘၣ်ဃးလၢ ပှၤသးစၢ်ဖိတဂၤအဂ့ၢ်အကျိၤ, အဝဲမ့ၢ်ပှၤလၢ အထူးအတီၤလၢဟီၣ်ခိၣ်လီၤ. သနာ်က့ဒီး ကစၢ်ယ့ၣ်ၡူးခရံာ်ကိးလၢမ့ၢ်ပှၤဟးဂီၤဖိလီၤ. အန့ၣ်မ့ၢ်တၢ်လၢအလီၤပျံၤဒိၣ်မး, ဘၣ်မနုၤလဲၣ် အဝဲမ့ၢ်ပှၤလၢအဟးဂီၤ, ဘၣ်မနုၤလဲၣ် လၢသူၣ်လၢသးန့ၣ်မ့ၢ်ပှၤလၢသူအီၤတဂီၢ်လၢၤဘၣ်. အဃိဒီးကစၢ်ယ့ၣ်ၡူးခရံာ်သိၣ်လိဝဲဒၣ်လၢတၢ်လၢတၢ်ထူးတၢ်တီၤန့ၣ်န့ၣ် ပကဘၣ်ပာ်ဖှိၣ်လၢမူခိၣ်, ဒီးဘၣ်ဃးလၢမူခိၣ်အတၢ်ထူးတၢ်တီၤလၢဟီၣ်ခိၣ်အတၢ်ထူးတၢ်တီၤန့ၣ် ပကဘၣ်သ့နီၣ်ဖးအဆၢသ့သ့ဘၣ်ဘၣ်. ဒီးကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ပှၤစ့ၢ်ကီးလၢ ကစၢ်ခံဂၤအတၢ်မၤ, မၤမိၣ်အတၢ်မၤဒီးယွၤအတၢ်မၤ ပမၤတဘျီဃီတသ့ဘၣ်. ဒီးပှၤလၢအသူၣ်လီၤတၢ်အိၣ်မူလၢဟီၣ်ခိၣ်န့ၣ် မ့ၢ်ဒၣ်ကထူးတီၤလၢတၢ်လံၣ်တၢ်လီလၢအတၢ်အိၣ်မူန့ၣ် ဖီထီၣ်သးထီၣ်တသ့ဘၣ်. အဒိၣ်ကတၢၢ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် foolish, ပှၤဟးဂီၤဖိလီၤ. အဃိဒီးတၢ်ကတိၤလၢ foolish န့ၣ် မ့မ့ၢ်လၢ Greek အကျိာ်န့ၣ် ပှၤန့ၣ် သူအီၤတသ့နီတမံၤလၢၤဘၣ်. ဒီးမ့ၢ်စ့ၢ်ကီးတၢ်ကတိၤလၢဆါဒိၣ်မးန့ၣ်လီၤ. ဒီးခရံာ်သိၣ်လိပှၤလၢ ဘၣ်ဃးဒီးဟီၣ်ခိၣ်အတၢ်ထူးတၢ်တီၤအံၤန့ၣ် လၢပကဘၣ်ပာ်သူၣ်ပာ်သးဖဲအံၤစ့ၢ်ကီးန့ၣ်လီၤ. ကဲ, ပကကွၢ်က့ၤဖဲမုၢ်ကလူၤကၣ်အဆၢဒိၣ် 12 အဆၢဖိ 13 တုၤလၢ 23 န့ၣ်န့ၣ် ကစၢ်ယ့ၣ်ၡူးခရံာ်ကိးဒၣ်တၢ်လၢ တၢ်ထူးတၢ်တီၤလၢဟီၣ်ခိၣ်န့ၣ်မ့ၢ် foolish မ့ၢ်ဝဲဒၣ်တၢ်ဟးဂီၤန့ၣ် ပှၤဟးဂီၤဖိလီၤ. လူၤကၣ် 12 အဆၢဖိ 15, ဒီးစံးဘၣ်ပှၤတဖၣ်, တၢ်ပံာ်တၢ်ကီခဲလၢာ်န့ၣ် တိာ်သုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ် အိၣ်အါအါကလဲာ်န့ၣ်ဘၣ်. ပှၤကညီအတၢ်မူတမ့ၢ်အစုလီၢ်ခီၣ်ခိၣ်ဘၣ်. ခီပညီ တၢ်စုလီၢ်ခီၣ်ခိၣ်အံၤန့ၣ်န့ၣ် ဟ့ၣ်ပှၤ ပတၢ်အိၣ်မူ တၢ်ဘံၣ်တၢ်ဘၢ ပတၢ်အိၣ်ဆူၣ်အိၣ်ချ့အတၢ်ကူစါယါဘျါ တန့ၢ်ဘၣ်နၤ. ခီပညီ ကျိၣ်စ့တၢ်စုလီၢ်ခီၣ်ခိၣ်န့ၣ် ဟ့ၣ်ပှၤ ဘဝအာမခံချက် တန့ၢ်ဘၣ်. အန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ပသးစဲဒိၣ်မး ပကျဲးစၢးဒိၣ်မးလၢတနံၤဘၣ်တနံၤ အိၣ်ဘှံးအိၣ်သါတချုးဘၣ်လီၤ. ပမၤလၢမတၤအဂီၢ်လဲၣ်. ဘၣ်မနုၤတၢ်ဝဲန့ၣ်ဟ့ၣ်ပှၤ ဘဝအာမခံချက် တန့ၢ်အဃိသတးန့ၣ်န့ၣ် ဘၣ်မနုၤအဃိပဘၣ်တူၢ်လိာ် ပဂံၢ်ပဘါ တူၢ်လိာ်ပတၢ်ဆၢကတီၢ်တၢ်ကူၣ်တၢ်ဆးန့ၣ်လဲၣ်. ကစၢ်ယ့ၣ်ၡူးခရံာ်တဲတၢ်ကတိၤအရှဲဒိၣ်မးလၢ ဟ့ၣ်ပှၤတၢ်ဘံၣ်တၢ်ဘၢတၢ်အုၣ်ကီၤတန့ၢ်ဘၣ် တၢ်စုလီၢ်ခီၣ်ခိၣ်. ဒ်သိးန့ၣ် လူၤကၣ် 12:19 န့ၣ်တဲဝဲဒ်အံၤ, ဒီးယကစံးဘၣ်ယသး, သးဧၢ, နတၢ်ဖိတၢ်လံၤအါကလဲာ် အိၣ်ပာ်လံလၢအါနံၣ်အါလါအဂီၢ်လံ. အိၣ်ဘှံးဒီးအီၣ်တၢ်အီတၢ်, ဒီးမုၢ်လၢ်တၢ်တက့ၢ်. ဖဲန့ၣ်န့ၣ် အါစုအါဘျီတုၤလၢတၢ်ထူးတၢ်တီၤမ့ၢ်နုာ်လီၤန့ၣ် တၢ်ပာ်ကဖၢလီၤသးနုာ်လီၤ. ယၤတဖျၢၣ်ဒိၣ်စိ, ဒီးယၤတဖျၢၣ်အံၤန့ၣ် ယမၤတၢ်သ့ ယၤဒိၣ်စိလီၤ. အဃိဒီးဖဲအံၤန့ၣ်န့ၣ် ပလီၢ်သးလၢတၢ်မုာ်တၢ်လၤလၢတၢ်ထူးတၢ်တီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤလၢမ့ၢ်တဲ မ့ၢ်ပာ်ကဖၢလီၤဘၣ်သးလၢအိၣ်ဒီးတၢ်ထူးတၢ်တီၤန့ၣ်န့ၣ် အန့ၣ်မ့ၢ်ဝဲဒၣ်တၢ်ဟးဂီၤအခီၣ်ထံးစးထီၣ်သးဖဲန့ၣ်လီၤ. ဒီးပကဘၣ်ပလီၢ်ပသး, တၢ်မုာ်တၢ်လၤန့ၣ်တအိၣ်လၢတၢ်ထူးတၢ်တီၤအဖီခိၣ်ဘၣ်. ဘၣ်မနုၤလဲၣ် တနၤဃီကစၢ်ယွၤမ့ၢ်ထုးထီၣ်ကွံာ်အသးသမူန့ၣ် ဖဲမုၢ်ကတၢ်သ့ၣ်တဖၣ်န့ၣ် ကအိၣ်ထီၣ်ကလီကလီလီၤ. မ့ၢ်လီၤ. ညီနုၢ်ပတဲဝဲဒၣ်လၢလွံၢ်ပျၢ်တထါလီၤ ပမ့ၢ်သံန့ၣ် လွံၢ်ပျၢ်တထါလီၤ. ဒီးတၢ်မုာ်တၢ်လၤအမ့ၢ်အတီန့ၣ်န့ၣ် ပကဘၣ်ပလီၢ်သး, သုပတဃုအီၤလၢတၢ်ထူးတၢ်တီၤအပူၤဘၣ်. ဘၣ်မနုၤလဲၣ် တၢ်ထူးတၢ်တီၤအပူၤန့ၣ် ဟ့ၣ်ပှၤတၢ်မုာ်တၢ်လၤတန့ၢ်ဘၣ်အဃိသတးန့ၣ်လီၤ. ဒ်သိးန့ၣ်န့ၣ် ပလီၢ်သးလၢတၢ်ဟံးန့ၢ်တၢ်ဘံၣ်တၢ်ဘၢလၢအကမၣ်. ညီနုၢ်မုၢ်ဆါတနံၤန့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤလၢ ပဟံးန့ၢ်တၢ်ဘံၣ်တၢ်ဘၢလၢကျိၣ်စ့ လၢတၢ်စုလီၢ်ခီၣ်ခိၣ် လၢတၢ်ထူးတၢ်တီၤ, ပမ့ၢ်အိၣ်ဒီးတၢ်ဝဲန့ၣ် ပမ့ၢ်အိၣ်ဒီးတၢ်ဝဲအံၤ ပမ့ၢ်အိၣ်ဒီးတၢ်ဝဲန့ၣ် ပဒွးလၢ လုံခြုံ လီၤ ပတၢ်အိၣ်မူန့ၣ်. နာ်က့ဒီး ပှၤဒ်ကဲဒိၣ်အတၢ်ကိၢ်တၢ်ဂီၤဒ်အါနၤ, ပှၤလၢအတကဲဒိၣ်န့ၣ် အတၢ်ကိၢ်တၢ်ဂီၤန့ၣ်န့ၣ် တအါဘၣ်နၤ, တၢ်တခါအမ့ၢ်တီလီၤ. အဃိဒီး ပကဘၣ်ပလီၢ်ပသးလၢ ပသုတဟံးန့ၢ်တၢ်ဘံၣ်တၢ်ဘၢ လၢအမ့ၢ်ကျိၣ်စ့ လၢတၢ်စုလီၢ်ခီၣ်ခိၣ် တၢ်ထူးတၢ်တီၤန့ၣ် တၢ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢမ့ၢ် တၢ်ဟံးန့ၢ်တၢ်ဘံၣ်တၢ်ဘၢ cover လၢအကမၣ်န့ၣ်လီၤ. လွံၢ်မံၤတမံၤန့ၣ် ပလီၢ်သးလၢ တၢ်ပာ်ထီၣ်ထီသး ဒီးတၢ်အဲၣ်လီၤသး. ခီပညီပာ်ထီၣ်ထီသးလၢအိၣ်ဒီးတၢ်ပီးတၢ်လီ, ဒီးအဲၣ်လီၤသးလၢအိၣ်ဒီးတၢ်ပီးတၢ်လီအဃိတဂ့ၤ. ဒီးလူၤကၣ် 12 အဆၢဖိ 13 တုၤလၢ 23 န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ တၢ်ထူးတၢ်တီၤအံၤန့ၣ်န့ၣ် တမ့ၢ်လၢပကပာ်ထီၣ်ထီပသးအဂီၢ်ဘၣ်, လၢပသံပကံးစိာ်တန့ၢ်စ့ၢ်ကီးဘၣ်. ယဲၢ်ထံထံ ပလီၢ်သးလၢအတမ့ၢ်ပှၤဟးဂီၤဖိဘၣ်. လူၤကၣ် 12:20 န့ၣ် ပကဘၣ်ပလီၢ်ပသးလၢပသုတမ့ၢ်ဝဲဒၣ်ပှၤဟးဂီၤဖိတဂ့ၤ. တဲဝဲဒ်အံၤ, ဘၣ်ဆၣ်ဒီးယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. တုၤနတစု, တၢ်ဖိတၢ်လံၤလၢနကတီၤပာ်န့ၣ် ကကဲလၢမတၤတဂၤအတၢ်လဲၣ်. ကစၢ်ယ့ၣ်ၡူးခရံာ်ဟ့ၣ်တၢ်အဒိဖဲန့ၣ်န့ၣ် တဲဝဲဒၣ်ဘၣ်ဃးလၢ ထူးတီၤသနာ်က့ဒီးမ့ၢ်ပှၤဟးဂီၤဖိလီၤ. အဃိဒီးပကဘၣ်ပလီၢ်ပသးလၢပသုတမ့ၢ်ပှၤဟးဂီၤလၢဟီၣ်ခိၣ်တဂ့ၤန့ၣ်လီၤ. နံၣ်ဃု, ကဲထီၣ်ပှၤထူးတီၤလၢယွၤအမဲာ်ညါတက့ၢ်. လူၤကၣ်အဆၢဒိၣ် 12 အဆၢဖိ 21, ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ, ဒီးအစုလီၢ်ခီၣ်ခိၣ်တအိၣ်ဘၣ်ဒီး ယွၤဘၣ်န့ၣ် မ့ၢ်အမၤသးဒ်န့ၣ်အသိးလီၤ. ခီပညီပာ်ဖှိၣ်တၢ် နာ်က့တပာ်ဖှိၣ်တၢ်လၢမူခိၣ်ဘီမုၢ်ဘၣ်, မ့ၢ်ပှၤလၢဟးဂီၤဖိလီၤ. ပှၤဟးဂီၤဖိစံးယၤန့ၣ် မ့ၢ်ပှၤလၢပာ်ဖှိၣ်တၢ်လၢဟီၣ်ခိၣ်, တပာ်ဖှိၣ်တၢ်လၢမူခိၣ်လီၤ. အဃိဒီး ဒ်သိးပကမ့ၢ်ပှၤလၢအကဲထီၣ်ပှၤထူးထီၣ်လၢကစၢ်ယွၤအမဲာ်ညါန့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးသိၣ်လိက့ၤပှၤအဂၤတမံၤလၢ ပကဘၣ်ပာ်ထီၣ်လၢမူခိၣ်. ပမ့ၢ်ပာ်ထီၣ်လၢဟီၣ်ခိၣ် ပမ့ၢ်ပှၤဟးဂီၤဖိ, နာ်က့ပမ့ၢ်ပာ်ထီၣ်လၢမူခိၣ်န့ၣ် ပမ့ၢ်ပှၤလၢအထူးထီၣ်လၢယွၤအမဲာ်ညါလီၤ. ဒီးပမ့ၢ်ပာ်သူၣ်ပာ်သးလၢ ပမ့ၢ်ဟးဆှဲးက့ၤဟီၣ်ခိၣ်အလုၢ်အလၢ်န့ၣ်န့ၣ် ပကမ့ၢ်ပှၤလၢအပာ်ဖှိၣ်တၢ်လၢကစၢ်ယွၤအမဲာ်ညါန့ၣ်လီၤ. ဒီးကစၢ်ယ့ၣ်ၡူးခရံာ် ဒုးနၢ်ပၢၢ်က့ၤဝဲဒၣ်အဖိအလံၤသ့ၣ်တဖၣ် ဒီးပှၤပိာ်အခံသ့ၣ်တဖၣ်လၢ တၢ်ထူးတၢ်တီၤလၢဟီၣ်ခိၣ်အံၤန့ၣ် အါတက့ၢ်န့ၣ် ပဘၣ်ယိၣ်တၢ်လၢဆါဂူာ်န့ၢ်ယ့ဂီၢ်အဃိသတးဒီး ပကျဲးစၢးတၢ်သ့ၣ်တဖၣ်အံၤလီၤ. ဆါယ့ဂူာ်ယ့န့ၢ်ယ့လီၤ. နာ်က့ကစၢ်ယ့ၣ်ၡူးခရံာ်အတၢ်သိၣ်လိအပူၤန့ၣ်န့ၣ် က့ၤမၤကတၢၢ်ဖဲ 22, 23 ဒ်အံၤ ဒီးယစံးဘၣ်, ဒီးစံးဘၣ်အပျဲၢ်အဘီၣ်, လၢတၢ်အံၤအဃိ, ယစံးဘၣ်သု, ဘၣ်ယိၣ်တၢ်လၢသုအဂီၢ်, လၢသုကအီၣ်တၢ်ဒ်လဲၣ်ဒ်လဲၣ်အဂ့ၢ်တဂ့ၤ, လၢသုနီၢ်ခိအဂီၢ်, လၢသုကကူတၢ်သိးတၢ် ဒ်လဲၣ်ဒ်လဲၣ်အဂ့ၢ်တဂ့ၤ. သးန့ၣ်ဂ့ၤန့ၢ်တၢ်အီၣ်တၢ်အီတက့ၢ်လီၤ. ဒီးနီၢ်ခိန့ၣ်ဂ့ၤန့ၢ်တၢ်ကူတၢ်သိးတက့ၢ်လီၤ. သုတဘၣ်ယိၣ်တၢ်လၢတနံၤဂီၢ်တနံၤဂီၢ်တဂ့ၤ. တၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ, တၢ်အိၣ်တၢ်ဆိးမ့ၢ်ဂ့ၤ, ပယီၤဖိတဲဝဲဒၣ်လၢ ရေးသုံးရေး လီၤ. လၢကစၢ်ယ့ၣ်ၡူးခရံာ်အတၢ်ကတိၤအ conclusion လၢအတၢ်သိၣ်လိဝဲန့ၣ်န့ၣ် ဘၣ်ယိၣ်တၢ်တဂ့ၤ. ခီပညီတဲဘၣ်အပျဲၢ်အဘီၣ်လၢ တၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤန့ၣ်န့ၣ် တလိၣ်ပဘၣ်ယိၣ်ဘၣ်. ပသးန့ၣ်အရ့ဒိၣ်, ဒီးပနီၢ်ခိန့ၣ်အရ့ဒိၣ်န့ၣ် တၢ်ကူတၢ်ကၤအသိးန့ၣ် ပသးန့ၣ်အရ့ဒိၣ်န့ၣ် တၢ်ထူးတၢ်တီၤ. အဃိဒီး ပကဘၣ်ကွၢ်ထွဲလီၤပတၢ်နီၢ်ခိ တၢ်အိၣ်ဆူၣ်အိၣ်ချ့, ဒီးပကဘၣ်ကွၢ်ထွဲလီၤပတၢ်စူၢ်တၢ်နာ် ပသူၣ်ပသး, အဃိန့ၣ်တၢ်န့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးလၢခရံာ်တၢ်မၤလိအပူၤန့ၣ် ကစၢ်ယ့ၣ်ၡူးခရံာ်တထီဒါပှၤကဲဒိၣ်ဘၣ်. နာ်က့ဒီး တၢ်ပာ်သူၣ်ပာ်သးလၢ အိၣ်ဒီးဖမုၢ်ကၢၢ်အတဘၣ်ဘၣ်န့ၣ်ဒ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ဝဲဒၣ်န့ၣ်လီၤ. မ့မ့ၢ်ဒ်န့ၣ်အဃိသတးဒီး ကစၢ်ယ့ၣ်ၡူးခရံာ်အ conclusion ဖိတခါန့ၣ် ဂ့ၤဒိၣ်မး, အတၢ်ကတိၤလၢခံန့ၣ် တဲဝဲဒၣ်လၢ သုတဘၣ်ယိၣ်တၢ်လၢတနံၤဘၣ်တနံၤအဂီၢ်တဂ့ၤလီၤ. မ့ၢ်လီၤ, ပမ့ၢ်အဖိဝဲ, ပဝဲလၢပမ့ၢ်ဝဲဒၣ်မိၢ်ပၢ်သ့ၣ်တဖၣ် သုအိၣ်ဒီးသုဖိ, အဃိဒီး ဒ်မ့ၢ်မိၢ်ပၢ်တဂၤအသိးန့ၣ်န့ၣ် လၢနဖိအဂီၢ်န့ၣ် ခဲအံၤနဆိကမိၣ်ဃာ်တၢ်ဝံၤလံ, အနီၢ်ကစၢ်မး မံတပၢၢ်လီၤဒံးဘၣ်, အနီၢ်ကစၢ်မး အတၢ်ဆိကမိၣ်တပာ်ဒံးဘၣ်, နာ်က့ဒ်မ့ၢ်မိၢ်ပၢ်တဂၤအသိး သုဆိကမိၣ်ဃာ်န့ၢ်အီၤအဂီၢ်လံ. ဒ်န့ၣ်အသိး ပဝဲပမ့ၢ်ယွၤအဖိ, ကစၢ်ယွၤဆိကမိၣ်ဃာ်န့ၢ်တၢ်လၢပဂီၢ်စ့ၢ်ကီးလံ. ကဲ, ဆူမဲာ်ညါတခါဒီး တညီလၢကထူးတီၤဘၣ်ဆၣ်ဒီး ဘၣ်ဆၣ်တီလိၤတက့ၢ်. ခီမ့ၢ်အဲၣ်ဒိးတဲဝဲဒၣ်လၢ လၢပကထူးတီၤဘၣ်သ့ၣ် ပကျဲးစၢးမ့ၢ်တန့ၢ်ဒၣ်က့ၤန့ၣ်န့ၣ် တၢ်လၢပကဘၣ်အိၣ်ဒီးပှၤတမံၤန့ၣ်မ့ၢ်ဝဲဒၣ်တၢ်တီတၢ်လိၤလီၤ. ဖဲန့ၣ် အဃိဒီးတၢ်ပီးတၢ်လီအတၢ်ထူးတၢ်တီၤန့ၣ်န့ၣ် ဂုာ်ဟံးန့ၢ်လီၢ်လၤလၢဟီၣ်ခိၣ်နၤ ခီပညီပှၤလၢထူးတီၤန့ၣ်န့ၣ် အဲၣ်ဒိးအိၣ်စ့ၢ်ကီးဒီး power, အဲၣ်ဒိးအိၣ်စ့ၢ်ကီးဒီး တၢ်မံၤလၤသးကပီၤလၢဟီၣ်ခိၣ်. အဃိဒီး စီးပွားရေးသမား နုာ်လီၤလၢ နိုင်ငံရေး ဒီး control က့ၤ နိုင်ငံရေး, စီးပွားရေးသမား နုာ်လီၤဝဲဒၣ်လၢ ဘာသာရေး, စီးပွားရေးသမား နုာ်လီၤဝဲဒၣ်လၢ လူမှုရေး, စီးပွားရေးသမား နုာ်လီၤဝဲဒၣ်လၢ တၢ်မၤဂ့ၤမၤစၢၤ, နုာ်လီၤဝဲဒၣ်လၢတၢ်လိာ်ခိၣ်လိာ်ကွဲ, အမ့ၢ်သ့ၣ်န့ၣ် အဲၣ်ဒိးထိဖးဝဲဒၣ် ဒ်သိးဒီးအ network ကလဲၤထီၣ် ဒီးအဃိဒီးတၢ်ပီးတၢ်လီ အတၢ်ထူးတၢ်တီၤန့ၣ် ဂုာ်လီၤဟံးန့ၢ်ဝဲဒၣ်အလီၢ်လၢဟီၣ်ခိၣ်နၤ, ဂုာ်လီၤပၢနုာ်လီၤဘျံးလီၤအသး ကျဲးစၢးပၢတၢ်လၢဟီၣ်ခိၣ်နၤ. အဃိဒီးတၢ်အံၤမ့ၢ် တၢ်ဘံၣ်တၢ်ဘၢအလံာ်အလီၢ်န့ၣ်လီၤ. ဒီးကတိၤဒိ 19:11 တဲဝဲဒၣ်လၢ တၢ်သ့ၣ်တဖၣ်အံၤမ့ၢ်တၢ်ဘံၣ်တၢ်ဘၢအလံာ်အလီၢ်လီၤ. ခီပညီတၢ်စိတၢ်ကမီၤတၢ်ထူးတၢ်တီၤန့ၣ်မ့ၢ်ဝဲဒၣ် security နာ်က့ဒီး security လၢအ fake လၢအလံာ်အလီၢ်န့ၣ်လီၤ. ဒီးဖဲန့ၣ်န့ၣ် ကတိၤဒိစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ ကတိၤဒိ 19 န့ၣ်န့ၣ် ကတိၤဒိ 19 အဆၢဖိ 11 တဲဝဲဒ်အံၤ, ယကဖးလီၤနၤဖဲအံၤ, ပှၤကူၣ်တၢ်သ့န့ၣ် သးထီၣ်ကီ, ဒီးလဲၤတၢ် ကတိၤဒိ 19:11, ဒီးလဲၤတၢ်, ယကဖးခီၣ်ထံး, ပှၤကူၣ်တၢ်သ့န့ၣ် သးထီၣ်ကီ, ဒီးလဲၤတၢ်, ဒီးလဲၤကပၤတၢ်ကမၣ်န့ၣ်မ့ၢ်အလၤကပီၤလီၤ. ပှၤကူၣ်တၢ်သ့န့ၣ်အသးထီၣ်ကီ, ဒီးဟးဆှဲးကွံာ်တၢ်ကမူၤကမၣ်န့ၣ် မ့ၢ်ဝဲဒၣ်အလၤကပီၤလီၤ. ဒီးဖဲအံၤန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ တၢ်ထူးတၢ်တီၤအိၣ်ဒ်ဂ့ၤ, နာ်က့ဒီးတၢ်လၢဂ့ၤန့ၢ်တၢ်ထူးတၢ်တီၤန့ၣ်န့ၣ် မ့ၢ်ဝဲဒၣ်တၢ်တီတၢ်လိၤလၢပပူၤန့ၣ်လီၤ. ဒ်သိးန့ၣ် ကတိၤဒိ 18 အဆၢဖိ 10 တဲဝဲဒ်အံၤ, အဆၢဖိ 10, ယွၤအမံၤမ့ၢ်တၢ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ် ဃ့ၢ်နုာ်ဆူအပူၤ, ဒီးအိၣ်ပူၤဖျဲးဝဲလီၤ. တၢ်ထူးတၢ်တီၤန့ၣ်ဂ့ၤလီၤ. တၢ်လၢအဂ့ၤန့ၣ်ဝဲန့ၣ်န့ၣ် မ့ၢ်တၢ်တီတၢ်လိၤလီၤ. အဃိဒီးဖဲန့ၣ်န့ၣ် တဲဝဲဒၣ်လၢ ပှၤတီပှၤလိၤန့ၣ် မ့ၢ်ပှၤလၢအဃ့ၢ်နုာ်လီၤလၢကစၢ်ယွၤအမံၤပူၤ, ဘၣ်မနုၤလဲၣ် ယွၤအမံၤန့ၣ်မ့ၢ်တၢၣ်ထီၣ်ထီခၢၣ်သနၢၣ်လၢအဟ့ၣ်အီၤတၢ်ဘံၣ်တၢ်ဘၢလီၤ. အဃိဒီး ပှၤလၢအတၢ်ဆး ပှၤလၢအကူၣ်တၢ်သ့ ဒီးပှၤလၢအိၣ်မူတီတီလိၤလိၤ ပှၤလၢအထူးထီၣ်လၢသူၣ်ဂံၢ်သးကျိၤန့ၣ် မ့ၢ်ပှၤလၢအဃုဝဲဒၣ်တၢ်ဘံၣ်တၢ်ဘၢလၢကစၢ်ယွၤအမံၤပူၤလီၤ. ဒ်သိးန့ၣ်န့ၣ် 1 တံၤမသ့း 6:17 စ့ၢ်ကီး တဲစ့ၢ်ကီးဝဲဒၣ်တၢ်ဂ့ၢ်ဝဲန့ၣ် လၢပကဘၣ်မၤလိန့ၢ်တၢ်လၢပှၤတီ sorry ပှၤတီပှၤလိၤ, 1 တံၤမသ့း 6:17 န့ၣ်တဲဝဲဒ်အံၤ, မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ, လၢအသုတပာ်ထီၣ်ထီအသး, ဒီးတန့ၢ်အသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤလၢပကမုာ်လၤလၢအပူၤန့ၣ်တဂၤတက့ၢ်. ခီပညီ ပတၢ်မုာ်တၢ်လၤန့ၣ် ကဘၣ်မ့ၢ်လၢကစၢ်ယွၤအပူၤနီၤ. ပတၢ်မုာ်တၢ်လၤ တၢ်ထူးတၢ်တီၤန့ၣ် ကဘၣ်အိၣ်လၢကစၢ်ယွၤအပူၤ အဃိဒီးပကဘၣ်ဃုဖဲန့ၣ်လီၤ. အဃိဒီး နထူးတီၤန့ၣ်ဂ့ၤလီၤ. နာ်က့ဒီး တၢ်လၢအဂ့ၤန့ၣ်ဝဲန့ၣ် မ့ၢ်တၢ်တီတၢ်လိၤလၢကစၢ်ယွၤအပူၤလီၤ. ဒီးပှၤတီပှၤလိၤန့ၣ်န့ၣ် မ့ၢ်ပှၤလၢ ဟးဆှဲး တၢ်လံၣ်တၢ်လီ, ပှၤတီပှၤလိၤန့ၣ်မ့ၢ်ပှၤလၢအဃုတၢ်ဘံၣ်တၢ်ဘၢလၢကစၢ်ယွၤအပူၤ, ဒီးပှၤတီပှၤလိၤန့ၣ်မ့ၢ်ပှၤလၢအသူၣ်လီၤအတၢ်အိၣ်မူလၢကစၢ်ယွၤအပူၤလီၤ. အဃိဒီး ဒ်သိးပကမ့ၢ်ပှၤလၢအတီလိၤလၢကစၢ်အမဲာ်ညါအဂီၢ်န့ၣ် ပကဘၣ်ပၢၤဃာ်ဝဲဒၣ်ပနီၢ်သးအနီၣ်ထိၣ်, ပကိးလၢ spiritual discipline, ပကဘၣ်အိၣ်ဒီးနီၢ်သးအနီၣ်ထိၣ်လီၤ. ဒီးနီၢ်သးအနီၣ်ထိၣ်န့ၣ်န့ၣ် တၢ်လၢပမၤညီနုၢ်အီၤ daily လၢကစၢ်ယွၤအဂီၢ်, အန့ၣ်ပကဘၣ်အိၣ်ဒီး discipline ပကဘၣ်ပၢၤဃာ်အီၤန့ၣ်လီၤ. ကဲ ဆူမဲာ်တခါ, တၢ်လ့ပစီဒီးနီၢ်သးအတၢ်ဒုး, တၢ်လၢတၢ်ထူးတၢ်တီၤလၢဟီၣ်ခိၣ်န့ၣ် မ့ၢ်တၢ်လ့ပစီတခါ, ဒီးတၢ်ထူးတၢ်တီၤလၢဟီၣ်ခိၣ်န့ၣ် မ့ၢ်စ့ၢ်ကီး spiritual warfare မ့ၢ်ဝဲဒၣ်နီၢ်သးအတၢ်ဒုးနၤ. အဃိဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အနီၢ်ကစၢ်ဒၣ်ဝဲစ့ၢ်ကီးဘၣ်တၢ်လ့ပစီ လၢတၢ်လ့ပစီသၢမံၤနီၤ, မးသဲအဆၢဒိၣ် 4 အဆၢဖိ 1 တုၤလၢ 11 န့ၣ်, အခီၣ်ထံးတမံၤန့ၣ်တၢ်အီၣ်တၢ်အီ, ခံမံၤတမံၤန့ၣ်မ့ၢ်ဝဲဒၣ်တၢ်ထူးတၢ်တီၤ, သၢမံၤတမံၤန့ၣ်မ့ၢ်ဝဲဒၣ်တၢ်လီၢ်တၢ်လၤတၢ်စိတၢ်ကမီၤလီၤ. အဃိဒီးဖဲန့ၣ်န့ၣ် တၢ်ထူးတၢ်တီၤပိာ်ထွဲထီၣ်က့ၤလၢတၢ်စိတၢ်ကမီၤ, တၢ်အံၤန့ၣ်မ့ၢ်ဝဲဒၣ် တၢ်လ့ပစီတခါ, တဘျီဃီန့ၣ်မ့ၢ်စ့ၢ်ကီးဒၣ်နီၢ်သးအတၢ်ဒုးစ့ၢ်ကီးလီၤ. ယမ့ၢ်တဲဒ်အံၤန့ၣ် ဆိကမိၣ်လၢ ယအဲၣ်ဒိးတဲအါလီၤဖဲတစဲးန့ၣ်န့ၣ်, ဖဲပအိၣ်ဖဲအံၤ, ဖဲ DKB အိၣ်ထီၣ်ဆၢကတီၢ်, ထံၣ်ဘၣ်လၢပခိၣ်ပနၢ်တနီၤမူန့ၣ် အမ့ၢ်သ့ၣ် ဘၣ်ကူထီၣ်သိးထီၣ်ဝဲဒၣ်, ဒီးဘၣ်ဆီတလဲကွံာ်ဝဲဒၣ်အတၢ်အိၣ်ဖျါ, ဒီးပထံၣ်ဘၣ်ဝဲဒၣ်လၢတနီၤမူန့ၣ်န့ၣ် ဘၣ်တၢၢ်ကွံာ်ဝဲဒၣ်အတၢ်စူၢ်တၢ်နာ်, ဒီးဘၣ်ဟံးထီၣ်တၢ်စူၢ်တၢ်နာ်လၢအသီ, ဒီးလၢအဟံၣ်ဃီန့ၣ်န့ၣ် တနီၤမူန့ၣ်န့ၣ် တၢ်မၤတူၢ်ဘၣ်နာ်က့ဒီး ဘၣ်တၢၢ်နုာ်က့ၤတၢ်ဒီဒူၣ်လီၤ. ပဖဲန့ၣ် ယအဲၣ်ဒိးတဲဖဲအံၤလီၤ. ခီပညီလၢနဆီတလဲကွံာ်တၢ်သ့ၣ်တဖၣ်အံၤအဃိသတးဒီး လၢနီၢ်ခိရူၢ်ကိၣ်ဒီးတၢ်စိတၢ်ကမီၤကိၣ်ဒီးတၢ်ထူးတၢ်တီၤလီၤ. နာ်က့ဒီးတၢ်အံၤန့ၣ်မ့ၢ်တၢ်လ့ပစီဖးဒိၣ်လီၤ. ပထံၣ်ဘၣ်လၢ ယွၤအတၢ်လုၢ်ဟံၣ်လၢ စီၤၡလိၤမိၣ်တ့ဝဲန့ၣ် လၢကစၢ်ယွၤအဂီၢ်လီၤ. သနာ်က့ဒီး တုၤမ့ၢ်လၢတၢ်စိတၢ်ကမီၤဒီးတၢ်ထူးတၢ်တီၤနုာ်လီၤန့ၣ်န့ၣ် ယွၤအတၢ်လုၢ်ဟံၣ်အပူၤန့ၣ်န့ၣ် အိၣ်ဝဲဒၣ်လၢတၢ်ဂီၤတၢ်ဖီၣ် ဒီးမ့ၢ်တၢ်လီၤသးဘၣ်အၢန့ၣ်လီၤ. အဃိဒီးဖဲန့ၣ်န့ၣ် တၢ်ထူးတၢ်တီၤန့ၣ်န့ၣ် ပမ့ၢ်တပလီၢ်ပသး မ့ၢ်တၢ်လ့ပစီဒီးမ့ၢ်စ့ၢ်ကီးနီၢ်သးအတၢ်ဒုးဖးဒိၣ်န့ၣ်လီၤ. အဃိဒီးစီၤပီလူးစံးဘၣ်စီၤတံၤမသ့းလၢ တၢ်အဲၣ်ကျိၣ်စ့န့ၣ်မ့ၢ်တၢ်အၢတၢ်သီအဂံၢ်ခီၣ်ထံးလီၤ. 1 တံၤမသ့း 6:9 တုၤလၢ 11 န့ၣ် အဝဲ စီၤပီလူးဟ့ၣ်ပလီၢ်ဝဲဒၣ်ပှၤမၤတၢ်သးခုကစီၣ်, စီၤပီလူးဟ့ၣ်ပလီၢ်ဝဲဒၣ်အဖိလၢသူၣ်လၢသး, စီၤပီလူးဟ့ၣ်ပလီၢ်ဝဲဒၣ် ပှၤလၢအတီခိၣ်ရိၣ်မဲခရံာ်အတၢ်အိၣ်ဖှိၣ်အံၤန့ၣ် ဘၣ်ဃးလၢကျိၣ်စ့ဒီးတၢ်ထူးတၢ်တီၤဒီးတၢ်မ့ၢ်ဟုသးဖျါလီၤ. 1 တံၤမသ့း စံ line လီၤတံၢ် Hello မ့ၢ်သုနၢ်ဟူယၤယၤ, နၢ်ဟူ, နၢ်ဟူဧါ, နၢ်ဟူ နၢ်ဟူ, ယတၢ်တခါန့ၣ် ကဲလီၤဒ်လဲၣ်နၤ, အလီၤတဲာ်ဘၣ်မ့ၢ်, လီၤတဲာ် လီၤတဲာ် ယက့ၤဖးကဒါက့ၤ ဖဲမုၢ်က အဝဲ 1 Timothy, မ့မ့ၢ် technically weak စဲးဖိနီၤ, ယက့ၤဖးကဒါဖဲမုၢ်ကန့ၣ် စီၤပီလူးကွဲးန့ၢ်စီၤတံၤမသ့း ဖဲ 1 တံၤမသ့း 6:9 တုၤလၢ 11 ဖဲန့ၣ်နီၤ, မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ် လီၤဘၣ်လၢတၢ်လ့ပစီဒီးတၢ်ပျံၤသကွီၤဒီးသးကွံတၢ်အါမံၤလၢ အတဂ့ၤဘၣ်ဒီးမၤအၢတၢ်လီၤ. အဝဲန့ၣ် မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ ဒီးတၢ်ဟးမုၢ်ဟါမၢ်အပူၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂ့ၢ်လီၤ. အဝဲန့ၣ်မ့ၢ်ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဟးဆဲးဖျိးအသးလၢတၢ်ကိၢ်တၢ်ဂီၤအါမံၤလီၤ. မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤ, ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. တၢ်နာ်အတၢ်ဒုးလၢအဂ့ၤန့ၣ်ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်. တၢ်ကိးန့ၢ်သု, တၢ်ကိးနၤလၢအဝဲန့ၣ်အဂီၢ်, လၢနအၢၣ်လီၤအီလီၤလံတၢ်အၢၣ်လီၤအီလီၤအဂ့ၢ်လၢ ပှၤအုၣ်သးအါဂၤအမဲာ်ညါလီၤ. အဃိဒီး ကစၢ်ယ့ၣ်ၡူးခရံာ်အတၢ်သိၣ်လိအပူၤန့ၣ်န့ၣ် ဟ့ၣ်ပလီၢ်ပှၤ, အန့ၣ်မ့ၢ်တၢ်လ့ပစီ, ဒီးအန့ၣ်မ့ၢ်စ့ၢ်ကီးတၢ်ဟးဂီၤ, မ့ၢ်စ့ၢ်ကီးနီၢ်သးအတၢ်ဒုးလီၤ. စီၤပီလူးစ့ၢ်ကီးဟ့ၣ်ပလီၢ်စီၤတံၤမသ့း လၢ ခီပညီကျိၣ်စ့န့ၣ်တမ့ၢ်တၢ်အၢတၢ်သီဘၣ်. လၢနလဲၤအဲၣ်ကျိၣ်စ့, တၢ်အဲၣ်ကျိၣ်စ့န့ၣ်မ့ၢ်ဝဲဒၣ်တၢ်အၢတၢ်သီအဂံၢ်ထံးန့ၣ်လီၤ. အဃိဒီးတဂီၤညါပမၤလိသကိး, 7 နၣ်ရံၣ်မံးနံး 10 လံ, 1 နၣ်ရံၣ်ပှဲၤလီၤလံ. အဃိဒီးတဂီၤညါပမၤလိသကိးဒၣ် တၢ်ထူးတၢ်တီၤလၢဟီၣ်ခိၣ်, ဒီးတၢ်ထူးတၢ်တီၤလၢကစၢ်ယ့ၣ်ၡူးခရံာ်သိၣ်လိဝဲဒၣ်, ဒီးတၢ်ထူးတၢ်တီၤလၢကစၢ်ယ့ၣ်ၡူးခရံာ် အဝဲဟ့ၣ်ပလီၢ်ဝဲဒၣ်, ဒီးတၢ်ထူးတၢ်တီၤန့ၣ်မ့ၢ်စ့ၢ်ကီးဝဲဒၣ်နီၢ်သးအတၢ်ဒုးလီၤန့ၣ်န့ၣ် တဂီၤညါပမၤလိဘၣ်ဝဲန့ၣ်လီၤ. ပကပာ်ကတီၢ်ပတၢ်မၤလိဖဲအံၤ, ဒီးယအဲၣ်ဒိးဟ့ၣ်လီၤတၢ်ဆၢလၢပှၤခဲလၢာ်ခဲဆ့လၢပက discuss န့ၣ်လီၤ. တၢ်ဘျုးဒိၣ်မး. မ့ၢ်တၢ်ဘျုးလီၤနီၤ. ဟ့ၣ်လီၤတၢ်ဆၢကတီၢ်လၢပှၤခဲလၢာ်ဒီးသုကွၢ်, မ့ၢ်အဲၣ်ဒိးသ့ၣ်ညါဒီးသုကွၢ်သ့နီၤ သရၣ်မီၢ်ဂ့ၤနီၤ. တၢ်သံကွၢ်တမ့ၢ်ဘၣ် ဒ်သိးတၢ်တဲတခါဒ်သိး အခဲလၢပစိၤပဆၢကတီၢ်န့ၣ် ပှၤတဲဝဲအါတက့ၢ် ပှၤတဲဝဲလၢ ချမ်းသာကျန်းမာတရား ဒ်သိးလၢ prosperity န့ၣ် ဒ်သိးလၢ ချမ်းသာကျန်းမာတရား အကဲပှၤဟးတဲလီၤထံၣ်ယၤ ပစိၤပဆၢကတီၢ်န့ၣ် ပဘၣ်ပလီၢ်ပသးလၢတၢ်တဖၣ်န့ၣ် နမ့ၢ်အဲၣ်ဒိးကဲခရံာ်ဖိန့ၣ် ဘၣ်ကဲဒိၣ် အဃိန့ၣ် လၢပူၤကွံာ်နံၣ် 10 န့ၣ် ယမၤဘၣ် business, ယမၤဘၣ်လၢ တမ့ၢ်လၢယမၤကစၢ်တၢ်မၤဒံးဘၣ် ယတထီၣ်လံာ်စီဆှံကၠိဒံးဘၣ်အခါ ယမၤ business, ယထံၣ်ဘၣ်ပှၤကဲဒိၣ်တုၤဒၣ်လဲာ်လၢအိၣ်လၢကစၢ် private ဒ်သိးလၢကဘီယူၤ, ဒ်သိးလၢပသ့ၣ်ညါလိာ်သး, ကဲဒိၣ်ဖးဒိၣ်မးနၤ, ဘၣ်ဆၣ်တၢ်သးမံတအိၣ်ဘၣ်အဝဲသ့ၣ်န့ၣ်, ယမၤသကိးတၢ်အဝဲသ့ၣ် 3 နံၣ် 4 နံၣ်ညါ, ပမၤယထီၣ် business ဒီး ယမၤသကိးတၢ်ဒီးအဝဲသ့ၣ် ယမၤစံးဘှါယ့, ဒ်သိးလၢယဟဲထံကီၢ်တဘ့ၣ်ဒီး ယမိၣ်သးကဲဒိၣ် ယဒဲလိၤလိၤလီၤ, ယမိၣ်သးကဲဒိၣ် ယတအဲၣ်ဒိးမၤကစၢ်တၢ်မၤဘၣ်. မုၢ်တနံၤလၢကစၢ်ကိးယၤလၢယဘၣ်မၤအတၢ်မၤ တမ့ၢ်လၢယဘၣ်မၤစံးဘှါယ့ဘၣ်. ယဃိန့ၣ် ပာ်တ့ၢ်ကီဒိၣ်မးနၤ, ဘၣ်မတၤလၢမိၣ်သးကဲဒိၣ်ဒီး, တမ့ၢ်လၢမိၣ်သးဟးတဲကစၢ်အဂ့ၢ်ဘၣ်, ယဒဲလိၤလိၤယဒၣ်မူ, စးထီၣ်ဖဲလၢကစၢ်ကိးယၤဝံၤ ယဟးထီၣ်ဂ့ၤန့ၣ် ပှၤတၢ်ဘၣ်ယၤတမုာ်ဘၣ်နၤ, ပှၤမိၣ်သးကဲဒိၣ်ခါအံၤ, ယံာ်ထီၣ်ယံာ်ထီၣ်ယံာ်ထီၣ်ဒီး ပူၤကွံာ်နံၣ် 10 ဒီးခဲအံၤ ယဆိကမိၣ် ယမ့ၢ်မၤကစၢ်တၢ်မၤဒီး ယဆိကမိၣ်ဒီး ယဘၣ်မၤနးနးကကလံၤလီၤမး ယဆိကမိၣ်ဒီး, တမ့ၢ်ယတၢ်မၤဒီး, တၢ်န့ၣ်အဃိန့ၣ် မ့ၢ်ကဲဒိၣ်န့ၣ်ဂ့ၤလီၤ. ဘၣ်ဆၣ်သုတမ့ၢ်လၢယတၢ်တဂ့ၤ, ဘၣ်မ့ၢ်ကစၢ်ယွၤတၢ်မၤ, ဘၣ်မၤသရၣ်သိၣ်လိဒၣ်အကျါန့ၣ်ပာ်လီၤ. တၢ်န့ၣ်အဃိန့ၣ် ယထံၣ်ဘၣ်ပှၤကညီဒီဒူၣ်လၢ ယတၢ်အိၣ်မူပူၤလၢပှၤကဲဒိၣ်ရၢန့ၣ်, ထံၣ်ဘၣ်တုၤဒၣ်လဲာ်လၢအိၣ်လၢကစၢ်ကဘီယူၤအမတၤရၢန့ၣ်, ယရ့ဘၣ်ဘူးတဒ် တဲဘၣ်သကိးဘၣ်အီၣ်ဘၣ်တၢ်, ဘၣ်ဆၣ်အဝဲသ့ၣ်န့ၣ် တၢ်သးမံတအိၣ်ဘၣ် ကိးဂၤဒဲးဃၣ်ဃၣ်လီၤ. ယထံၣ်ဘၣ်လၢယမဲာ်မးတၢ်တဖၣ်န့ၣ် ပှၤကဲဒိၣ်ရၢန့ၣ်, ပှ့ၤကါလၢအပှ့ၤဒိၣ်လၢပှ့ၤလၢစ့တဘျီဃီန့ၣ် ယဟးဒီးဘၣ်ဒၣ်အဝဲသ့ၣ်. ဘၣ်ဆၣ်မုၢ်တနံၤလၢကစၢ်ကိးက့ၤယၤန့ၣ် တမ့ၢ်ယတၢ်မၤဘၣ် ယသ့ၣ်ညါ, ဘၣ်ဘျီယဟးအုၣ်သးယဲန့ၣ်, ယမၤကစၢ်တၢ်မၤတမုာ်ဘၣ်, ယမိၣ်သးကဲဒိၣ်မး, ကဲဒိၣ်လၢယဟဲထံကီၢ်တဘ့ၣ်ဒီး ကဘၣ်မ့ၢ်လၢယတၢ်အိၣ်တၢ်ယၢၤ မုၢ်တနံၤလၢကစၢ်ယွၤဆီတလဲက့ၤယၤလၢ ယဘၣ်အိၣ်ယၢၤလၢကစၢ်ယွၤအကလုၢ်ကထါဒီးကစၢ်ယွၤတၢ်မၤလီၤန့ၣ်, အကဲ ယ ယမၤကွၢ်ဖဲပအိၣ်လၢယသးမံလီၤမးတဝီညါအံၤ လၢညါဒ်သးမံတသ့ဘၣ်. ဟဲဆ့ကီၢ်တဘ့ၣ်အံၤ တၢ်အိၣ်သးဖီခိၣ်မး, ပှၤမ့ၢ်လီၢ်ကီၢ်ဟံၣ်ဖးဒိၣ်ဒီး ယလီၢ်ကီၢ်ဟံၣ်ဒိၣ်, ပှၤမ့ၢ်လီၢ်ကီၢ်ကါဒီး ကစၢ်ဟ့ၣ်န့ၣ် ပသးမံတသ့ဘၣ်ဒ်ဧါ, မုၢ်တနံၤလၢကစၢ်ဆီတလဲက့ၤနၤန့ၣ် တၢ် brand ဒၣ်လဲာ်န့ၣ် ပတလီၢ်ကီလၢၤဘၣ်. တၢ်န့ၣ်အဃိ ယစံးဘျုးဘၣ်သရၣ်လၢအသိၣ်လိပှၤ ဒုးသ့ၣ်နီၣ်က့ၤပတၢ်အိၣ်မူလီၢ်လံၤတဘျီဘျီ လၢတၢ်သိၣ်လိပူၤ ကဲတၢ်ဘျုးယွၤစ့ၢ်ကီးတဲ တၢ်ဘျုးသရၣ်မၤငဲ မ့မ့ၢ်တၢ်လဲၤခီဖျိယတံၤသကိးတဂၤအီၤနီၤ, အဝဲ မၤဆူၣ်ၡံၣ်, မၤဆူၣ်ၡံၣ် အဝဲကဲဝဲတၢ်အိၣ်ဖှိၣ်သးပှၢ်, မၤဆူၣ်ၡံၣ်ဒီး တဲဝဲ ယဆၢတဲာ် ဆိကမိၣ်ဝဲဖးယံာ်မး, ယဆၢတဲာ်လၢ ယကမၤ စံးပှၤအံၤလီၤ. တၢ်ဘူၣ်တၢ်ဘါန့ၣ် ယတမၤလၢၤဘၣ်. ဆၢတဲာ်ဝဲဒၣ်, ဆၢတဲာ်ဝဲအသိးမၤဝဲနၤ, ပတဂၤတမံၤအီၤ, ကဲဒီးမၤငဲခိၣ်ဆံးကဒါက့ၤ, ဘၣ်ဆၣ်သနာ်က့န့ၣ် ယကွၢ်န့ၣ် တၢ်လဲၤထီၣ်လဲၤထီဒုးအိၣ်ဒုးအိၣ်စ့ၢ်ကီးဘၣ်. ဘၣ်မ့ၢ်က့န့ၣ် တၢ်လီၤဖျဲၣ်လီၤဟိလၢဖိလံၤသ့ၣ်တဖၣ်အကျါ ဟဲပၢၢ်ထီၣ်ယထံၣ်ဘၣ်. အဃိသတးန့ၣ် တၢ်တခါအံၤ ပမ့ၢ်ဘၣ်ကွၢ် ပထံၣ်ဘၣ်လၢ အိၣ်ဘၣ်ဒုးဆင်ပြေစ့ၢ်ကီး အပတီၢ်ထီထီအိၣ်ဘၣ်ဝဲ, ဘၣ်ဆၣ်သနာ်က့န့ၣ် ယဆိကမိၣ်တၢ်သူၣ်မံသးမုာ်လၢအဂီၢ်ဒုးတသ့န့ၢ်ပသ့ဘၣ်. အဃိ ဒ်သိးသရၣ်မီၢ်ငဲတၢ်န့ၣ်ဒုးအဂ့ၤလီၤ. ကစၢ်ယွၤတၢ်ကိးဟဲက့ၤကဒါက့ၤဒုး မၤန့ၢ်က့ၤတၢ်သူၣ်မံသးမုာ်, ဘၣ်ဆၣ် မုၢ်ကလၢပှၤတဂၤလၢ ခိၣ်ခံကဒါက့ၤဒီး အဝဲယဆိကမိၣ်တမၤန့ၢ်တၢ်သူၣ်မံသးမုာ်ဘၣ်. ယတံၤသကိးလီၤ. အဃိသတး တဘျီတခီၣ်န့ၣ် ပထံၣ်ဘၣ်မ့ၢ်နီၤ, တၢ်တၤတၢ်ဒီးပှၤကျိၣ်စ့ဝဲဒီးတၢ်လီၢ်တၢ်လၤသ့ၣ်တဖၣ်န့ၣ် တၢ်တၤဒီးပှၤဆၢကတီၢ်န့ၣ် ကဲထီၣ်တၢ်ကိၢ်တၢ်ဂီၤလၢဟံၣ်ဖိဃီဖိအဂီၢ်သ့စ့ၢ်ကီး. အဃိသတးဒီးဘၣ်ပလီၢ်ပသးနီၤ. တၢ်ဘျုး ပၢ်သရၣ်ဒိၣ်ဖိထူ နံၤမုၢ်လံၤမုၢ်လံၤဝဲန့ၣ် ကတဲပၠးတခါခါသ့နီၤ. မ့ၢ်ဒီး ပပၢလီၤပသးလၢပမၤစံးပှၤတဘၣ်, ပထီၣ်လံာ်စီဆှံကၠိန့ၣ်န့ၣ် ပဖျိထီၣ်သီန့ၣ် ဆိကမိၣ်လၢပမ့ၢ်ကဲဒိၣ် ပမၤတၢ်သးခုကစီၣ်တၢ်မၤကဒိၣ်ထီၣ်ထီလီၤ. ဒီး မ့ၢ်တဲန့ၣ် ကဲလီၤတၢ်လီၢ်နံၤဖးဒိၣ်ညါ, ဒီးအဃိဒီး ယပူၤကွံာ်အကအိၣ်လၢနံၣ် 30 ဃာ်, ယဟ့ၣ်လီၤ တမ့ၢ်လၢပဒိၣ်ပစ့အိၣ်ဘၣ်, ယဃ့တဂၤ ယဖါတံၢ်တဂၤအတိၢ် 5 ကလး, ဖဲန့ၣ်အခါ 5 ကလးန့ၣ်န့ၣ်တပူၤဘၣ်, တမ့ၢ် 5 ကလီၤဘၣ် 5 ကလးဘၣ်. ဒီးခံ မ့ၢ်ယပူၤ ဟးပှ့ၤမံသွ့, မံသွ့န့ၣ် ဘၣ်မနုၤလၢဝ့ၢ်တကူၣ်မံသွ့ပှ့ၤဒိၣ်, လၢတီအူန့ၣ် မံသွ့အပှ့ၤဘၣ်, ဒီးဘၣ်ဝံၤဒီး လၢခံ တၢ်လၢတဖံးတမၤပူၤ, ယပူၤဟးပှ့ၤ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  3 လါန့ၣ်, ဟးပှ့ၤ 3 လါလၢ 3 လါလၢအတဂ့ၤတၢ်, ဒီး ဟဲဆှၢလီၤကဒီးန့ၣ်န့ၣ် ဟးငါကါ ဟးငါလၢန 22 ဘ့ကါဒီး တမ့ၢ်သိၣ်လံ အယူၢ်အကံ, နကဟဲက့ၤလၢသဝီပှဲၤတညီ, တမၤဘျီဝဲန့ၣ် ပမ့ၢ်ဆါဖးဒိၣ်, ဒီးမံသွ့န့ၣ် နဆါဆဲးဆ့န့ၣ်န့ၣ် တမ့ၢ်မးတၢ်အီၣ်တၢ်အီလၢနဟးဆါဟံၣ်ကိးဖျၢၣ်ဒဲးန့ၣ်, နကဟးတီၢ်ဆါမံသွ့ မံသွ့ဒီးတမ့ၢ် အဘၣ်လီၤသးဆါ လၢ 5 ကလးကါန့ၣ် ဒီးယဘၣ်ဆါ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 ကမၤကတုၤလၢ 6 ကလး, အဃိန့ၣ် တၢ်လၢ တဘျီတဘျီန့ၣ် ပတၢ်အိၣ်မူမး တၢ်တၤပှၤ, တၢ်မူအတၢ်တၤပှၤလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤတဘျီဘျီပကွၢ် ပကျိၣ်စ့, ဒီးလၢခံပမၤတၢ်သးခုကစီၣ်တၢ်ဖံးတၢ်မၤယံာ်လီၤယံာ်လီၤယံာ်လီၤဒီး ပနၢ်ပၢၢ်အီၤလီၤ. နမ့ၢ်မၤအီၤဂ့ၤဂ့ၤဒီး တၢ်ဘျုးတၢ်ဖှိၣ်န့ၣ် ဟဲဒၣ်အတၢ်လီၤ. အိၣ်ဒီးတၢ်သးမံလီၤမး တမံန့ၣ် ပမၤဘၣ်ကစၢ်ယွၤတၢ်မၤဖုဖုညီညီ, ဒီးပလဲၤဘၣ်က့ၤဘၣ်သးခုလီၤ. ဒီးအဃိဒီး ကျိၣ်စ့လၢ ခီဖျိလၢတၢ်ဂ့ၢ်ဒ်န့ၣ်အဃိဒီး ဒီးမၢသၢဘ့ၣ်လၢဟဲနုာ်လီၤဒီး ခီပညီတၢ်တၤကျိၣ်တၢ်စ့န့ၣ် ဟဲပိာ်လီၤခံလီၤမး. ဒီးမုၢ်မဆါတနံၤညါပှၤအဲၣ်ဒိးကဲဒိၣ် ပှၤခရံာ်ဖိသ့ၣ်တဖၣ်အဲၣ်ဒိးကဲဒိၣ်, ဒီးအဃိဒီးတဘျီဘျီခဲလၢာ်လၢ line ဖီခိၣ်န့ၣ်န့ၣ် ဖဲန့ၣ်န့ၣ် ယကရှဲန့ၢ်နၤတုၤအကလီၤပှဲၤဆံ ဝံသးစူၤရှဲစူပာ်စၢၤယၤ ပှၤဘျါလီၤ, ဘျါအါမးပှၤဒီး ကျိၣ်စ့န့ၣ်, ဒီးအဃိဒီးကစၢ်ယွၤ ယတဲလိၤလိၤလီၤ. တၢ်မူဒီးခဲအံၤန့ၣ်န့ၣ် ဝဲတၢ်လဲၤခီဖျိလၢကစၢ်ယွၤဒုးနၢ်ပၢၢ်ပှၤန့ၣ်, ခဲအံၤန့ၣ် ပဘၣ်ဘျုးဘၣ်ဖှိၣ်လၢလံာ်စီဆှံလီၤ. လံာ်စီဆှံပှၤမ့ၢ်ဆှၢလီၤန့ၣ် ကါတဘျီတဘျီန့ၣ် 12 ဘ့ကါန့ၣ် ဖးဒိၣ်ဖးဒိၣ်, ဒီးအဃိဒီး လံာ်စီဆှံဟဲဒီးနပာ်လီၤလၢသရိာ်ဖီလာ်ဒီး တၢ်ဘၣ်ယိၣ်ဘၣ်ဘီတအိၣ်ဘၣ်, နမံန့ၢ် သရိာ်ပှၤမံခီၣ် ဒီးသးမံမး, မ့မ့ၢ်ပှၤမ့ၢ်ဆှၢန့ၢ်ပှၤတိၤအဘူး ဒီးလၢ လၢဟဲလၢ 22 ဘ့ကါတခိၣ်န့ၣ် ယဆိကမိၣ်ဒုး ပမံတန့ၢ်ဘၣ်. ပမံတန့ၢ်ဘၣ်, ပကဘျုးဘၣ်ပသးလီၤ. တဲလိၤလိၤလီၤ, ပကဘျုးဘၣ်ပသး. တၢ်လၢ လံာ်စီဆှံန့ၣ်န့ၣ် ယွၤကလုၢ်ကထါတဲဝဲဒၣ် နတၢ်သိၣ်တၢ်သီန့ၣ်ဂ့ၤန့ၢ် ကျိၣ်စ့ဒီးထူလွဲလၢကထိ အဃိဒီးယွၤကလုၢ်ကထါ တၢ်လၢအမၤဂ့ၤမၤကျၢၤပတၢ်အိၣ်မူအပူၤ မ့ၢ်ဒၣ်ယွၤကလုၢ်ကထါလီၤ. စးတနံၤဒုးမ့ၢ်မး, ပမ့ၢ်တဲဒ်န့ၣ်ဒီး ပှၤကိးဂၤဒဲးန့ၣ် တဘၣ်မၤတၢ်တမ့ၢ်လီၤ. ဘၣ်မၤတၢ်, ဘၣ်မၤတၢ်, ဒီးကျိၣ်စ့မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့ အသုတသးပ့ၤနီၣ်ယွၤတဂ့ၤ. တဘျီကျိၣ်စ့အဃိဒီး တဘျီကျိၣ်စ့အိၣ်ဒီး အဲၣ်ဒိးမူလၢသးခုဒၣ်လၢကျိၣ်စ့, ဒီးပထံၣ်ဘၣ်လီၤ. ဒီးပှၤကဲဒိၣ်တဂၤန့ၣ်န့ၣ် ကျိၣ်စ့ အတၢ်ထူးတၢ်တီၤအါမး, ဒီးအတၢ်ပီးတၢ်လီအါမး, ဒီးမၤလီၤပှီၢ်ဃီၣ်လီၤပှီၢ်ကွံာ် ဘူဖီသ့ၣ်တဖၣ် လၢခံန့ၣ် တၢ်နးဖီတၢ်ဟံၣ်ဒီးသးသမူလီၤ. ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်ဒိလၢတၢ်ဂ့ၤအကလုာ်ကလုာ်, အဃိဒီး တဘျီတဘျီန့ၣ်န့ၣ် ယၤကဲပှၤမၤတၢ်သးခုကစီၣ် ယအဲၣ်ဒိးသးလီ, ယအဲၣ်ဒိးကဲဒိၣ်ဘၣ် ယအဲၣ်ဒိးသးလီယတိၢ်ကူၣ်အီၤ, ယမ့ၢ်ဟးဖဲလဲၣ်ဖဲလဲၣ်န့ၣ် ယအဲၣ်ဒိးမၤစၢၤပှၤ, ထံၣ်လၢပှၤဖှီၣ်ဖိယာ်ဖိဖဲန့ၣ်, ပှၤဃ့တၢ်ဖဲန့ၣ်, ဒီးပှၤဟံၣ်ဃီတအိၣ်ဖဲန့ၣ်, ယအဲၣ်ဒိးဒုးကဲထီၣ်, ဒ်သိးကဲပှၤဖိသၣ်လၢအဆဲးလၢတၢ်ကူၣ်ဘၣ်ကူၣ်သ့န့ၣ်, ယအဲၣ်ဒိးဆှၢအီၤလၢကၠိန့ၣ်, တဘျီဘျီတၢ်မိၣ်မၤသးဒ်လဲၣ်န့ၣ်, ပှၤဖိသၣ်လၢအမိၢ်ပၢ်ခီၣ်ယၤ, တၢ်လၢဖိသၣ်ယဲဖျဲး, ဖိသၣ်ယဲဖျဲးန့ၣ်န့ၣ် အဲၣ်ဒိးထီၣ်လၢကၠိဒူၣ်ကၠိထီဒီး မိၢ်ပၢ်ဆှၢတမုာ်, အ့ၣ်ပှၤဒ်တကလုာ်န့ၣ် တၢ်မိၣ်ဆှၢယသး, တၢ်မိၣ်တဲအီၤ နတကထီၣ်ကၠိအဂီၢ်န့ၣ် တဘၣ်ကိၢ်တၢ်မနုၤမးတဂ့ၤ, ဖီ, ယီၤ, လၢခံနထိကၠိဝံၤမး, က့ၤမၤပှဲၤကဒါက့ၤတူၢ်ဝဲန့ၣ်, က့ၤမၤပှဲၤကဒါက့ၤ, ထိကၠိဝံၤမး နတၢ်မၤန့ၢ်မး, ဒီးဝံၤဒီးတၢ်လၢနမၤပှဲၤကဒါက့ၤန့ၣ် ကကဲထီၣ်က့ၤပှၤလၢခံတဂၤကဟဲ, အိးထီၣ်က့ၤ, တၢ်မိၣ်မၤအသးဒ်န့ၣ်, တဘျီဘျီ, တမ့ၢ်လၢကဲဒိၣ်အဂီၢ်ဘၣ်, ယတဲလိၤလိၤလီၤ, ယတၢ်အိၣ်မူတုၤထဲယဖီၣ်တူၢ်ထၢၣ်တဘၣ်ဘၣ်, ပှၤမၤပှၤဖီၣ်တူၢ်ထၢၣ်မၤပှၤမၤဖဲဆၣ်, ယတူၢ်ထၢၣ်တပှဲၤဟါမၢ်, ယဖီၣ်တဘၣ်ဟီဘၣ်, ဒီးယတၢ်အိၣ်မူတုၤခဲယဖီၣ်, ယမၤတၢ်တကလးခံကလး ယတဲလိၤလၢယအ့ကးဝဲဟးဒၣ်ဒ်န့ၣ်လီၤ. ဒီးသိပှ့ၤမနုၤမတၤ ယဟးလၢကျဲန့ၣ် ယၤဆွံကဒ့န့ၣ် တဲလိၤလၢထၢၣ်ညါ, တမ့ၢ်တူၢ်ထၢၣ်ဘၣ်, ယဝံၤဧါ, န့ၣ်မး, ယၤတဲန့ၣ်ဒ်န့ၣ် တဲန့ၣ်လၢလံာ်စီဆှံပူၤစုပူၤဒၣ်ဒ်န့ၣ်ဘၣ်, လၢတူၢ်ဘၣ်တဲန့ၣ်လၢပဆၣ်အ့ဒီးဘၣ်ဟးစီၣ်ဒ်န့ၣ် လဲၤလၢဆၣ်ဖိ, လၢဖဲအံၤ, လၢဖးထံဆၣ်ယၤ လၢဖဲလဲၣ်, လၢလဲၤထီၣ်ဆူ ပှၤကိးဒ်လဲၣ် City Mall ဧါ မနုၤလဲၣ် mall ဒ်န့ၣ်, ယဟးလံာ်စါတဘၣ်ဘၣ်. အဝဲန့ၣ် ယဲယတၢ်မူ လၢကစၢ်ယ့ၣ်ၡူးခရံာ်သရိစ့ၢ်ကီးအပျဲၢ်အဘီၣ်, တဘၣ်စီၣ်ဆ့ထ့ၣ်, ယဆိကမိၣ်တၢ်ဝဲတဘၣ်တခါန့ၣ်ကဘၣ်ယၤဃီ, အဝဲဒၣ်တုၤန့ၣ်လဲၤလီၤဒီး တဘၣ်စ့အထၢၣ်ဒၣ်လဲာ်တဘၣ်စီၣ်, အမ့ၢ်ဆၢဂ့ၤ, စ့အထၢၣ်ကစီၣ်ဝံၤနီတဘျီ, ယသကိးယဲလၢအပီယၤလၢန့ၣ်သရၣ်ဒီး, ဒီးအိၣ်ဒီးပမၤသကိးတၢ်ပာ်ဆၢလံာ်စီဆှံ, ဒီးဆီသရၣ်တဂၤ, တဲဝဲဒၣ်, တၢ်တထံၣ်နထီၣ်နစီၣ်စ့ထၢၣ်နီတဘျီ, ကစၢ်ယ့ၣ်ၡူးခရံာ်တလိပှၤလၢပတဘၣ်စီၣ်စ့ထၢၣ်ဘၣ်မး, အဝဲန့ၣ်န့ၣ် လီၤအသး, လီၤအသးတဘျီဃီလၢနဲၣ်ကတၢၢ်ဖိတၢ်ဖိ ခီၣ်ဖိတၢ်ဖိဒီးစ့ထၢၣ်ဒီး နၣ်ရံၣ်ဖးကီၢ်ဒီးပသံဖးဒိၣ်, လီၤသးဒ်န့ၣ်, ခီပညီန့ၣ် ဝဲပမၤတၢ်သးခုကစီၣ်န့ၣ် ကဘၣ်ဒ်န့ၣ်, ဒီးယဒီးခီၣ်ဖံးတခိၣ်န့ၣ် ပှဲၤကလီၤ, ယကၤအီ ယကၤဆ့ကၤတဘ့ၣ်န့ၣ် ပှဲၤကလီၤ, ယမ့ၢ်လဲၤစံၣ်တဲၤတဲလီၤတၢ်တဘျီန့ၣ် ယဘၣ်ကၤအီၤဒ်, ဒ်လဲၣ်, ခပၢ်တဘ့ၣ်လၢယပာ်အီၤန့ၣ်, ဒီးနတဲဒၣ်တၢ်ခဲလၢာ်န့ၣ် အတဘၣ်ဒိယသူၣ်ယသးနီတစဲးဘၣ်ဒီး, ယထုးန့ၢ်စ့ၢ်ကီးယသးဘၣ်, ယအိၣ်ဒၣ်ဒ်န့ၣ်လီၤ. အဃိဒီး သနာ်က့ပအိၣ်ဒ်သနာ်က့န့ၣ် တဘၣ်အိၣ်လီၤစိၤလီၤစဲးဒီး, ပကတဲဒ်လဲၣ်မး, ဒ်သိးပှၤကိးလၢ တဘၣ်ဖျါဒ်တၢ်တဂ့ၤ, ဘၣ်ကတဲာ်ကတီၤ စ့ၢ်ကီးလီၤ. ဖဲအိၣ်ဒီးဖဲတၢ်သ့အိၣ်ဒီးပှၤ ပသးမံလီၤနီၤ. အဃိဒီးပဝဲပပှၤကညီတကလုာ်န့ၣ် ဒ်သိး ကဲပှၤကညီသရၣ်သမါလၢ စံးတဲလီၤတၢ်လၢမုၢ်မဆါတနံၤညါအံၤန့ၣ် ကဲဒၣ်ယွၤအကလုၢ်ကထါယိယိဖိလီၤ. ပဝဲတၢ်ဘူၣ်မၤပှၤယိယိဖိ ဒီးပသရၣ်ဆိလၢအမံၤဟူသၣ်ဖျါဒီးဟးစံၣ်ပတဲလီၤတၢ်လၢဟီၣ်ခိၣ်ဒီတဘ့ၣ်ဒီး ဒီးကၤကနၤဘီစိၤလီၤ. ဒီးအဝဲ ဃုကၤတၢ်ယိယိဖိလီၤ. ဘၣ်ဒၣ်အ့စ့ယိယိဖိလီၤ တၢ်ကတိၤဖိယိယိဖိလီၤ. ဒီးသ့မးနီၤ. အဃိဒီးပှၤအါဂၤအဲၣ်ဘၣ်အီၤလီၤ. အဃိဒီးတနံၤညါပစံးဘျုးကစၢ်ယွၤ အဃိဒီး သရၣ်စံလၤလၢသိၣ်လိပှၤ မ့ၢ်တၢ်သိၣ်လိလၢလုၢ်ဒိၣ်ပှ့ၤဒိၣ်လီၤ. တဘျီဘျီလၢတၢ်ဂ့ၢ်တၢ်ကျိၤတၢ်ကီတၢ်ခဲမ့ၢ်အိၣ်ထီၣ်ဒီး တဘျီဘျီပအဲၣ်ဒိးကဲထီၣ်ဖြတ်လမ်း, ပအဲၣ်ဒိးကဲဒိၣ်ဖြတ်လမ်းမ့ၢ်ဂ့ၤ, တဘျီဘျီကဲဒိၣ်လၢကျဲတဘၣ်လိာ်ဖိးဒ့ဒီး ကဲထီၣ် တၢ်စူၢ်တၢ်နာ်ဟါမၢ်ဒၣ်လဲာ်မးနီၤ. ခဲန့ၣ်န့ၣ် ပကီၢ်ပယီၤတဘ့ၣ်န့ၣ်န့ၣ် ခီဖျိလၢတၢ်ဂ့ၢ်ဒ်န့ၣ်အဃိဒီး တၢ်မနုၤပၢၢ်လီၤလဲၣ်န့ၣ် တၢ်ဆါအီၣ်ပှၤကညီလီၤ. အဃိန့ၣ်န့ၣ် တၢ်ဆါအီၣ်ပှၤကညီပၢၢ်လီၤ. တနီၤဟဲဝဲဒ်သိး ဟဲဖဲမၤတၢ် လၢအံၤအဝံၤတခီ ဟဲဖဲမၤတၢ် ပှၤတဲအီၤန့ၣ် လၢက့န့ၣ်န့ၣ် ထံၣ်လီၤလၢကါဖီခိၣ်ဒီး သံကွၢ်နတၢ်မၤနထံၣ်ဒံးဧါ, တထံၣ်ဒံးဘၣ်. ပှၤသးစၢ်နီၤဟဲတဘျီန့ၣ်န့ၣ် ဟဲလၢတၢ် ဒီးလၢ န့ၣ်မး ပှၤဟဲထံၣ်လၢကါက့ၤ ပလဲၤသုဟဲဃုတၢ်မၤ မ့ၢ်ဟဲဃုတၢ်မၤ ဒီးနတၢ်မၤနထံၣ်လံဧါ, တထံၣ်ဒံးဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် ကဲနုာ်လီၤလၢပှၤအကွဲးညါပူၤ, ခဲန့ၣ်ယကတဲတၢ်မၤ အဝဲစ့ငိမ့ၢ်လီၤ ပှၤကဟ့ၣ်နၤတလါကလီၢ် 30, လၢကီၢ်ပယီၤ ပှၤသးစၢ်မၤတၢ်ထဲဆံတဘျီဃီန့ၣ် အကလီၢ် 30 ပှၤတမၤဘၣ်န့ၣ် အဝဲစ့ငိမ့ၢ်လီၤ. လဲၤပိာ်အံၤခံ အမနုၤအ ပိာ်လီၤဘျီတဂီၤဒီးဟါမၢ်ဒ်န့ၣ်လီၤ. ဒ်န့ၣ်မး ဟါမၢ်ဒီးခဲအံၤန့ၣ်န့ၣ် ပှၤဆါခဲန့ၣ်န့ၣ် ပှၤဆါပှၤကညီပေါက်ဈေးန့ၣ်န့ၣ် အိၣ်ဝဲဒၣ်တနီၤနီၤ 100, 150, တနီၤ 500 တုၤလၢ 700 အဒ်ဘၣ် တၢ်လီၤပျံၤဒိၣ်မး, အဃိဒီးပနၢ်ဟူက့ၤတၢ်ဂ့ၢ်တၢ်ကျိၤဒ်န့ၣ်န့ၣ် ခီဖျိလၢတၢ်မနုၤလဲၣ်န့ၣ် ပအဲၣ်ဒိးကဲဒိၣ်ဖြတ်လမ်း တၢ်ကဲဒိၣ် တဘျီဘျီ ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်န့ၣ် အလၢပတၢ်လ့ပစီဒ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ် မ့တမ့ၢ်လၢကစၢ်ယွၤကလုၢ်ကထါ ပနၢ်ဟူဘၣ်ကိးမုၢ်နံၤ ဒီးဘၣ်တၢ်သိၣ်လိပှၤ ဘၣ်တၢ်တဲဖျါပှၤ မ့တမ့ၢ်လၢပတုၤလၢသရိာ်စိမိၣ်ဒုး တမ့ၢ်တၢ်အညီစ့ၢ်ကီးဘၣ်မးနီၤ. အဃိဒီးပစံးဘျုးက့ၤ ပသရၣ်ဒိၣ်ဒိၣ်အါ, စံးဘျုးဘၣ်က့ၤ အ့ဘ့န့စၢ်တၢ်အိၣ်ဖှိၣ်ဒီး ပှၤကိးဂၤဒဲးနီၤ လၢမၤလိသကိးယွၤကလုၢ်ကထါ, စံးဘျုးဘၣ်ပသရၣ်ဒိၣ် ပသရၣ်စံလၤ ဒိၣ်ဒိၣ်အါလီၤ. အဝဲဟ့ၣ်ခီဟ့ၣ်နီၤပှၤ ယကနၣ်အီၤ ဘၣ်သူၣ်ဘၣ်သး အမံၤမၤမၤ ယဲ computer တဖျၢၣ်န့ၣ် လီၤတဲာ်ပျိန့ၢ်ယၤခဲအံၤခဲအံၤ, အိၣ်အနၣ်ရံၣ်မ့ၢ်ပှဲၤလီၤကျိ အပျိလီၤတဲာ်နမၤက့ၤစးလီၤအသး, မၤယွၤဒ်န့ၣ်လီၤ. ဒီးအဃိဒီး ပမၤလၢတဘၣ်ဘၣ်. ဒီးအဃိဒီးဒ်လဲၣ်ဒ်လဲၣ်မးနီၤ စံးဘျုးကစၢ်ယွၤလီၤ. ကစၢ်ယွၤဘျုးဖှိၣ် ယဲဘၣ်သူၣ်ဘၣ်သးလၢ သရၣ်ဒိၣ်အီနညိၣ်, ဖုအီနညိၣ် ယဲ အဝဲမ့ၢ်ဆဲးန့ၢ်ယၤလၢအကၠိဖိယဲန့ၣ်, တဲဝဲဒၣ်သရၣ်ဝဲအံၤန့ၣ် မ့ၢ်သရၣ်လၢအရၤလီၤလံာ်စီဆှံလၢကီၢ်ပယီၤဒီတဘ့ၣ်ညါ, ဘၣ်ဃးလၢပပှၤကညီလံာ်စီဆှံ, သရၣ်ဝဲန့ၣ်န့ၣ် လီၤဘၣ်တအိၣ်ဘၣ်. လီၤဘၣ်မ့ၢ်အိၣ်န့ၣ်န့ၣ် တမ့ၢ်ကဒီဝဲဒၣ် အန့ၣ်မး ပှၤသံအကါဘၣ်. ယဲ ခဲယဒီသူၣ်လံၤဝဲန့ၣ်န့ၣ် ပှၤကိးလၢ အန့ၣ် HSC မး, HSC န့ၣ် ပှၤသူလၢတၢ်သွၣ်ခိၣ်, ပှၤဆှၢပှၤအစိၣ် အဃိဒီး ထဲမ့ၢ်မ့ၢ်ဆါအီၤလံာ်စီဆှံန့ၣ်န့ၣ် တဒီကါဒံကါဘၣ်, တဆါအီၤဖိန့ၣ် ဟးဒီအကါဒံကါဘၣ်. တၢ်ကတိၤယဘၣ်သူၣ်ဘၣ်သးမ့ၢ် အဃိဒီး ပကတီတုၤလၢကတၢၢ်မးနီၤ, ဖဲန့ၣ်န့ၣ် ပကတီတုၤလၢကတၢၢ် ဘၣ်မနုၤလံာ်စီဆှံအိၣ်ဝဲတုၤဒ်န့ၣ် ခဲယနၢ်ဟူလၢဘျံးအတဝဲၢ်ပှၤပှ့ၤဘၣ်လံာ်စီဆှံတဘ့ၣ်န့ၣ် 4,000 အိၣ် 5,000 အိၣ် ဝဲ ဖဲလံာ်စီဆှံလၢ သရိာ်ပူၤလၢအကလီၢ်ဒီးအကလီၢ် အဃိဒီးမ့ၢ်ဒၣ်တၢ်လၢဘၣ်ဘၣ်ဆၢဒံး လၢကီၢ်ဖးမီၣ်လမၠဲၣ်ဒုဒီတကီၢ်ဝံၤ ဖဲန့ၣ်ဘၣ်ဆၢက့ၤလၢဘျံးဒီးတဝဲၢ်ဒီး ဆီထံး ဒီးကီၢ်ပယီၤထးခီ ကယၤဖူဒီး အဝဲန့ၣ်ကဝံၤ ဖိရှဲဒီတဘ့ၣ် အဝဲမ့ၢ်ဒၣ် တၢ်ဘျုးတၢ်ဖှိၣ်လီၤ. တၢ်ဘျုးခဲလၢာ် တၢ်ဘျုးကိးဂၤဒဲး တၢ်ဘျုး မ့ၢ်တၢ်ဘျုး ကၠီဒုတၢ်သံကွၢ်ဝဲဒၣ် ကၠီဒု တၢ်သံကွၢ်တအိၣ်လၢၤဘၣ်ဒီး အဝဲအိၣ်တခါဒ်သိးသရၣ် မ့ၢ်သုနၢ်ဟူပူၤယၤ ခီမုၢ်ကသရၣ်တဲဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အဝဲဖီၣ်ယာ်ဝဲလီၤမး ဘၣ်ဆၣ် ဒ်သိးပသ့ၣ်ညါဒ်သိး အဝဲပှၤမၤကူးတဖၣ် အဝဲဟဲဟ့ၣ်ဝဲကစၢ်ခရံာ် ဖဲကစၢ်ခရံာ်အိၣ်ဖျဲၣ်အခါမး ဟဲဟ့ၣ်ဝဲ ထူလီၤဘၣ်မူရၤတၢ်တဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်ညါမး. အဃိန့ၣ် မ့ၢ်သရၣ်ဆိကမိၣ်ယၤလဲၣ် တၢ်တခါန့ၣ် သရၣ်တဲဝဲဒၣ်လၢ တၢ်လၢ 8 နံၣ်န့ၣ် 8 နံၣ်ဘၣ်ပှၤကူၣ်တရံးဆိုတော့ အခီပညီန့ၣ် ပှၤမၤကူၣ်တဖၣ်အဟဲန့ၣ် မ့ၢ်လၢ 8 နံၣ်အလီၢ်ခံလီၤဧါ. ဘၣ်မနုၤလဲၣ် အဝဲသ့ၣ်လၢ ခီဖျိလၢ နီၢ်မၤရံဒီးစီၤယိၤသးခဲန့ၣ် အစ့တအိၣ်ဘၣ်က့ ဆိုတော့ ဒ်သိး ဒ်တၢ်သိၣ်တၢ်သီအပူၤဒီး အဝဲလၢ သုးမိၤၡ့အပူၤဒီး အဝဲသ့ၣ်လၢ အမ့ၢ်စ့မ့ၢ်တအိၣ်ဘၣ်ဘၣ်မး ဒ်သိးထိၣ်ကးကံၢ်ဖိဝဲခံဘ့ၣ်ယါမ့ၢ်မး အဝဲ ခီဖျိအဝဲသ့ၣ်လၢမၤဝဲဒ်လီၤ ခီဖျိအစ့တအိၣ်မး ဘၣ်ဆၣ် ပှၤမၤကူၣ်ဖိတဖၣ်ကဒီး ဒ်သိး Christmas ဆၢကတီၢ်ဒ်န့ၣ် ပှၤပျးတၢ်ထဲ ပှၤဟဲ ပှၤသၢဂၤဟဲ ပှၤတီၢ်လီၤကဒွံကျိာ် ပှၤဟ့ၣ်တၢ်မၤ ဟ့ၣ်လီၤဝဲထူလီၤဘၣ်မူဒၣ် အနီၢ်ကီၢ်ပှၤတဒူၣ်န့ၣ် လၢညါဟးဒီးဟးလၢကယၤကယၤမး ဘၣ်သ့ၣ်ကဟးလၢယဲၢ်ကယၤ ပှဲၤကယၤလၢကထိဘၣ် ပတသ့ၣ်ညါဘၣ်မး အဟဲဟ့ၣ်တၢ်ဟ့ၣ်နာ်က့ ကမ့ၢ်တၢ်ဟ့ၣ်ဒီဒူၣ်ညါမး အဃိန့ၣ်န့ၣ် တၢ်ဟ့ၣ်ဒီဒူၣ်ညါန့ၣ်အဃိန့ၣ် နီၢ်မၤရံလၢစီၤယိၤသးခံဂၤန့ၣ် အခီပညီန့ၣ် မ့ၢ်ဆါကွံာ်တၢ်ဒံးဖၣ်ဘၣ် မ့ၢ်လဲၤမၤဘူၣ်ဝဲန့ၣ်တန့ၢ်ဧါ ယမ့ၢ်မး မ့ၢ်အဝဲသရၣ်ဆိကမိၣ်ယၤလဲၣ် မ့ၢ် တၢ်ခါနၢ်ဟူပူၤက့ၤဝဲန့ၣ် အဝဲ တၢ်ခါကၠီလူအတၢ်သူၣ်ဂၤ ရှဲက့ၤပာ်ဆူ Christmas ဘၣ်မနုၤန့ၣ် အဝဲလံာ်စီဆှံပူၤန့ၣ် တဲဝဲဒၣ်လၢ ဖဲပှၤမၤကူၣ်သၢအဟဲခါန့ၣ် ဖိသၣ်န့ၣ် တဲဝဲဒၣ်ဖိသၣ်န့ၣ် အိၣ်လၢအမိၢ်လၢဟံၣ်ပူၤလံဒီး တမ့ၢ်လၢကျိာ်အီၣ်ဆၣ်လီၢ်လီၤဘၣ်နီၤ. အခဲတဲဝဲလၢဟံၣ်ပူၤလံဒီး တဲဝဲဒ်န့ၣ်မး. အဃိန့ၣ် သရၣ်ဆိကမိၣ်ယၤလီၤမး. ဘၣ်မနုၤလဲၣ် တၢ်ဟံၣ်တဖၣ်တမ့ၢ်တၢ်ဟံၣ်ယိယိဘၣ်. အပှ့ၤဒိၣ်မးဒိၣ်လၢ နဆါကွံာ်တၢ်ဒီး နကဲထီၣ်ပှၤထူးပှၤတီၤဖးဒိၣ် လၢခံအဝဲန့ၣ်မး. အိၣ်လၢပှၤတဒူၣ်ဟဲနာ်က့ တမ့ၢ်ဝဲထဲပှၤသၢဂၤလီၤမး, မ့ၢ်ပှၤဒီဒူၣ်ညါ ကဟဲစိာ်တၢ်ဟ့ၣ်ဒီဒူၣ်တၢ်ဃီမး. တၢ်ဘျုးဒိၣ်မးလၢ ကၠီဒိတၢ်သံကွၢ်, မ့ၢ်ကွၢ်လၢဖဲမုၢ်ကၢၢ်ဒ်မ့ၢ် ဖဲကစၢ်ယ့ၣ်ၡူးခရံာ်အပှၤသမူအဆိကတၢၢ်ဒ်မ့ၢ်ဝဲဒၣ် ပှၤကွၢ်သိသ့ၣ်တဖၣ်, ဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်အိၣ်ဒံးဒၣ်ဖဲဒဲပူၤလီၤ. နာ်က့ဒီးကစၢ်ယ့ၣ်ၡူးခရံာ်အပှၤသမူခံဖုတဖုလၢမ့ၢ်ဝဲဒၣ်ပှၤမၤကူၣ်အီၤဒ်န့ၣ် လံာ်စီဆှံတဲဝဲလၢဘၣ်လဲၤနုာ်လီၤဝဲဒၣ်ဆူဟံၣ်ပူၤမး. အဃိဒီးဖျါလၢကစၢ်ယ့ၣ်ၡူးခရံာ်အိၣ်ဒၣ်လၢဟံၣ်ပူၤလံ. Okay, သနာ်က့ဒီးမ့မ့ၢ်လၢ duration လၢခီပညီ အဝဲပှၤ guest ခံဖုအဘၢၣ်စၢၤန့ၣ်န့ၣ် အယုၢ်ထဲလဲၣ်အီၤဒ်န့ၣ် လံာ်စီဆှံဒ်တကွဲးဝဲလီၤတံၢ်အဃိသတးဒီး လၢယတမၤဘၣ် research ဒံးဘၣ်. နာ်က့ဒီးမ့ၢ်ကွၢ်ဖဲလူၤကၣ်အဆၢဒိၣ် 2 အဆၢဖိ 39 န့ၣ် ဒီးမၤတၢ်ခဲလၢာ်ဒ်ယွၤအတၢ်သိၣ်တၢ်သီဝံၤ, ဒီးက့ၤက့ၤဝဲဆူအဝ့ၢ်နစၤရ့း လၢကၤလံၤလါအပူၤလီၤ. ဒီးဖိသၣ်ဒိၣ်ထီၣ်, ခီဖဲန့ၣ်န့ၣ် ဖျါဝဲဒၣ်ဒ်သိးဒီး ဖျါဝဲဒၣ်ဒ်သိးဒီး ဘၣ်ဃးလၢကၠီဒုတၢ်သံကွၢ်တခါန့ၣ် ယက့ၤကွၢ်က့ၤဖဲလူၤကၣ်အဆၢဒိၣ် 2 အဆၢဖိ 39 န့ၣ်န့ၣ် ဒီး 39 ဒီး 40 န့ၣ် သ့ကွၢ်လီၤ. 39 ယကက့ၤဖးထီၣ်ဝဲ မၤတၢ်ခဲလၢာ် ဒ်တၢ်သိၣ်တၢ်သီဝံၤ, ဒီးက့ၤက့ၤဝဲဆူအဝ့ၢ်နစၤရ့း လၢကီၢ်ကၤလံၤလါအပူၤလီၤ. ဖဲန့ၣ်ဝံၤလီၢ်ခံန့ၣ်န့ၣ် လၢယဖးဘၣ်ဝဲဒၣ်လၢ commentary တခါန့ၣ်န့ၣ် ဒီးပှၤမၤကူၣ်သ့ၣ်တဖၣ်ဟဲတုၤ ခီပညီဖဲကစၢ်ယ့ၣ်ၡူးခရံာ်လဲၤမၤဝဲဒၣ်အလုၢ်အလၢ်န့ၣ်န့ၣ် အဝဲ ခီပညီကစၢ်ယ့ၣ်ၡူးခရံာ်လဲၤဝဲဒၣ်ဆူသရိာ်ဝံၤ လဲၤဝဲဒၣ်လၢတၢ်လုၢ်ဟံၣ်နီၤ, လဲၤလၢတၢ်လုၢ်ဟံၣ်, ဒီး 8 သီပှဲၤလီၤမး လဲၤလၢတၢ်လုၢ်ဟံၣ်, ဒီးဖဲန့ၣ်န့ၣ် အဝဲ အိၣ်ဒၣ်ဒီး ဝံနီၢ်အၤနၣ်မ့ၢ်ဂ့ၤ, ဒီးဖုဖု စီၤအိၣ်စံ လဲၣ် စူၣ်မ့ၣ်အိၣ်မ့ၢ်ဂ့ၤ, ဖဲတၢ်လုၢ်ဟံၣ်ပူၤ, ဒီးဖဲန့ၣ်န့ၣ် 8 သီအဃိသတးဒီး ဘၣ်တၢ်လဲၤတၢ်လုၢ်, ဘၣ်တၢ်လဲၤလုၢ်ထီၣ်လၢထိၣ်ကးကံၢ်ဖိ ဝံၤလီၢ်ခံန့ၣ် ဟဲက့ၤဆူနစၤရ့း ဒီးဟဲက့ၤဆူနစၤရ့းန့ၣ်န့ၣ် ဝံၤလီၢ်ခံန့ၣ်န့ၣ် ဖဲမုၢ်ကၢၢ်ပှၤမၤကူၣ်သ့ၣ်တဖၣ်န့ၣ် ဟဲတုၤဒၣ်ဖဲန့ၣ်, ဘၣ်ဝဲန့ၣ်ဘၣ်ဝဲဒၣ် information လၢဖိသၣ်ဝဲန့ၣ်န့ၣ် လီၤဆီ, ဒီးဖိသၣ်ဝဲန့ၣ်န့ၣ် ဖံနီၢ်အၤနၣ်မ့ၢ်ဂ့ၤ, ဖုဖုစီၤစူၣ်မ့ၣ်အိၣ်မ့ၢ်ဂ့ၤန့ၣ် အဝဲမ့ၢ်သ့ၣ်န့ၣ်န့ၣ် ဆိၣ်ဂ့ၤအီၤ စံးထီၣ်ပတြၢၤအီၤ, ဒီးဖဲန့ၣ်န့ၣ် အဃိသတးဒီး န့ၣ် တၢ်ကစီၣ်န့ၣ်ဟူထီၣ်, ဟူထီၣ်အဃိသတးဒီး ဖဲမုၢ်ကၢၢ်ပှၤမၤကူၣ်သ့ၣ်တဖၣ်န့ၢ်ဘၣ်က့ၤ information ဒီးဟဲဝဲဒၣ်ဖဲန့ၣ်, အဃိဒီး လၢယဖးဘၣ် commentary တဘ့ၣ်န့ၣ် တဲဝဲဒၣ်လၢ ကစၢ်ယ့ၣ်ၡူးခရံာ်လဲၤမၤဝဲဒၣ်အလုၢ်အလၢ် ဝံၤဟဲက့ၤလၢနစၤရ့းဝံၤမးန့ၣ်န့ၣ် ပှၤမၤကူၣ်သ့ၣ်တဖၣ်န့ၣ် ဟဲတုၤဝဲဒၣ် အဃိဒီး ကဘၣ်ဝဲဒၣ်လၢဖဲမုၢ်ကၢၢ် 8 သီဝံၤအလီၢ်ခံဝဲန့ၣ်လီၤ. အဃိဒီးကဘၣ်ဝဲလၢအမ့ၢ်သ့ၣ်လုၢ်ထီၣ်တၢ်ဝံၤအလီၢ်ခံန့ၣ်လီၤ. တဲဝဲဒ်န့ၣ်, ဒီးအဆၢဖိ 40 နီၤ, ဖဲမၢ်ကူး လူၤကၣ်အဆၢဒိၣ် 2 အဆၢဖိ 40 န့ၣ်, ဒီးဖိသၣ်ဒိၣ်ထီၣ်ဝဲ ဒီးအသးဆူၣ်ထီၣ်ဒီး လၢပှဲၤဝဲဒီးတၢ်ကူၣ်ဘၣ်ကူၣ်သ့, ဒီးယွၤအဘျုးအိၣ်လၢအလိၤလီၤ. အဃိဒီးဖဲ လူၤကၣ်အဆၢဒိၣ် 2 အဆၢဖိ 39 ဒီး 40 အဘၢၣ်စၢၤန့ၣ်န့ၣ် တၢ်လီၤဟိဖဲန့ၣ်ဒီဒူၣ်လီၤ. အဃိဒီးဖိသၣ်တဂၤဟဲက့ၤလံ, ဟဲက့ၤဝံၤအလီၢ်ခံန့ၣ်န့ၣ် မၤလၢပှဲၤအလုၢ်အလၢ် 8 သီဝံၤ ဟဲက့ၤဝံၤအလီၢ်ခံန့ၣ်န့ၣ် လူၤကၣ်အဆၢဒိၣ် 40 အစးထီၣ်လၢဖိသၣ်တဂၤဒိၣ်ထီၣ်လံ. ဒီးအိၣ်ဖျဲၣ်ဝံၤ 8 သီဝံၤ အခဲအံၤဖိသၣ်ရၣ်ဒိၣ်ထီၣ်လၢ တၢ်ဘၢၣ်စၢၤဝဲန့ၣ်န့ၣ် commentary သ့ၣ်တဖၣ်န့ၣ်န့ၣ် commentator သ့ၣ်တဖၣ်တဲဝဲဒၣ်လၢ ဖဲတၢ်ဘၢၣ်စၢၤန့ၣ်န့ၣ် ပှၤမၢ်ကူးသ့ၣ်တဖၣ်ဟဲတုၤဝဲဒၣ်ဖဲန့ၣ်. အဃိဒီးဖဲန့ၣ်န့ၣ် ဖိသၣ်န့ၣ်အိၣ်လၢဟံၣ်လံ, တအိၣ်လၢဖဲမုၢ်ကၢၢ်လၢဒဲပူၤဘၣ်. Prove ဝဲဒ်န့ၣ်. အဃိဒီးအန့ၣ်မ့ၢ်တၢ်စံးဆၢက့ၤဝဲဒၣ်ကၠီဒုလၢအတၢ်သံကွၢ်လၢ ဖဲမုၢ်ကၢၢ်တၢ်လုၢ် ဒီးလၢပှၤမၢ်ကူးအတၢ်ဟ့ၣ်နီၤ. တၢ်ဘျုးတၢ်ဘျုးရၣ်. ဘၣ်ဆၣ်တၢ်လၢပှၤအိၣ်ဖျဲၣ်ဝံၤန့ၣ်န့ၣ် 7 သီန့ၣ်န့ၣ် တဟးလၢတၢ်ချၢဘၣ်. ဘၣ်အိၣ်ဒၣ်လၢလီၢ်. ပဝဲကစၢ်ယ့ၣ်ၡူးခရံာ်အိၣ်ဖျဲၣ်အခါန့ၣ် အိၣ်ဒံးဒၣ်လၢဘ့းသ့လ့ဟ့ၣ်ကီၢ်ယူဒၤ လၢဖဲမုၢ်ကၢၢ်အဝဲဒဲပူၤလီၤ. အဃိဒီး 8 သီန့ၣ်န့ၣ် လဲၤဘၣ်ဆူတၢ်လုၢ်ဟံၣ်န့ၣ် ဘူးလီၤမး, ဘ့းသ့လ့ဟ့ၣ်ကီၢ်ယူဒၤလၢ အဝဲတၢ်လုၢ်ဟံၣ်န့ၣ်ဘူးလီၤ. အဃိဒီးလဲၤဝံၤမးန့ၣ်န့ၣ် အဝဲဟဲက့ၤကဒါက့ၤဆူနစၤရ့း. ခီပညီမၤဝံၤမၤတဲာ်က့ၤလၢ အဝဲ သန်းခေါင်စာရင်း မၤဝံၤမၤတဲာ်က့ၤဝဲဒၣ်လၢဖဲမုၢ်ကၢၢ်လုၢ်လၢ်ဝံၤမးန့ၣ်န့ၣ် အဝဲဟဲက့ၤကဒါက့ၤဆူအတၢ်အိၣ်တၢ်ဆိးလီၤ. ဒီးအဝဲနမ့ၢ်ကွၢ်န့ၣ်န့ၣ် အဝဲအိၣ်ဖျဲၣ်ဝဲဒၣ်လၢဘ့းသ့လ့ဟ့ၣ်ကီၢ်ယူဒၤအတၢ်လီၢ်လၢနစၤရ့းက့ၤကဒါက့ၤ, အိၣ်ဖျဲၣ်ဝံၤက့ၤဝံၤ ဟဲက့ၤကဒါက့ၤ, ဟဲက့ၤမၤပှဲၤ 8 သီအလုၢ်အလၢ်ဒီး တမ့ၢ်ဟဲကကဲဘၣ်. အဃိဒီးဖဲန့ၣ် ကစၢ်ယွၤအ plan န့ၣ် သ့ဂ့ၤဒိၣ်မးလီၤ. အဒိနီၢ်မၤရံမ့ၢ်အိၣ်ဖျဲၣ်ဘၣ်ဖုးလၢအဒူသဝီလၢနစၤရ့း, အိၣ်ဖျဲၣ်ဝံၤ 8 သီန့ၣ် ကဘၣ်လဲၤဝဲဒၣ်ဆူ အဝဲတၢ်လုၢ်ဟံၣ် လၢယရူၤၡလ့ၣ်န့ၣ် ကဘၣ်လဲၤကဖးပဲာ်ပၢ်ညါမး. အဃိဒီးခဲလၢာ်ဒီးကစၢ်ယွၤန့ၣ်န့ၣ် ဆှၢဘူၣ်ဃာ်အီၤဖဲ အဝဲ ဘ့းသ့လ့ဟ့ၣ်ကီၢ်ယူဒၤအပူၤ, ဒီးကီၢ်ယူဒၤလၢဘ့းသ့လ့ဟ့ၣ်လၢ နီၢ်မၤရံအိၣ်ဖျဲၣ်အလီၢ်ဝဲန့ၣ် ဒီးလၢတၢ်လုၢ်ဟံၣ်အဘူးဘူးလီၤ. အဃိဒီးလၢဒီးကစၢ်ယွၤအ plan အိၣ်ပာ်စၢၤလၢ နီၢ်မၤရံန့ၣ် ကဘၣ်လဲၤအိၣ်ဘူးဃာ်အသးလၢတၢ်လုၢ်ဟံၣ်ကပၤ, ဒီးကဘၣ်လဲၤအိၣ်ဖျဲၣ်ဖဲန့ၣ်, ဒီးဒ်သိးဒီး 8 သီန့ၣ်န့ၣ် ပျးဘၣ်အသးဘူး. အဃိဒီးယထံၣ်လၢ ကၠီဒုတဲမးန့ၣ် ခဲအံၤန့ၣ် ယနၢ်ပၢၢ်လၢကစၢ်ယွၤအ plan န့ၣ် အိၣ်လီၤတံၢ်လီၤဆဲးလီၤ. တဘျီန့ၣ် ဆှၢဘူၣ်ဃာ်ဝဲဒၣ်, နမ့ၢ်ကွၢ်တဘိကျဲန့ၣ် နီၢ်မၤရံဒၢ ဟၢဖၢပှၢ်န့ၣ် ကဘၣ်လဲၤဝဲန့ၣ် နမ့ၢ်ကွၢ်န့ၣ် ကီခဲခဲလီၤ. ဒီးခဲအံၤဝဲပမါဝဲန့ၣ် ပဘၣ်လဲၤပျးအီၤန့ၣ် လဲၤယဲၢ်ဆ့ဝံၤ ယဲၢ်ဆ့ ယဲၢ်ဆ့ဝံၤ ဟဲက့ၤ ယဲၢ်ဆ့ ဟဲက့ၤ နကွၢ်လီၤဘှံးဒိၣ်မး, ပမါလီၤဘှံးဒိၣ်မး. နာ်က့ဒီးခဲန့ၣ်လီၤ ဒ်သိးဒီး ယနာ်လၢ လီၤတမ့ၢ်မး ယနာ် I believe လၢကစၢ်ယွၤ ဆှၢဘူၣ်ဃာ်နီၢ်မၤရံလၢ ဘ့းသ့လ့ဟ့ၣ်, ဒ်သိးဒီးနီၢ်မၤရံ အိၣ်ဖျဲၣ်ဝံၤဒီးလဲၤပျးအသးလၢတၢ်လုၢ်ဟံၣ်ပူၤညီအဂီၢ်န့ၣ်လီၤ. တၢ်ဘျုး. ဒီးပမ့ၢ်ကွၢ်တဘိကျဲလီၤ လၢတၢ်ကီတၢ်ခဲ ဘၣ်လဲၤဆဲးလီၤမံၤ နာ်က့တဘိကျဲန့ၣ် ကစၢ်ယွၤ plan ဂၤလံ. ယအဲၣ်ဒိးဟ့ၣ်လီၤတၢ်ဆၢလၢပပၢ်သရၣ်ဒိၣ်စ့ၢ်ကီး. တဲလီၤတအိၣ်လၢ တအိၣ်လၢၤဘၣ် လၢပှဲၤ လၢ တဘျီဘျီန့ၣ် ပလဲၤ အန့ၣ် ခရံာ်အိၣ်ဖျဲၣ်တဘျီဝံၤတဘျီ တဘျီဝံၤတဘျီန့ၣ်န့ၣ် ပကဆိကမိၣ်ထံထံဆးဆးလီၤတံၢ်လီၤဆဲးဒ်န့ၣ်အတအိၣ်ဘၣ်. ဒီးကသဲးဒုးနၢ်ဟူကဒါက့ၤပှၤလၢ လါလါကၠိၤတၢ်ညါအပူၤလၢ တၢ်ကစီၣ်ဝဲအံၤ အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ ပဘၣ်စံးဘျုးကစၢ်ယွၤ. အဃိဒီးတဘျီဘျီန့ၣ် တၢ်ကီတၢ်ခဲန့ၣ်န့ၣ် အဒုးအိၣ်ထီၣ်ဝဲဒၣ် တၢ်ထံၣ်အသီတခါ ဒ်သိးပဝဲပအိၣ်လၢခဲအံၤန့ၣ်န့ၣ် ပအိၣ်လၢကီၢ်ပယီၤတၢ်အိၣ်ဖျါန့ၣ် တၢ်ကီတၢ်ခဲန့ၣ် မ့ၢ်ဘၣ်တဲလိၤလိၤန့ၣ် ပှၤကိးဂၤဒဲးအထးခိၣ်န့ၣ် တၢ်ကီတၢ်ခဲလီၤ. သနာ်က့နမ့ၢ်ဆိကမိၣ်ထံထံဆးဆးန့ၣ်န့ၣ် တကပၤန့ၣ်တၢ်ကီတၢ်ခဲ ဒီးခဲအံၤန့ၣ်န့ၣ် လၢညါပအိၣ်လၢဝ့ၢ်အ့စ့ၣ်ဖဲန့ၣ်န့ၣ် ဟီၣ်ခိၣ်ဖံး 20 မုၢ်ငါတနံၤသွံၣ်န့ၣ် ဖံး 20 60 ဟီၣ်ခိၣ်န့ၣ်န့ၣ် အပှ့ၤ 1000 မးတအိၣ်ဝဲ ဖဲန့ၣ်န့ၣ် 20 60 န့ၣ်န့ၣ် 2000 ဘျဲၣ် 3000 လံ အဃိဒီး တၢ်ပှ့ၤကလံၤထီၣ် အဃိဒီးနကွၢ်လၢဟီၣ်ခိၣ်အပှ့ၤကလံၤထီၣ် ဒီးဝံၤဒီးတၢ်ပီးတၢ်လီတခါတခါအပှ့ၤကလံၤထီၣ် သနာ်က့တၢ်လၢကဘၣ်ထီၣ်ဝံၤတခါန့ၣ် တၢ်ကဘၣ်ထီၣ်တခါန့ၣ်န့ၣ် ပလုၢ်ပပှ့ၤလၢကဘၣ်ထီၣ် ပလုၢ်ပပှ့ၤကဘၣ်ထီၣ် တဘၣ်ယီၢ်လီၤ. တဘျီဘျီတၢ်မၤအသးလၢ ဟီၣ်ခိၣ်မ့ၢ်ဒိၣ်ဘၢကွံာ်ပတၢ်မူန့ၣ်န့ၣ် ပလုၢ်ပပှ့ၤကမူလီၤန့ၣ်န့ၣ် ပတၢ်ဂၤ ဟီၣ်ခိၣ်အပှ့ၤထီၣ်လီၤတနဲန့ၣ်လီၤ. အဃိဒီးလၢတၢ်ပူၤကွံာ်န့ၣ် အဃိဒီးပတၢ်သူၣ်သးဆၢအယုၢ်ပှ့ၤန့ၣ် အပှ့ၤကလံၤဘၣ်ထီၣ်, ပတၢ်ဒ့တၢ်အူန့ၣ် အပှ့ၤကလံၤကဘၣ်ထီၣ်. အဃိလၢညါပပှ့ၤသီဒူၣ်တဖျၢၣ်န့ၣ် ပပှ့ၤဘၣ် သီဒူၣ်တဖျၢၣ်မး 3 ကလး 4 ကလး, ပစးလီၤဒ့တၢ်အခါန့ၣ် တပှ့ၤပှ့ၤဒၣ် 1500 2000, ဒီးခဲန့ၣ်သီဒူၣ်တဖျၢၣ်န့ၣ်န့ၣ် အကကတၢၢ် တကလီၤဃိးကလး ခံကလီၤ, ခံကလီၤဃိးကလး, တကလီၤဃိးကလးမးတအိၣ်လၢၤ ခံကလီၤဃိးကလး, ခံကလီၤဃိးကလးမးအညါကတၢၢ်. အဃိဒီးတဘျီဘျီန့ၣ်န့ၣ် ပဘၣ်လဲၤကဒါက့ၤဆူ လၢညါပသူတ့ၢ်တၢ်ဖံးတၢ်မၤတခါန့ၣ် ပဘၣ်လဲၤကဒါက့ၤလၢ ဒ်သိးအဒိန့ၣ် ပထီၣ်လံာ်စီဆှံကၠိ လၢညါပထီၣ်လံာ်စီဆှံကၠိ ဖဲနလဲၤကဒါက့ၤလံာ်စီဆှံကၠိန့ၣ် အပုံစံပြောင်းလဲလီၤ. တၢ်ဒ်လဲၣ်ယဲန့ၣ် ပှၤသိၣ်လိက့ၤမနုၤမတၤန့ၣ် ဖးဂ့ၤ လၢညါပလဲၤလၢလံာ်အဆၣ်တခါန့ၣ်န့ၣ် တၢ်ဝဲစ့ၢ်ပတထံၣ် ဖဲန့ၣ်ပထံၣ်က့ၤအသီအသီလၢ ပကဲဘျုးကဲဖှိၣ်က့ၤလၢပဂီၢ်အါမး. ဒ်သိးလၢညါတၢ်ဒ့ပဒ့သီတုၤအခါန့ၣ်န့ၣ် ပစးလီၤဒ့သီတုၤအခါ သီတုၤအပှ့ၤမး ဖဲန့ၣ်သီတုၤအပှ့ၤဖး ဒီးပပာ်လုၢ်ပာ်ပှ့ၤကဒါက့ၤ ပပာ်လုၢ်ပာ်ပှ့ၤကဒါက့ၤ အဃိဒီးမ့ၢ်ဒၣ် တၢ်အိၣ်ဒီးအလုၢ် အဃိဒီးပစံးဘျုးကစၢ်ယွၤ တၢ်တနံၤညါအံၤန့ၣ် တနံၤညါန့ၣ် တၢ်ဘျုးတၢ်ဖှိၣ်ဖးဒိၣ်ညါလီၤ. ပသရၣ်စံလၢ် အဝဲအဲၣ်ဖးလံာ်ဖးလဲၢ် ဒီးပအိၣ်ဒီးပပှၤကညီ ကူၣ်ဘၣ်ကူၣ်သ့လၢသရၣ်သမါဒ်အံၤ သးခုပပာ်ကဖၢလၢဘၣ်ပသးမး မ့မ့ၢ်တမ့ၢ်ဟီထြၣ်လၢ online ဖီခိၣ်ဒီး တဘျီဃီဃ့ၢ်တထီၣ်ဃ့ၢ်တလီၢ် 100 ဆူ 100 ကီၢ်သနာ်က့န့ၣ် ပမၤလိဘၣ်ကစုဒုပူၤန့ၣ် လၢပှဲၤ အဝဲန့ၣ်မ့ၢ်ဒၣ် တၢ်ဘျုးတၢ်ဖှိၣ်ဖး ပပှၤကညီယဲန့ၣ် ဒီးတနံၤညါန့ၣ် သးခုဒိၣ်မး လၢကစၢ်ယွၤဆှၢပှၤ ယဲစ့ၢ်မးက့ ခီဖျိဒဲးဒုး အါတက့ၢ်ယလဲၤလၢတၢ်မၢလီၤ တဂီၤညါယဘၣ်လဲၤဝဲတဂီၤ သနာ်က့ ဘူၣ်ဃိဒီးယကလဲၤလၢ 9 နၣ်ရံၣ်နၣ်ရံၣ် ဆံဆံသ့ အဃိဒီးမ့ၢ်ဒၣ် စံးဘျုးက့ၤကစၢ်ယွၤ စံးဘျုးက့ၤသရၣ်သမါကိးဂၤဒဲးဒီး ကၠီဒုန့ၣ် အဝဲန့ၣ်န့ၣ် အဝဲနီၢ်ကါတခီမၤလိလံာ်စီဆှံတခီန့ၣ်န့ၣ် ယဖးပတြၢၤ အဝဲမ့မ့ၢ်ယၤအံၤမ့ၢ်နီၢ်ကါအံၤမၤလိလံာ်စီဆှံန့ၣ် ဒီး ပကကဲလီၤဒ်သိးလွဲမၤအီဝဲဒၣ် ပကဟးကတိၤနၢ်မုာ်နၢ်စိၤတၢ် တဘၣ်တဖိဒ်လဲၣ် အဝဲန့ၣ်တိၢ်နီၢ်ကါလံာ်စီဆှံ လၢဖဲလဲၣ် လၢဖဲလဲၣ် အိၣ်လၢဖဲန့ၣ်အပူၤ လၢဖဲန့ၣ် နီၢ်ဒၣ်ကါလီၤ အမဲာ်ချံအကွၢ်ကျဲ မဲာ်ချံအကွၢ်အစုအခီၣ်ဒီး သနာ်က့လံာ်စီဆှံအိၣ်န့ၣ်န့ၣ် အလၢ်လၢ်ဖးပတြၢၤညါ တဘၣ်စံးဘျုး တၢ်ဘျုး မ့ၢ်တၢ်ဘျုးလီၤနီၤ. ယဆိ တၢ်သံကွၢ်မ့ၢ်တအိၣ်လီၤ ပကလဲၤလၢတၢ်ထုကဖၣ်နီၤ. ပဃ့ဝံသးစူၤ ပၢ်သရၣ်ဒိၣ်ဖိထူ ဃ့ဘါထုကဖၣ်နီၤ. ယတဟါညါဒီးဆိယဖျါသးတဘျီဃီဘၣ်နီၤ. ပတၢ်ထုကဖၣ်တၢတခါန့ၣ် ခဲအံၤ တၢ်တနွံညါအံၤဘၣ်နီၤ ကီၢ်တၢ်သးခုကစီၣ် ကီၢ်သးစၢ်တၢ်မၤလိကဘၣ်လီၤဘၣ်လၢ Kentucky လၢ ယမွ့ဇါဖိခွါ အဝဲသ့ၣ်ကဘၣ်တူၢ်လိာ်တၢ်အဂီၢ် အတၢ်အိၣ်ဖှိၣ်န့ၣ် ကဘၣ်တူၢ်လိာ်တၢ်အဃိသတးဒီး နၢ်ဟူတၢ်န့ၣ် ရာသီဥတုအံၤန့ၣ် တၢ်စူၢ်ဒီးကလံၤဟဲ အဃိသတးန့ၣ် လိၣ်ဘၣ်တၢ်ထုကဖၣ် တၢ်ခဲလၢာ်ကဘၣ်လီၤဘၣ်စးအဂီၢ်နီၤ. စးထီၣ်လၢ Columbus ဒီးပှၤသမံသမိးဟဲကတုၤလီၤ အဃိသတးန့ၣ် လိၣ်ဘၣ်တၢ်ထုကဖၣ် KBCUSA ဒီတဘ့ၣ်ညါဘၣ်နီၤ ဘၣ်ဃးလၢသးစၢ်ဝဲၤကျိၤန့ၣ် တၢ်မၤလိအိၣ်အဃိသတးဒီး တၢ်ခဲလၢာ်ကဘၣ်လီၤဘၣ်စး လိၣ်ဘၣ်တၢ်ထုကဖၣ်. ခံခါတခါန့ၣ် ပလိၣ်ဘၣ်တၢ်ထုကဖၣ်လၢသရၣ်အ့လးအနီၢ်ကစၢ်ခဲအံၤ ပနၢ်ဟူဘၣ်လၢကကိညၢ်လီၤတစဲးအီၤနီၤ. ကစၢ်အဘျုးအဖှိၣ် တၢ်သးသ့ၣ်တဖၣ်န့ၣ် အကိညၢ်လီၤ. အဃိသတးဒီးပလိၣ်ဘၣ်ကဘျါအံၤခဲလၢာ်ခဲဆ့ကသ့အဂီၢ် ပလိၣ်ဘၣ်တၢ်ထုကဖၣ်လၢအဂီၢ် အဝဲလဲၤသုးလီၢ်သုးကျဲလၢ Minnesota သရၣ်အ့လးန့ၣ် ဒီးခံခါတခါန့ၣ် သရၣ် သးဖှံဖိမုၣ်အဒိၣ်တဂၤအီၤနီၤ အဝဲအခီၣ်ဆါစ့ၢ်ကီး ပတီၢ်လီၤတၢ်ထုကဖၣ်မးမးနီၤ. အဝဲအခီၣ်န့ၣ်ကဘျါက့ၤအဂီၢ်နီၤ ပလိၣ်ဘၣ်တၢ်ထုကဖၣ်စ့ၢ်ကီး ဒီးလၢခံတခါန့ၣ် ပဖါတံၢ်ဘံၣ်ထူ ဒီးပဃ့တ့ၢ်လံနီၤ အဝဲအမါဒုးကိညၢ်လီၤလံ ဘၣ်ဆၣ်မ့ၢ်က့ၤအဝဲဒုး ကသံၣ်သရၣ်တဲဝဲဒၣ်လၢ တၢ်မ့ၢ်နီၤ ကပျၢ်စုဘၣ်နီၤ အဃိသတးန့ၣ် cancer တၢ်ဆါန့ၣ် ပျၢ်စုအဃိသတးဒီး ဒ်လဲၣ်ဂ့ၤဒ်လဲၣ် ခိၣ်လၢကစၢ်စုပူၤနီၤ တၢ်ခဲလၢာ်ကဘၣ်လီၤဘၣ်စးအဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ဘျုး မ့ၢ်အဲၣ်ဒိးတီလီၤတၢ်ထုကဖၣ်အိၣ်တခါစ့ၢ်ကီး လၢပၢ်သရၣ်ဒိၣ် ပခဲမုၢ်ဆ့ၣ်ယၤဒီးယထံနီၤ ယကလဲၤတၢ်လီၢ်လၢနိၣ်ဖိ ပလဲၤဟ့ၣ်တၢ်မၤလိ ပသကိးဃိးဂၤ လၢတၢ်လဲၤတၢ်က့ၤ ပၢ်သရၣ်ဒိၣ်ကသ့ၣ်နီၣ်ပှၤဒီးလီၤဆီလၢပတၢ်သိၣ်လိသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်တၢ်ကူၣ်သ့လၢထါ ဒီးအမ့ၢ်သ့ၣ်စ့ၢ်ကီးကမၤလိန့ၢ်တၢ်ဘၣ်ယွၤအသး လၢနိၣ်ဖိ ဒီးခံခါတခါန့ၣ်န့ၣ် မ့ၢ်တဲနိၣ်ဖိန့ၣ် အဲၣ်ဒိးတဲဖဲတစဲးဖိစ့ၢ်ကီး အခဲအံၤန့ၣ်န့ၣ် ယဲၢ်နံၣ်စီမံကိန်းန့ၣ်န့ၣ် နိၣ်ဖိဒဲကဝီၤန့ၣ် ပှၤကဖျိးကွံာ်အီၤ အဃိဒီး ပသ့ၣ်ညါဘၣ်လၢ မိၢ်ပၢ်မ့ၢ်ဂ့ၤ သူၣ်က့သးပှၢ်မ့ၢ်ဂ့ၤ အမ့ၢ်သ့ၣ် အိၣ်ဒီးတၢ်ဆီၣ်သနံးတၢ်သးဘၣ်ဒိ, ဘၣ်မနုၤလဲၣ် အိၣ်ပာ်စၢၤနံၣ် 20 ဘျဲၣ် ပှၤမ့ၢ်ရွှေ့အလီၢ်ယါန့ၣ် အဝဲမ့ၢ်သ့ၣ်ရွှေ့ဝဲတပျီၣ်ဘၣ် အိၣ်ဝဲတမုာ်ဘၣ်. အဃိဒီး အဝဲမ့ၢ်သ့ၣ်န့ၣ်န့ၣ် ကဲထီၣ်က့ၤဝဲဒၣ်လၢ တဲလၢ စိတ်ပိုင်းဆိုင်ရာ ဖိစီးမှု ဖးဒိၣ်ညါ, ဒီး ယနီၢ်ကစၢ်ဒၣ်ယဃ့ဘါထုကဖၣ်ခူသူၣ်လၢပတၢ်လဲၤတၢ်သိၣ်လၢကမ့ၢ်စ့ၢ်ကီးတၢ်ဟ့ၣ်ဂံၢ်ဘါစ့ၢ်ကီးအဝဲမ့ၢ်သ့ၣ် လၢကျဲတဘိဘိ ကစၢ်ယွၤကသူစ့ၢ်ကီးပှၤ တမ့ၢ်ထဲလၢဖိသၣ်ဘၣ် သးစၢ်ဘၣ်လၢမိၢ်ပၢ်စ့ၢ်ကီးအဂီၢ်, အန့ၣ်လိၣ်ဘၣ်တၢ်ထုကဖၣ်စ့ၢ်ကီး တၢ်ဘျုးဒိၣ်မး. လၢခံတခါန့ၣ် သရၣ်မုၣ်တခါန့ၣ်မ့ၢ်နီၤ, သရၣ်မုၣ်ဒိၣ်စ့ အဝဲ ယဆိကမိၣ်လၢတၢ်သးခုကစီၣ်အတၢ်လဲၤအိၣ်တခါ ကလဲၤဘၣ်ဂ့ၤဘၣ်ဘၣ် လိၣ်ဘၣ်တၢ်မ့ၢ်တလီၤနီတၢ်ထုကဖၣ်နီၤ, ဒီးတၢ်စံးဘျုးစံးဖှိၣ်တခါန့ၣ် အဖိခွါပနၢ်ဟူလၢဟဲက့ၤတုၤကဒါက့ၤအဃိသတးဒီး အဝဲတီၣ်လီၤတၢ်ထုကဖၣ်ယုၢ်တ့ၢ်လံနီၤ, အလဲၤပမံသးလၢ Iran န့ၣ် အခဲအံၤဟဲက့ၤတုၤလၢ အဒူသဝီပူၤအံၤ ပကစၢ်မ့ၢ်အစှၤဟးလီၤတၢ်ချၢတဘူၣ်ဘၣ်. အဃိသတးဒီးပစံးဘျုးက့ၤကစၢ်ယွၤ, မ့ၢ်သရၣ်မုၣ်ကၠူဝဲတီၣ်လီၤ. တီၣ်လီၤ ယတၢ်လီၢ်တၢ်အိၣ်ဆူၣ်ချ့မ့ၢ်နီၤ, ခဲအံၤအိၣ်တသ့ဆူၣ်ဘၣ်မ့ၢ်, တၢ်ကစ့ကဝံယၤ တၢ်ဘၣ်ယၤတသ့မုာ်ဘၣ်မ့ၢ်နီၤ, အဃိသတးလိၣ်ဘၣ်လၢအပၢ်သရၣ်ဒိၣ်, ဘါထုကဖၣ်လၢယဂီၢ်ဘၣ်, တၢ်ဘျုး. ဒီးအဂၤအိၣ်ဒံးဧါ. ပကပၢ်သရၣ်ဒိၣ်ကသ့ၣ်နီၣ် စ့ၢ်ကီးပဒီပုၢ်ဝဲၢ်သးဖီမ့ၢ်နီၤ, အဝဲနာ်က့န့ၣ် ယဆိကမိၣ် အတၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဒံးမ့ၢ်နီၤ, ထီဘိန့ၣ်ကဘၣ်လဲၤလၢ emergency လီၤ. အီၣ်တၢ်မ့ၢ်ကမၣ်ဒီးအတၢ်န့ၣ်အဆင်တပြေဘၣ်မ့ၢ်နီၤ, သိၣ်ခံမူဝံၤဘၣ်ဆၣ်သနာ်က့န့ၣ် တၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဒံးဘၣ်, ပလိၣ်ဘၣ်တၢ်ထုကဖၣ်လၢအဂီၢ်မ့ၢ်နီၤ, တၢ်ဘျုးယွၤဆိၣ်ဂ့ၤပၢ်သရၣ်ဒိၣ်လၢကဃ့ဘါထုကဖၣ်လၢပဂီၢ်. အမံၤဒ်လဲၣ်. အမံၤဒ်လဲၣ်ဖိဒိၣ်. အမံၤလၢအဲၣ်မုၢ်သးဖီ. အဲၣ်မုၢ်သးဖီ. အဝဲတၢ်ဆါမနုၤ. Cancer. မ့ၢ်ပၢ်သရၣ်. ဝဲဆ့ၣ်နီၤဒ် လဲၤကသိလိဃုာ်တၢ်လၢအပၢ်လီၤ, တၢ်စံးဆူၣ်ဝါနီၤ, hello, hi, တၢ်လီၤဆူလံ, တၢ်ဘျုးစံးဘျုးကစၢ်ယွၤလီၤ. ယဲစ့ၢ်ကီးန့ၣ် လိၣ်ဘၣ်တၢ်ထုကဖၣ်, ဘါထုကဖၣ်စ့ၢ်ကီးလၢ ပမ့ၢ်တမ့ၢ်တၢ်သးခုကစီၣ်, ယွၤတၢ်သးခုကစီၣ် တၢ်ဖံးတၢ်မၤလၢ ပမၤလၢကီၢ်ပယီၤတဘ့ၣ်ညါအပူၤ တၢ်ဆၢကတီၢ် စံးဘျုးက့ၤကစၢ်ယွၤလၢတအဲၣ်ဘၣ်စံးဘျုးက့ၤကစၢ်ယွၤ လၢပအိၣ်ဒီးပဘီဒီး ကၠိဖိသ့ၣ်တဖၣ် တနံၤညါပပှၤကၠိဖိ ဟဲက့ၤထီၣ်လၢကညီကၠိန့ၣ်န့ၣ် ဖဲန့ၣ် 63 ဂၤ, ဒီးလၢပယီၤကၠိန့ၣ်န့ၣ် တနံၤညါအိၣ်ဒံးဒၣ်အဂၤ 10 လီၤ. ဒီးမ့ၢ်ငါတနံၤ ပယီၤကၠိန့ၣ် အဂၤ 40, အဂၤ 40 အကျါန့ၣ်န့ၣ် လီၤစဲဝဲပှၤ 12 တီၤဒီး ထိတဂၤမး, လီၤစဲအတဂၤ ထိအတဂၤ, ဒီးစံးဘျုးကစၢ်ယွၤမး ပဖိကၠိန့ၣ်န့ၣ် တထီၣ်ဘးစူၤဆံးမး, အကဲတအိၣ်ဘၣ်, ကအိၣ်ပှ့ၤလၢတနံၤပူၤနီတဘျီဘၣ်. အဃိဒီးဒ်လဲၣ်ဒ်လဲၣ် ပစံးဘျုးကစၢ်ယွၤလီၤ. ထိအတီၤ 10 ဘၣ် စံးဘျုးကစၢ်ယွၤ, ထိ 12 တီၤ, ခဲပှၤတဲ 12 တီၤလီၤ. ဒီးဒ်လဲၣ်ဒ်လဲၣ် ပစံးဘျုးကစၢ်ယွၤလၢတၢ်ခဲလၢာ်အဃိလီၤ. လၢတနံၤမးတနံၤပတၢ်အိၣ်မူ လၢကဆှၢပှၤ ကအိၣ်သးလၢတၢ်ထုကဖၣ်လီၤ. အိၣ်ဖဲလဲၣ်ဖဲလဲၣ်န့ၣ် တၢ်ထုကဖၣ်မ့ၢ်တဆှၢပှၤဒုး တမ့ၢ်တၢ်ညီလၢပဂီၢ်ဘၣ်. ဘၣ်တၢ်ထုကဖၣ် ဒီးပထံပကီၢ်လၢပကွၢ် လၢဘၣ်ကွၢ်မံကွၢ်က့ၤလၢတၢ်ဂ့ၢ်ကပီၤကပၤန့ၣ် ကစၢ်ယွၤန့ၣ် တဒီသဒၣ်ပှၤဖးဒိၣ်ညါ. ဘၣ်မနုၤလဲၣ်န့ၣ် ပမ့ၢ်ကွၢ် တဘျီဘျီ ယဆိကမိၣ်ဒၣ်ယိယိဖိလီၤ. အိၣ်လၢသဝီပူၤ ပခးဝဲဒၣ် ပခးထိၣ်လၢလ့ကွၢ်, နခးထိၣ်လၢလ့ကွၢ်ဒီး တဘၣ်ထိၣ်ဘၣ်ဒီး လဲၤလီၤတဲာ်လၢပှၤဟံၣ်ခိၣ်လူၤ. အဃိဒီး ခဲအံၤမုၢ်မဆါတနံၤညါန့ၣ် တၢ်ဒုးတဲာ်န့ၣ် ကိးမုၢ်နံၤဒီး အသးန့ၣ်လီၤတဲာ်န့ၣ် ကစၢ်ယွၤဆှၢဖျိးဝံၤလၢတၢ်လီၢ်အံၤ လၢပှၤကညီတအိၣ်တၢ်လီၢ်ဘၣ်စံးဘျုး ခးတၢ်အဖျၢၣ်တၢ်မ့ၢ်လီၤတဲာ်လၢဟံၣ်ခိၣ်ဒူဖိခိၣ်ဒူ တမ့ၢ်တၢ်ညီလၢၤဘၣ်. အဃိဒီးကစၢ်ယွၤန့ၣ် ဂ့ၤဝဲဖး စံးဘျုးကစၢ်ယွၤလီၤ. ပလဲၤဆူတၢ်ထုကဖၣ်. ပၢ်ယွၤဧၢ, တၢ်လုၢ်ဒိၣ်မးန့ၣ်လီၤ. နမ့ၢ်ယွၤလၢအသ့တၢ်လၢာ်လီၤ. မုၢ်တဝဲၢ်ညါပပာ်ဖှိၣ်ထီၣ်ပသးဒီးပမၤလိဘၣ်ဃးလၢယွၤအကလုၢ်ကထါလီၤ. အဃိဒီးတၢ်ထူးတၢ်တီၤဒီးတၢ်ဖှီၣ်တၢ်ယာ်, အဃိဒီးပှၤတနီၤနီၤ လၢအဲၣ်ဒိးထူးတီၤ, အဃိဒီးတနီၤနီၤမ့ၢ်ပှၤထူးပှၤတီၤ, တနီၤနီၤမ့ၢ်ပှၤဖှီၣ်ဖိယာ်ဖိ, မ့ၢ်ပှၤဟဲဒံး, အဃိဒီးတဂီၤညါပဆိကမိၣ်က့ၤတၢ်ဂ့ၢ်အကလုာ်ကလုာ်, သနာ်က့ တဘျီတဘျီန့ၣ် လၢပှၤကညီမဲာ်ညါပမံဖှီၣ်ယာ်သနာ်က့ လၢယွၤမဲာ်ညါ ထူးတီၤလီၤ. အဃိဒီးကစၢ်ယွၤဧၢ တၢ်ဘျုးဒိၣ်မးန့ၣ်လီၤ. နဟ့ၣ်ပှၤတၢ်ထူးတၢ်တီၤအံၤ သုတကဲလီၤက့ၤ ပကစၢ်လၢပတၢ်အိၣ်မူပူၤန့ၣ် တဂ့ၤန့ၣ် ကစၢ်ယွၤဧၢ ပလိၣ်ဘၣ်စ့ၢ်ကီးန့ၣ်တက့ၢ်. တဘျီဘျီပကျိၣ်ပစ့မံအိၣ်ဒီး ဖဲပကျိၣ်ပစ့အိၣ်လီၤန့ၣ် ပသးသမူအိၣ်ဖဲန့ၣ်လီၤ. ကစၢ်ယ့ၣ်ၡူးခရံာ်ပလိၣ်စ့ၢ်ကီးပှၤလီၤ. ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်လီၤ သုသးသမူအိၣ်ဖဲန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ တဂီၤညါတၢ်ထုကဖၣ် လၢကီၢ်တၢ်သးခုကစီၣ် ဘၣ်တၢ်မၤအီၤလၢ KBC USA လၢပှၤသးစၢ်တၢ်မၤလိ ဒီးဖဲန့ၣ်န့ၣ် ကဘၣ်တၢ်စးထီၣ်အီၤ တနံၤညါဒၣ်လဲာ်တၢ်က့ၤဒီး တမ့ၢ်စ့ၢ်လၢကဘၣ်တၢ်စးထီၣ်အီၤတကးဒံးဘၣ် ပသ့ၣ်ညါလၢ ဖဲမူခိၣ်ကလံၤသဝီတဘၣ်လီၢ်ဘၣ်စးအဃိဒီး မူခိၣ်မူနုာ်ကဘၣ်လီၢ်ဘၣ်စးသနာ်က့ ပှၤသးစၢ်လၢဟဲထီၣ်တၢ်မၤလိကိးဂၤဒဲး သရၣ်သမါလၢသရိာ်တၢ်ကိးဂၤဒဲး အိၣ်ဆူၣ်အိၣ်ချ့ပအိၣ်ဒီးဂံၢ်ဘါ ယွၤသးစီဆှံကမၤတၢ်လီၤလိၢ်လီၤလး မၤစၢၤဘၣ်တက့ၢ်. သရၣ်အ့လး လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါခဲကိးညါလံ တၢ်ဆူးတၢ်ဆါ ကစၢ်ယွၤကဆိၣ်ဂ့ၤယါဘျါက့ၤအီၤကဆီက့ၤခဲလၢာ်ဒီးနီၢ်ကစၢ်ဒီတဂၤညါ ကစၢ်ယ့ၣ်ၡူးခရံာ်အသွံၣ်လၢ အယွၤလၢလၢသ့ၣ်ပဲာ်တုၤဆူညါလီၤ. ကစၢ်ယ့ၣ်ၡူးခရံာ်လၢတုၤတၢ်လၢတုၤဆူညါလီၤ လၢဘၣ်တၢ်ဒိအပူၤလီၢ်ပူၤကျဲန့ၣ် မ့ၢ်ဒၣ်ဒ်သိးသရၣ်တဂၤအိၣ်ဆူၣ်အိၣ်ချ့လီၤ. တၢ်လီၢ်လၢကစၢ်အစုပူၤန့ၣ်လီၤ. ယကတိၤဘၣ်တၢ်ဘျုးတၢ်ဖှိၣ် ဖဲန့ၣ်ပသရၣ်သးဖှံ အဖိ ဒိၣ်တဂၤန့ၣ် ခဲန့ၣ် ခီၣ်ဆါကစၢ်ကဆိၣ်ဂ့ၤဒီးဒ်သိးကီၢ်ကမျၢၢ် တၢ်လီၢ်လၢကစၢ်အစုပူၤလီၤ. ဖျါထီၣ်နစိနကမီၤန့ၣ်မ့ၢ်ယွၤလၢအသ့တၢ်လၢလၢထံၣ်တၢ်ပှၤတၢ်ဘျီလီၤ. ယကွၢ်က့ၤန့ၣ် ဖါတံၢ်ပံၤထူစ့ၢ်ကီး အဝဲကဆိၣ်ဂ့ၤ ကစၢ်ယွၤကဆိၣ်ဂ့ၤက့ၤအီၤ ယကွၢ်က့ၤအီၤတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပှၤကညီမ့ၢ်တဲလၢ ပျၢ်စုပျၢ်ခီၣ် ကသံၣ်သရၣ်မ့ၢ်ပျၢ်စုပျၢ်ခီၣ်သနာ်က့န့ၣ် ကစၢ်ယွၤန့ၣ် တပျၢ်အီၤဘၣ် ကစၢ်ယွၤအဲၣ်အီၤလီၤ. မ့ၢ်ဘၣ်ဒ်လဲၣ်လၢကအိၣ်မူအိၣ်ဆူၣ်အိၣ်ချ့ဒီး ကန့ၢ်က့ၤတၢ်ဂံၢ်တၢ်ဘါတၢ်ဆူးတၢ်ဆါလၢ ပှၤကညီမၤတဘၣ်န့ၣ် ကစၢ်ယွၤဆိၣ်ဂ့ၤယါဘျါက့ၤန့ၣ်တက့ၢ်. အမါစံးဘျုးကစၢ်ယွၤလၢမၤကိးညၣ်ဖးဒိၣ်စံးဘျုးကစၢ်ယွၤလီၤ. သရၣ်စံလါနီၢ်ကစၢ်ဒၣ်ဝဲ ဖဲကဘၣ်လဲၤသိၣ်လိတၢ်လၢနိၣ်ဖိလီၤ. အဃိဒီးတံၤသကိးသ့ၣ်တဖၣ် သရၣ်သမါသ့ၣ်တဖၣ် တၢ်လဲၤတၢ်က့ၤတဘျီတဘျီညါအံၤန့ၣ် ကစၢ်ယွၤကဆိၣ်ဂ့ၤ ဒီးပသ့ၣ်ညါဘၣ်စ့ၢ်ကီး လၢတၢ်လဲၤပူၤဒီးတံၤသကိးသ့ၣ်တဖၣ် ယွၤအစိကမီၤကလဲၤဃုာ်တၢ်ဒီးအီၤ ဒီးဒ်နကလုၢ်ကထါတၢ်မ့ၢ်တၢ်တီလဲၤ ဒုးကဲထီၣ်ပှၤကလုာ်လၢယပျဲၢ်ယဘီၣ် ဒီးအဃိဒီးကစၢ်ယွၤဧၢ ယအိၣ်ဒီးသုကိးမုၢ်နံၤမုၢ်နၤတုၤတၢ်ဆူၣ်တၢ်ကပီၤအသိးဒီး နကလုၢ်ကထါနတၢ်အၢၣ်လီၤအိၣ်ဒီးအဝဲသ့ၣ်တဖၣ် ဒီးနိၣ်ဖိသ့ၣ်ညါလၢ 5 နံၣ်အတီၢ်ပူၤလၢ တၢ်လီၢ်ဝဲန့ၣ် ပှၤကဘၣ်သူၣ်လီၤသူၣ်ပကျဲကွံာ်လီၤ ပှၤကဘၣ်မၤဟါမၢ်ကွံာ်လီၤ. အဃိဒီးပှၤတနီၤဒုး ကွၢ်ဆၢၣ်မဲာ် ထဲတၢ်ကစီၣ်ဝဲန့ၣ်န့ၣ် မၤလီၤပှီၢ်က့ၤအဝဲသ့ၣ်တဖၣ် အသူၣ်အသး မၤလီၤပှီၢ်က့ၤအတၢ်သးသဖှီၣ်သ့ၣ်တဖၣ်သ့လီၤ. အဃိဒီးဆိၣ်ဂ့ၤက့ၤတဂၤကိးဂၤဒဲးတက့ၢ်. အိၣ်ဆူၣ်အိၣ်ချ့ပှဲၤပှဲၤဘၣ် ပဃုကျဲ ဒီးတၢ်လီၢ်ဝဲန့ၣ်မ့ၢ်ဟါမၢ်သနာ်က့န့ၣ် ဒီးကစၢ်ယွၤကကျဲၤန့ၢ်အီၤတၢ်လီၢ်လၢအဂ့ၤကတၢၢ် မၤစၢၤ ကစၢ်ယွၤဧၢ ပာ်လီၤနစုပူၤလီၤ. ဃ့ဘါထုကဖၣ်စ့ၢ်ကီးလီၤ. ဃ့ဘါထုကဖၣ်စ့ၢ်ကီး သရၣ်မုၣ်နီၢ်ဒိၣ်စ့ ဒီးတၢ်သးခုကစီၣ်တၢ်ဖံးတၢ်မၤ ဖိခွါတဂၤလၢလဲၤဒီးကဘီလၢတၢ်တံာ်တာ်အအိၣ်သနာ်က့ ဟဲက့ၤတူၢ်ဘၣ်ဂ့ၤဂ့ၤဘၣ်ဘၣ် တၢ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤ သရၣ်မုၣ်နီၢ်ကစၢ်ဒၣ်ဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤတၢ်လဲၤတၢ်က့ၤ အလီၢ်လၢကစၢ်အစုပူၤလီၤ. ပၢ်ယွၤဧၢ ဒ်န့ၣ်အသိးလီၤ. ဃ့ဘါထုကဖၣ်လီၤ. သရၣ်မုၣ်ကၠူဝဲ အဝဲနီၢ်ကစၢ်ဒၣ်ဝဲဃ့ဘါထုကဖၣ်တၢ်လီၤ. ယွၤကဆိၣ်ဂ့ၤဒီး အိၣ်ဆူၣ်အိၣ်ချ့ပအိၣ်ဒီးဂံၢ်ဘါ တၢ်အီၣ်တၢ်အီလၢအီၣ်အီထံကုတလီခီဒၣ်လဲာ်လၢကစၢ်ယ့ၣ်ၡူးခရံာ်မံၤအဃိဒီး ကမၤဘျါဝဲတၢ်ဆူးတၢ်ဆါ တၢ်ဆူးတၢ်ဆါလၢတၢ်ကသံကွံာ်တၢ်ဆူးတၢ်ဆါဒ်လဲၣ်ဒ်လဲၣ်န့ၣ် ခဲန့ၣ်န့ၣ်လၢကီၢ်ပယီၤခဲန့ၣ် တုာ်ကွံာ်ဧါ ဒီးပှၤဖိသၣ်ပှၤသးစၢ်သးပှၢ် ပှၤကွၢ်ဆၢၣ်မဲာ်ဆူကသံခီၣ်ကသံတၢ်ပိာ်ထီၣ် တၢ်အံၤသ့ၣ်တဖၣ်န့ၣ် အိၣ်ဝဲလီၤ. အဃိဒီးကစၢ်ယွၤကတြီဆၢ မၤဟးဂီၤကွံာ်တၢ်ဆူးတၢ်ဆါခဲလၢာ် မ့ၢ်ပှၤလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကစၢ်ယွၤကဆဲးထီၣ်ကွံာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်တက့ၢ်. အလီၢ်လၢနစုပူၤလီၤ. ဒီးဒ်န့ၣ်အသိးလီၤ. ပသးဖီ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပဃ့ဘါထုကဖၣ်တၢ်လီၤ. တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲန့ၣ် တၢ်ဆူးတၢ်ဆါတုၤမ့ၢ်ပှၤကညီ ကူစါမံတဘၣ်ဒီး ပှၤပာ်ဖျါထီၣ်ဝဲဒၣ် cancer လီၤ. တၢ်ဂ့ၢ်တၢ်ကျိၤအိၣ်ဝဲဒၣ်ဒ်အကလုာ်ကလုာ်လီၤ. ကစၢ်ယွၤမ့ၢ်ပှၤလၢအပျၢ်ပသးသုတၢ်ကမၣ်ဒီးမၤဘျါကွံာ်တၢ်ဆူးတၢ်ဆါကိးမံၤန့ၣ်လီၤ. Cancer တၢ်ဆါလၢမ့ၢ်ကစၢ်ယွၤမၤဘျါသ့လီၤ. ပှၤကညီကသံၣ်သရၣ်မၤတဘျါတသ့ဘၣ်, ဟီၣ်ခိၣ်တၢ်ကူၣ်ဘၣ်ကူၣ်သ့မၤဘျါတသ့ဘၣ်. ပှၤလၢအမၤဘျါသ့မ့ၢ်ဒၣ်ကစၢ်ယွၤလီၤ. မ့ၢ်ဘၣ်န့ၣ်ဒီးသးလၢကအိၣ်မူဒီး ကအိၣ်ဆူၣ်အိၣ်ချ့ဒီး ကကဲဘျုး ကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိအဂီၢ်, တကဲလီၤတၢ်ကီတၢ်ခဲလၢဟံၣ်ဖိဃီဖိအဂီၢ်ဘၣ်န့ၣ် ကစၢ်ယွၤနဒုးအိၣ်ဆူၣ်အိၣ်ချ့အီၤ နဒုးအုၣ်အသးလၢနလၤနကပီၤတၢ်န့ၣ်သ့လီၤ. မၤစၢၤ မ့ၢ်ကစၢ်လၢအသ့တၢ်လၢာ်လီၤ. ပှၤဖိဒူၣ်ဖိထၢဖိတဒူၣ်ဘၣ်တဒူၣ် ပာ်ဖျါထီၣ်သကိး မ့ၢ်တပာ်ဖျါတၢ်ထုကဖၣ်တၢ်ဂ့ၢ်တၢ်ကျိၤကိးဂၤဒဲးသနာ်က့န့ၣ် ပဝဲကိးဂၤဒဲးကလိၣ်ဘၣ်နတၢ်ဆိၣ်ဂ့ၤဆိၣ်ဝါလီၤ. ပှၤအိၣ်လၢကီၢ်အမဲရကၤမ့ၢ်ဂ့ၤ, လၢကီၢ်ပယီၤမ့ၢ်ဂ့ၤ, လၢတၢ်လီၢ်ခဲလၢာ်လၢယူၢ်ကီၢ်မ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, ကစၢ်ယွၤဧၢ, ပတအိၣ်တဒၢဘၣ်လၢနမဲာ်ညါနီတဂၤဘၣ်. နမ့ၢ်ကစၢ်လၢ အအိၣ်ဒီးပှၤလီၤ. ယအိၣ်ဒီးသုကိးမုၢ်နံၤမုၢ်နၤတုၤတၢ်စိၤအဃိလီၤ. အဃိဒီးကစၢ်ယွၤဧၢ, နမ့ၢ်ယွၤလၢအသ့သးလီၤ. တနံၤညါအံၤနဆိပှၤ, မ့ၢ်ပှၤတၢ်ခွဲးတၢ်ယာ်ဒ်ယံၤအသိးဒီး, ဖဲန့ၣ်န့ၣ် ပၢ်ယွၤဧၢ, တနံၤညါအံၤ တနီၤ လၢပဝဲပအိၣ်လၢကီၢ်ပယီၤမ့ၢ်ဂ့ၤ, လၢယူၢ်ကီၢ်မ့ၢ်ဂ့ၤ, မ့ၢ်ဝဲဒၣ်ဂီၤခီ လၢကဘၣ်လဲၤစးလီၤတၢ်ဖံးတၢ်မၤ, လၢကီၢ်အမဲရကၤဒုး ကမ့ၢ်နၤခီလၢကဘၣ်မံအူၣ်အသးလီၤ. တနီၤဘၣ်လုၢ်အသးသမူ ဘၣ်ဖံးအီၣ်မၤအီၣ်တၢ်, တၢ်ဆိၣ်ဂ့ၤဒီးတဂၤဒီးကိးဂၤဒဲးတက့ၢ်. ဆိၣ်ဂ့ၤဘၣ်က့ၤ ပဝဲတဂၤဒီးကိးဂၤ ဖဲပအိၣ်တၢ်တပူၤလၢ်လၢ် ပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤနၤ, အဲၣ်နၤပျံၤနၤ ဒီးပာ်ဒိၣ်နၤန့ၣ် မၤစၢၤပှၤ, တၢ်လၢအလိၣ်ဒီးတၢ်ထုကဖၣ် တၢ်ဂ့ၢ်တၢ်ကျိၤဒီးတၢ်အိၣ်ဖှိၣ်တၢ်လိၤ, ဒီးပဝဲတဂၤကိးဂၤဒဲးတၢ်လိၣ်ထဲလၢပာ်လီၤပစုပလၢ်ပတၢ်ဂံၢ်စၢ်ဘါစၢ်, ဃ့နၤခီဖျိလၢနဖိခွါယ့ၣ်ၡူးခရံာ်န့ၣ် ပၢ်လၢမူခိၣ်လီၤ. အၤမ့ၣ်. ဒီးခဲကနံၣ်အံၤ မ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်တၢ်ကွံဒီးသးစီဆှံအတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဃုတၢ်ဘူၣ်တၢ်ဆိၣ်ဂ့ၤဆိၣ်ဝါ မ်လီၤဘၣ်လၢပှၤဂီၢ်မုၢ်ဒိၣ်တဂၤဒီးကိးဂၤဒဲး လၢစးခဲအံၤဆူညါဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်. တၢ်ဘျုး တၢ်ဘျုး, တၢ်ဘျုး, တၢ်ဘျုး. ပကွဲမုာ်ကဒီးက့ၤ သရၣ်ဒိၣ်ဖိထူနီၤ, ခဲမုၢ်ယဲၢ်နံၤ နအိၣ်တၢ်လၢကဘၣ်မုာ်ဃုနံၤဂီၤခီ အိၣ်ဒီးလံာ်စီဆှံတၢ်မၤလိ, ပကွဲသရၣ်ဒိၣ်တခါန့ၣ်မး ကဟ့ၣ်တၢ်မၤလိဘၣ်, သရၣ်ဒိၣ် Edward, တခါခဲမုၢ်ယဲၢ်နံၤ တၢ်တမံၤညါ မုၢ်ဃုနံၤကဘၣ်လၢဂီၤခီ ဟါခီ, မ့ၢ်ဂီၤခီ, ဂီၤခီ ဒ်သိးအခဲအံၤနီၤ, မ့ၢ် ဘၣ်လၢမုၢ်ဃုနံၤနီၤ, မ့ၢ် ဝဲပတၢ်န့ၣ်မုၢ်ယဲၢ်နံၤ ဟါခီ 7 နၣ်ရံၣ်ဘၣ်, တဘၣ်ကွဲးနီၣ်ဃီတဘျီဃီဘၣ် မ့တမ့ၢ်ဘၣ် တၢ်သးခုကစီၣ်ဝဲၤကျိၤဘၣ်, မ့ၢ် ဂ့ၤဝဲ ဂ့ၤဝဲ, မ့ၢ် မ့ၢ် အဝဲတရူးတဖျၢၣ် ပှၤလဲၤမၤဟးဂီၤဝံၤအလီၤဆ့ၣ်နီၤ ယဆိကမိၣ်တၢ် တမ့ၢ်တၢ်ဒုးတၢ်ယၤဧိၤ, အီ လၢဂုၢ်တဘျီတီၢ်လီၤဝဲန့ၣ်ဧါ, ယထံၣ် အဝဲတဘၣ်ကၠိ, အဝဲတၢ်လီၢ်ဖဲလဲၣ်, လၢ ကီၢ်ကယၤမိၢ်ပှၤထိၣ်ဒူၣ်ပျီတၢ်ပူၤ, အဝဲတၢ်ပူၤလီၤ လီၤဆ့ၣ်နီၤယဲန့ၣ် သံၣ်ဘၣ်ဖးလဲၣ်ဖးလဲၣ် ယကၠိယဲန့ၣ် ဆိကမိၣ်ပှၤဖၠးလၢဆ့ကစီဒီး ပှၤက့ၤစိာ်သံၣ်ဘၣ်ပျၢ်, ပှၤမ့ၢ်က့ၤစိာ်ဒီတခိၣ်ဒီတခိၣ်ဆူၣ်ဒီး ပှၤထံၣ်ထွဲ, ယဆိကမိၣ်ကမၤ တၢ်မၤတဘၣ်နီၤ, တၢ်အၢတၢ်သီအိၣ်ဝဲအါမး, မ့ၢ်မ့ၢ်, ဂီၤခီ 7, 5 နၣ်ရံၣ်တခီနီၤ, မ့ၢ် 5 နၣ်ရံၣ်တခီ, မုၢ်ဃုနံၤ အဝဲန့ၣ် ကဲဝဲဒၣ်တခါန့ၣ် လၢတၢ်သးခုကစီၣ်ဝဲၤကျိၤ, ဘၣ်ဆၣ်မ့ၢ်က့ၤတၢ်ဆၢကတီၢ် Zoom တခါဃီဝဲလီၤ, မ့ၢ်မ့ၢ်မ့ၢ်, ကဲ နၤလၢဂ့ၤနီၤ တၢ်ဒိၣ်နီၤ, ဂီၤလၢဂ့ၤ, မ့ၢ်အဂီၤလၢဂ့ၤ,